ဂီၤနံၤဟါလၢအဂ့ၤကိးဂၤဒဲးနီၤ, တၢ်တနံၤညါအံၤ တိၢ်လိာ်သးဒီး TPN Karen Legend Story ဒီးလံနီၤ. တၢ်တနံၤညါအံၤဒုးနီၤ အိၣ်ဝဲဒၣ်တၢ်တဲလီၤဆီဒၣ်တအိၣ်နီတမံၤဘၣ်. အဃိသတးန့ၣ်ဒီး ပတမၤယံာ်မၤနီၢ်သးလၢၤဘၣ်နီၤ, အိၣ်ဝဲဒၣ်ပကကနၣ်တကိးကဒီးဝဲဒၣ် ထိၣ်ပှၤထူဒီးဖါတံၢ်ကၠီၤလၢၢ်သူနီၤ, ထိၣ်ပှၤထူဒီးဖါတံၢ်ကၠီၤလၢၢ်သူ အကူာ်သၢအလီၢ်ခံကတၢၢ်တကူာ်န့ၣ်လီၤနီၤ. ကဲနီၤ အဝဲဒၣ်တၢ်တနံၤညါဒုး ယကလုၢ်ဒုးဘ့ၣ်တစဲးအိၣ်နၤ, အဃိသတးန့ၣ်ဒီးအဝဲ အခါဘၣ်လၢဘၣ်တဲကတၢၢ်တၢ်လံအဃိသတးန့ၣ်ဒီး ယကတဲကတၢၢ်တၢ်န့ၣ်လီၤနီၤ. ကဲနီၤ ဒ်သိးလၢအကူာ်ခံန့ၣ်နီၤ ထိၣ်ပှၤထူဒီးအတကိးဒ့ၣ်ဖ့နၢ်ဒီးတၢ်အုးဖိတဒုန့ၣ် ဟဲတုၤဝဲဒၣ်ဖဲတဝီတဖျၢၣ်န့ၣ်ဒီး ဘၣ်ဝဲဒၣ်လၢဘူၣ်ဘၣ်ပှဲၤဘၣ်စၢ်ဘူၣ်ဒီးစၢ်ဘၣ်ဒီးအဝၤဒ့အီၤဒီးဘၣ်က့နီၤ တဲဒၣ်ဖိစၢ်န့ၣ် တၢ်ဃိသတးန့ၣ်ဒီး ထိၣ်ပှၤထူန့ၣ်တဲဝဲဒၣ် ကဲလဲၣ်ဒ့ၣ်ဖ့နၢ်, ဘၣ်သ့ၣ်သ့ၣ်ဒုးနီၤ ဘူၣ်တဘူၣ်အံၤပူၤဒုး ယမိၢ်သ့ၣ်ဟဲကတုၤက့, တၢ်ဃိသတးန့ၣ်ဒီး တမံၤဂ့ၤတမံၤဂ့ၤဒီး ဘၣ်လၢဘူၣ်ဘၣ်အတီၢ်ဒီး ပကလဲၤကွၢ်ပၠီၣ်ဒီးစၢ်ဘူၣ် ကွၢ်ဒီးစၢ်စၢ်ယါနီၤ, ဒီးနၢ်ဟူပၠးပှၤတဲဝဲဒၣ် ပှၤဆါတၢ်မျိုးစုံ မ့ၢ်ခီနီဧါ မ့ၢ်မနုၤဒုမနုၤဒု ဘူးသံကၠီအအိၣ်ဆိၣ်လီၤ အဃိသတးယဲဒုးဒီး ဖုဖဲလီၤဘဲဒုး ဘၣ်န့ၣ်အတီၤနၤ, ဒီး ဒ့ၣ်ဖ့နၢ်တဲဝဲဒီး မ့ၢ်ဘၣ်လဲၤလဲၤလဲၤယါနီၤန့ၣ် ယၤနာ်ဂ့ၢ် ယတကွၢ်ဘၣ်စၢ်ဖးယံာ်လံဒုး မ့ၢ်လဲၤကွၢ်ဒုးကဘၣ်မုာ်, အဃိသတးန့ၣ်ဒီး စးထီၣ်ဖဲလီၤန့ၣ်နီၤ အဝဲသ့ၣ်န့ၣ်လဲၤဝးလီၤဝဲဒၣ်လၢဘူၣ်ပူၤန့ၣ်လီၤနီၤ. ပှၤမ့ၢ်ဝးလီၤလၢဘူၣ်ဒုန့ၣ်နီၤ မ့မ့ၢ်လၢတၢ်အုးဖိတဒုန့ၣ်ဟီဒုန့ၣ်နီၤ အိၣ်ဝဲဒၣ်လၢထိၣ်ပှၤထူအဖံဘၣ်ခိၣ်လိၤန့ၣ် ဟးကွၢ်တၢ်ယၢ်ခီယၢ်ခီ, မ့မ့ၢ်လၢထိၣ်ပှၤထူ ဒီးအဝဲဒၣ် ဒ့ၣ်ဖ့နၢ်ဟီဒီးဝးလီၤလၢဘူၣ်ဘျီဒီး ပှၢ်နၤတကိးခွါဧၢ, ဖုဖဲလီၤဘဲဒိၣ်မးနၤ, အဃိသတးန့ၣ်ဒီး ပဟးဃုအီၣ်စၢ်ကွၢ်တၢ်လၢ အဝဲဒၣ်တၢ်လီၢ်ပဲာ်ပၢ်တတီၤယါနီၤ, မ့ၢ်ပှၤဆါဘူးသံကၠီ မ့ၢ်ပှၤဆါဝဲဒၣ် ခီနီဧါ အိၣ်ဆိၣ်လီၤယဲအံၤ, မ့ၢ်ဝံၤလီၤမးဒီး ပကဟးစၢ်ကွၢ်တၢ်လၢပှဲၤဝံၤယါနီၤ. ဖဲန့ၣ်ခါန့ၣ်နီၤ ထိၣ်ပှၤထူဒီးဒ့ၣ်ဖ့နၢ်န့ၣ် ပီးထီၣ်လိာ်သးခံဘျီဒီး လဲၤဝးလီၤလၢဝါကျါန့ၣ်နီၤ, လဲၤဝးဒီးပှၤကညီဒုဒိဒူၣ်န့ၣ် တဲဒၣ်ဖိစၢ်န့ၣ်, တၢ်ဒ်သိးဘူၣ်ဘၣ် ဘူၣ်ဒိၣ်ဘၣ်ဒိၣ်ပၣ်ဒီး ဘၣ်ဒ်သိးပှၤမၤဝဲဒၣ်ဃိၣ်ဖိပှဲၤကဲန့ၣ်ဘျီဒု ပှၤဟဲဝဲဒၣ်ဒီဒူၣ်န့ၣ် ကံကဲန့ၣ် ပှၤဟဲယါ ဖဲအဝဲသ့ၣ်လဲၤလၢကျဲအခါန့ၣ်နီၤ မၤသးဒ်သိးလၢ အဝဲဒၣ်ဒ့ၣ်ဖ့နၢ်အလီၢ်ခံန့ၣ် တၢ်ဟဲဒဲဝဲဒၣ်အဖံဘၣ်ခိၣ်ဖးဖးဖး, ဒ့ၣ်ဖ့နၢ်, နၤအံၤဒ့ၣ်ဖ့နၢ်တမ့ၢ်ဧါ. ဖဲန့ၣ်ခါဒီး ဒ့ၣ်ဖ့နၢ်ကွၢ်လီၤဝဲဒၣ်ဒီး ဟၢ, မုၢ်ဂၤ, ဘၣ်လၢနၤဟီမၢ်, ကစၢ်တထံၣ်ဘၣ်လိာ်သးလၢနၤဘၣ်ဖးယံာ်လံဒီး, ဖိဒိၣ်ခွါဧၢနီၤ, ပှၤ မုၢ်ဂၤထံၣ်ကဒါနၤခါခါအံၤလီၤ, စးထီၣ်လၢနမိၢ်နပၢ်တအိၣ်လၢၤဘၣ်, စးထီၣ်လၢနနီၢ်သဲးတအိၣ်လၢၤဘၣ်န့ၣ် မုၢ်ဂၤထံၣ်က့ၤနၤခါခါအံၤတဘျီလီၤ. တၢ်ဃိသတးန့ၣ်ဒီး ကဲကဲကဲ ပဟဲဆ့ၣ်နီၤလၢသု, ပတဲတကိးညီတၢ်တစဲးတမှဲးဖိယါဒီး, ဖဲန့ၣ်ခါန့ၣ်မးဒီး ဒ့ၣ်ဖ့နၢ်န့ၣ်တဲဝဲဒၣ် ထိၣ်ပှၤထူ ကဲဝဲဒၣ်တၢ်တဂၤအံၤ ယမုၢ်ဂၤမၢ်နီၤ, ယမိၢ်အနီၢ်လၢအဝဲၢ်ကိးလၢကတၢၢ်တဂၤန့ၣ်မၢ်, တၢ်ဃိသတးန့ၣ်ဒီးအံၤ ပထံၣ်လိာ်သးဘၣ်ဖးယံာ်လံဒီး ယထံၣ်လိာ်သးလၢအီၤခါခါအံၤဒီး ယကလဲၤတဲတကိးတၢ်လၢအီၤတကၠိၢ်ဖိနီၤ. ဒီးထိၣ်ပှၤထူတဲအီၤ နမ့ၢ်လဲၤလဲၤလဲၤယါ, ယဲဒၣ်ယကလဲၤအီၣ်ဆိခီနီတတးဖိနၤဟါ. ဖဲန့ၣ်ခါန့ၣ်ဒီး ဒ့ၣ်ဖ့နၢ်ဒုဒီး လဲၤဝးလီၤလၢစဲၣ်တဖျၢၣ်အပူၤဘျီဒီး ဆ့ၣ်နီၤအီၣ်တၢ်ဘျီဒီး တဲတကိးတၢ်ဒီးအမုၢ်ဂၤခံဂၤန့ၣ်လီၤနီၤ. မ့မ့ၢ်လၢထိၣ်ပှၤထူအီၤဒုန့ၣ်ဒီး လဲၤဆ့ၣ်နီၤအီၣ်ဝဲဒၣ်ခီနီန့ၣ်, ဆ့ၣ်နီၤအီၣ်ဝဲဒၣ်ခီနီလီၤဒီး ပှၢ်ဝဲအီၣ်ခီနီန့ၣ်ဝံၣ်နၤဧၢ, တပလီၢ်သူၣ်တပလီၢ်သးက့ၢ်ဘၣ် တဲဒၣ်ဖိစၢ်န့ၣ်, အဝဲပာ်လီၤအသးလၢကအီၣ်ခီနီလီၤဒီး အီၣ်ဝဲဒၣ်ခီနီန့ၣ်, လၢတၢ်အုးဖိတဒုန့ၣ်ဒီး အိၣ်လၢထိၣ်ပှၤထူအဖံဘၣ်ခိၣ်လိၤဒီး အစံၣ်လီၤဆ့လဲၣ်မး ပှၤတသ့ၣ်ညါနီတဂၤဘၣ်. ဖဲန့ၣ်ခါန့ၣ်ဒီး တၢ်အုးဖိတဒုန့ၣ် ဟးကွၢ်တၢ်လၢ စ့တၢ်ပူၤသ့ၣ်မနုၤန့ၣ်နီၤ, ဒ်သိးပှၤဆါတၢ်ဒီဒူၣ်ဒီး ဟးကွၢ်တၢ်ယၢ်ခီယၢ်ခီယၢ်ခီဘျီဒီး အနၢ်ဟူဝဲဒၣ်လၢပှၤတီၢ်တဘုၣ်သီၣ် ဘိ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 လီၤဒီး ပကတဲမးဒ်သိးပှၤပျးမဲာ်လဲၤယိၣ်မးနီၤ, တၢ်ဒ်သိးဘူၣ်ဖးဒိၣ်ပှဲၤဖးဒိၣ်ဘၣ်ကဲန့ၣ် ပှၤဟဲပျးတၢ်အမျိုးမျိုးန့ၣ် တဂၤလၢတၢ်သ့တၢ်ဘၣ်အိၣ်န့ၣ် တဂၤလၢတၢ်သ့တၢ်ဘၣ်အိၣ်န့ၣ်. ဖဲန့ၣ်ခါန့ၣ်ဒီး တၢ်အုးဖိဒုနၢ်ဟူဝဲဒၣ်တဘုၣ်သီၣ်ဘျီဒီး တၢ်အုးဖိတဒုန့ၣ် လဲၤထီၣ်ဝဲဒၣ်လၢသ့ၣ်တခိၣ်န့ၣ်အခံ ထီၣ်ဝဲဒၣ်လၢသ့ၣ်အခံဘျီဒီး ကွၢ်ကၠိဝဲဒၣ်နီၤ, ပှၤပျးမဲာ်လဲၤန့ၣ်နီၤ, ပှၢ်ဒ်သိးမဲာ်လဲၤလၢအခိၣ်ဒိၣ်လၢကတၢၢ်န့ၣ် ထီၣ်ပျးဝဲဒၣ်မဲာ်လဲၤန့ၣ် ထီၣ်ပျးဝဲဒၣ်မဲာ်လဲၤန့ၣ်နီၤ, မၤဝဲဒၣ်ဒ်သိးအမျိုးဒီးအမျိုးန့ၣ်နီၤ, ဒ်သိးတၢ်က့ညါတက့ မၤလီၤမၢ်ဝဲဒၣ်, ထုးထီၣ်ဘျီဒီး အတၢ်ကဲထီၣ်လၢဖီ, မၤဝဲဒၣ်ခိၣ်ဖျီၣ်တဖျၢၣ် ပျးဝဲဒၣ်ပှၤကွၢ်တၢ်ဖိန့ၣ်နီၤ, အထုးထီၣ်ဝဲဒၣ်ခိၣ်ဖျီၣ်တဖျၢၣ်ဘျီန့ၣ်နီၤ, နဲၣ်ပျးဝဲဒၣ်လၢပှၤကွၢ်တၢ်ဖိသ့ၣ်တဖၣ်န့ၣ်အကျါန့ၣ် ကဲနီၤအံၤ, တၢ်တအိၣ်နီတမံၤဘၣ်နီၤအံၤ, ကွၢ်တတးဖိန့ၣ် ယကမၤပျးသု ကဘၣ်ကဲထီၣ်လၢတၢ်တမံၤ. ဖဲန့ၣ်ခါန့ၣ်ဒီး ပှၤပျးမဲာ်လဲၤဖိတဂၤန့ၣ်အီၤဒုဒီး ကၢထီၣ်ခိၣ်ဖျီၣ်, ကၢထီၣ်ခိၣ်ဖျီၣ်ဒီး ထုးထီၣ်ကဒါဘျီဒီး ပျၢ်ထီၣ်ဝဲဒၣ်ဒီး အတၢ်ယူၤထီၣ်ဝဲဒၣ်လၢထိၣ်ကးကဲၣ်ဝီဝါခံဘ့ၣ်. ပှၢ်နၤ ဖဲန့ၣ်ခါဒီး ပှၤကွၢ်တၢ်ဖိသ့ၣ်တဖၣ်န့ၣ် ဒဲစုပှီၢ်ခီၣ်ညါလဲၤလိာ်နၤ ကွၢ်ဝဲဒၣ်မုာ်တပှၢ်တၢၢ်လီၤ. တၢ်ဃိသးန့ၣ်ဒီး လၢခံဒီးတတးဘျီန့ၣ်နီၤ ပှၤပျးမဲာ်လဲၤဖိတဂၤန့ၣ်တဲဝဲဒၣ်ကဲနီၤ, ခဲခါအံၤဒုး ယပျးဝံၤလံနီၤ, အဃိသတးန့ၣ်ဒီး ယကမၢလၢယပျဲၢ်ဖိတဂၤဟဲထီၣ်ဂဲၤကရံၣ်တၢ်အုးန့ၣ်လီၤနီၤ. ပှၢ် ဖဲန့ၣ်ခါဒီး ပှၤကွၢ်တၢ်ဖိသ့ၣ်တဖၣ်န့ၣ် ဒဲစုပှီၢ်ခီၣ်လဲၤလၢ်နၤ လၢတစ့ၢ်ဝံၤဘျီန့ၣ်နီၤ, ပှဲၤ ပှၤပၠးမဲာ်လဲၤဖိတဲဝဲဒၣ်လၢ အကမၢအပျဲၢ်ဟဲထီၣ်ဂဲၤရံၣ်တၢ်အုးဒီး တတၢ်အိၣ်လီၤန့ၣ်နီၤ. အပျဲၢ်ဖိလၢအဆဲးထီၣ်သးဘၣ်ဒီးတၢ်အုးတၢ်န့ၣ် ဟဲထီၣ်ဂဲၤရံၣ်န့ၣ်လီၤနီၤ. ပှၤ ဖဲန့ၣ်ခါန့ၣ် ပှၤပိာ်န့ၢ်အီၤဒီးတဘုၣ်န့ၣ်နီၤ, ပှၤပိာ်န့ၢ်အီၤတဘုၣ်လီၤဒီး ပှၤဝဲဟဲထီၣ်ဂဲၤရံၣ်တၢ်အုးကွဲးလဲၤလိနၤ. ဖဲန့ၣ်ခါန့ၣ်ဒီး တၢ်အုးဖိတဒုန့ၣ်ဒီးကွၢ်တၢ်လၢသ့ၣ်ခံန့ၣ် ပှၤဝဲတဂၤဂဲၤတၢ်အုးဒုး ကကလဲၤခီလဲၣ် ဘၣ်ဒီးဆိကမိၣ်ဒၣ်လၢအသးအိၣ်န့ၣ် ပှၤမ့မ့ၢ်လၢပှၤတဝီဖိသ့ၣ်တဖၣ်န့ၣ်ဒီး ကွၢ်ဝဲဒၣ်အတၢ်ဂဲၤရံၣ်လီၤဂာ်တၢ်အုး ပှၤတၢ်အဃိသတးန့ၣ်ဒီး ပှၤဒဲစုညါနီၤ, ပှၤကြးညါ ပှၤကွ့ပၠးကလံၤစွံစွံန့ၣ်. ဖဲန့ၣ်ခါဒီး တၢ်အုးဖိတဒုန့ၣ်ဒီးကွၢ်ဒီး အသးတမုာ် ဘၣ်ဒီးဆိကမိၣ်ဝဲဒၣ်လၢအသးအိၣ်ဒီး ဆဲးကဲဒီးပၠးသးယၤအံၤနၤ, ဂဲၤရံၣ်အီၤတဘၣ်ဒီးယၤဘၣ်န့ၣ်. ဖဲန့ၣ်ခါန့ၣ်ဒီး တတၢ်အိၣ်ဘျီဒီး တၢ်အုးဖိတဒုန့ၣ် စံၣ်လီၤဝဲဒၣ်လၢသ့ၣ်ခီၣ်ထံးန့ၣ်နီၤ. စံၣ်လီၤဝဲဒၣ်လၢသ့ၣ်ခီၣ်ထံးလီၤဒီး တကၠိဖိဘျီန့ၣ်နီၤ, ပှၤ ပှၤကညီဖဲအပၠးမဲာ်လဲၤအကျါ ထီၣ်ဂဲၤရံၣ်တၢ်အုးကွဲးတဂၤန့ၣ် က့ၤလီၤလံနီၤ. က့ၤလီၤဘျီဒီး တတၢ်ဖိလီၤဒီး ကွၢ်ဝဲဒၣ်လၢ အဝဲဒၣ်တၢ်အုးဖိတဒုန့ၣ်မ့ၢ်နီၤ, လဲၤစံၣ်တုၤဃီၤဝဲဒၣ်လၢစ့ၢ်ခီၣ်ထံးန့ၣ်. တုၤလၢစ့ၢ်ခီၣ်ထံးဘျီဒီး ဖဲအိၣ်ဒီးပှၤကညီလၢအဂဲၤကရံၣ်တၢ်အုးတဂၤန့ၣ် က့ၤလီၤလၢတၢ်ကိးဘျီန့ၣ်နီၤ, တၢ်အုးဖိတဒုန့ၣ်ဟဲထီၣ်လံလၢစ့ၢ်ခိၣ်န့ၣ်. ဟဲထီၣ်လၢစ့ၢ်ခိၣ်လီၤဒီး ပှၤပိာ်တၢ်သီၣ်ဘူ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 လီၤဒီး ပှၤဝဲဆၢထၢၣ်ဂဲၤကရံၣ်ကွံာ်ကၠိလဲၤလိာ်က့နၤတဂၤန့ၣ်, ဂဲၤကရံၣ်ကွံာ်ကၠိ ဂဲၤကရံၣ်ကွံာ်ကၠိလီၤဒီး ပှၤမ့မ့ၢ်လၢပှၤကွၢ်တၢ်ဖိသ့ၣ်တဖၣ်န့ၣ်ဒီး ဆိကမိၣ်ဝဲဒၣ် တၢ်အုးနီၢ်ကီၢ်တဒုဟဲထီၣ်ဂဲၤကရံၣ်ဒီး ကဘၣ်မ့ၢ်မဲာ်လဲၤသရၣ်တဂၤန့ၣ် အတၢ်ရဲၣ်တၢ်ကျဲၤက့လီၤဧါသု. ဖဲန့ၣ်ခါဒီး ကွၢ်ဝဲမုာ်ဒီးဒဲစုပှီၢ်ခီၣ်လဲၤလိာ်နၤ, တတၢ်အိၣ်ဖိဘျီန့ၣ်နီၤ, ဖဲဝဲဒၣ်ပှၤကွၢ်ဝဲဒၣ်မဲာ်လဲၤတဖၣ်န့ၣ်အကျါန့ၣ်နီၤ, ပၣ်ဃုာ်ဝဲဒၣ်ဒီးတၢ်ပိာ်မုၣ်လၢ အဝဲဒၣ်ဟဲအဲၣ်ဒိးတၢ်အုးဖိအိၣ်တနံၤန့ၣ်တဂၤန့ၣ်ပၣ်က့ၤ, မ့ၢ်ဘျီဒီးပၣ်ဃုာ်ဝဲဒၣ်ဒီးအဆီမၣ်လၢအိၣ်ဝဲဒၣ်ဒီးအပျဲၢ်လွံၢ်ဂၤန့ၣ်ပၣ်က့ၤနၤ. ဖဲန့ၣ်ခါဒီး အသုသ့ၣ်တဖှဲးန့ၣ်ကွၢ်တၢ်ဖဲန့ၣ် တၢ်မၤခီဒီးတၢ်ပိာ်မုၣ်တဂၤန့ၣ်ဒီး အဝဲဒၣ်အဆီမၣ်ဖှဲး တၢ်ပိာ်မုၣ်တဂၤန့ၣ်အဖှဲးဒီး အဆီမၣ်ဖှဲးန့ၣ်တအိၣ်ဘူးလိာ်သးဘၣ်မး. တၢ်ဃိသတးန့ၣ်ဒီး ပှၤကွၢ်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 ဒီးတဲလိာ်သး နီၢ်ဖိဧၢ, နကွၢ်စးန့ၣ် ဘၣ်လၢတၢ်အုးဖိတဒုန့ၣ်ဟီဒီး, ဘၣ်လၢတၢ်အုးဖိတဒုဒီး နကွၢ်သီးပၠးလဲၤဆ့ကၤဂီၤဂီၤဖိတဘ့ၣ်, တၢ်ဒီးဆ့ကၤဂီၤဂီၤတဘ့ၣ်န့ၣ်ဒီး ဖဲဟဲဝဲလီၤဖဲပှဲၤဝဲန့ၣ်မးနီၤ, တၢ်ဒ်သိးအဝဲဒၣ်ထိၣ်ပှၤထူန့ၣ်ပှ့ၤန့ၢ်အီၤမး. အဃိသတးန့ၣ် ဆ့ကၤဂီၤဂီၤတဘ့ၣ်န့ၣ် ပှ့ၤအီၤဒီးအိၣ်ဒီး ဆ့ကၤဂီၤဂီၤတဘ့ၣ်န့ၣ်ဟီဒီး အိၣ်ဝဲဒၣ်ဒီးအထၢၣ်တဖျၢၣ်က့ တဲဒၣ်ဖိစၢ်န့ၣ်. ဖဲန့ၣ်ခါန့ၣ်ဒီး တၢ်အုးဖိတဒုန့ၣ် ဂဲၤကရံၣ်ဂဲၤကရံၣ်တကၠိဘျီဒီး လၢအဆီမၣ်တဖှဲးန့ၣ်နာ်ဂ့ၤနၤ ပှၤအပျဲၢ်တဂၤတဲအီၤ, ဝ့ၢ်သရၣ်, နကွၢ်စးလၢန့ၣ် ဘၣ်လၢတၢ်အုးဖိတဒုန့ၣ်ဟီမး. ဒီး ဘၣ်လၢတၢ်အုးဖိတဒုအံၤဟီဒီး, မ့ၢ်တၢ်အုးဖိတဒုဒီး ပှၤပၠးမဲာ်လဲၤတဖှဲးအံၤ အဘၣ်ထွဲလိာ်သးက့ဧါသု. တဲတဘၣ်ဘၣ်နၤ, တၢ်နာ်ဂ့ၤတမံၤတမံၤဒီး တၢ်အုးတဒုဂဲၤကရံၣ်ကွၢ်ဂ့ၤနၤ. မ့မ့ၢ်လၢမဲာ်လဲၤသရၣ်တဂၤန့ၣ်ဟီဒီး ပှၤပၠးမဲာ်လဲၤသရၣ်တဂၤန့ၣ်ဟီဒီး ကွၢ်ဝဲဒၣ်တၢ်အုးဖိတဒုဒီး မတၤတဂၤတၢ်အုးဒီးလဲၣ်နၤ. မ့ၢ်ကွၢ်လၢအဂဲၤကရံၣ်အလၢယိကွံာ်ကၠိဒီး ကဘၣ်မ့ၢ်တၢ်အုးလၢအကျၢတဒုလီၤနၤ. တၢ်အဃိသတးန့ၣ် ကဲကဲကဲ ကွၢ်ဒီးကွၢ်ဒီး တမံၤတမံၤက့ၤ ပှၤကွၢ်တၢ်ဖိတဖၣ်န့ၣ် ကွၢ်ဝဲဒၣ်မ့ၢ်မုာ်န့ၣ်ကဲလီၤ. ပှၤတကၠိဘျီန့ၣ်နီၤ ဝဲဒၣ်ထိၣ်ပှၤထူအတၢ်အုးတဒုန့ၣ် ဂဲၤကရံၣ်ပၣ်ကဝ့ၤတတၢ်ဖိဘျီန့ၣ်နီၤ ပှၤဆိကမိၣ်ဝဲဒၣ်အဝဲအတၢ်ကပၠးမဲာ်လဲၤက့နၤ လၢကျိၤလၢကျါန့ၣ် အဝဲဘုးလီၤဝဲဒၣ်ဆ့ကၤထၢၣ်ဘျီန့ၣ်နီၤ ထုးထီၣ်ဝဲဒၣ်လၢဖဲခံဘိနၤဧၢ, ထုးထီၣ်ဝဲဒၣ်ဖဲခံဘိန့ၣ် အကဲဖဲက့နီၤ. မ့မ့ၢ်လၢအသၣ်အီၤဒ်န့ၣ်နီၤ လီၤဃာ်ဝဲဒၣ်တဖျၢၣ်ဃီဒီးထိၣ်ပှၤထူလ့ၤဝဲဒၣ် ဖဲထူလၢအသၣ်လၢထိၣ်ပှၤလၢအမိၢ်ပာ်တီၢ်န့ၢ်အီၤတဘိန့ၣ်က့လီၤနၤ. ဖဲန့ၣ်ခါန့ၣ်ဒီး ပှၤအဝဲထုးထီၣ်ဝဲဒၣ်လၢအထၢၣ်ဘျီဒီး ပၠးထီၣ်ဝဲဒၣ်လၢတၢ်ဖးဖီထီၣ်ဒီး လ့ၤထီၣ်ဝဲဒၣ်လၢအကိာ်ဘိလိၤတဘိသွး တၢ်မၤအကဲဖဲက့မးနီၤ အသၣ်အီၤဒ်သိးဒီးထိၣ်ပှၤထူအဖဲဝဲအမိၢ်ပာ်တီၢ်န့ၢ်အီၤတဘိန့ၣ်လီၤ. တတၢ်ဖိလီၤဘျီဒီး အဝဲလ့ၤထီၣ်လီၤလၢကိာ်ဘိလိၤတဘိဒီး ဖဲန့ၣ်ခါန့ၣ်မးဒီး တၢ်ပိာ်မုၣ်တဂၤလၢအိၣ်ဒီးအခ့အပှၤလွံၢ်ဂၤ, အဆီမၣ်တဂၤလၢအိၣ်ဒီးအခ့အပှၤလွံၢ်ဂၤန့ၣ် ကွၢ်ဝဲဒၣ်ဒီး ဟ့, တၢ်အုးဖိတဒု ကၠီၣ်မးလၢဖဲခံဘိလဲၣ်နၤ. ဖဲန့ၣ်ခါန့ၣ်ဒီး အဆီမၣ်တဂၤန့ၣ် ဖီၣ်လီၤကဒါအကိာ်ဘိလိၤ လၢတၢ်ပိာ်မုၣ်လၢအဒိတၢ်ဂ့ၤဂ့ၤ အိၣ်ဒီးအပျဲၢ်လွံၢ်ဂၤန့ၣ်နာ်က့ ဖီၣ်လီၤကဒါကိာ်ဘိလိၤက့နၤ. ဘျီဒီးတဲလိာ်သးဒီး ဒီးယဖဲတဘိဒီး လဲၤအိၣ်လၢတၢ်အုးစုပူၤအဆ့လဲၣ်. လၢအဆီမၣ်တဂၤနာ်က့ တဲဝဲဒၣ်ကဲန့ၣ်က့, ဒီးယဖဲတဘိဒီး လဲၤအိၣ်ဒီးလၢတၢ်အုးတဒုအစုပူၤဆ့ဂ့ၤလဲၣ်နၤ. ဖဲန့ၣ်ခါဒီးအပျဲၢ်ဖိတဂၤန့ၣ်တဲအီၤဒီး ဖဲနသုထံၣ်အီၤခါဒီး နသုပှ့ၤန့ၢ်အီၤတကွံသၣ်မနုၤမနုၤ နသုကၠီၣ်အီၤ နသုအဲၣ်ဒိးအီၤန့ၣ် ဘၣ်ဒီးအဝဲဘျံးန့ၢ်နသုဖဲသ့ၣ်မနုၤလီၤ ဟံးဃုာ်ဝဲဒၣ်ဒီး ဖဲန့ၣ်ခါန့ၣ်ဒီး တၢ်ပိာ်မုၣ်လၢအဒိတၢ်ဂ့ၤဂ့ၤအိၣ်ဒီးအပျဲၢ်လွံၢ်ဂၤန့ၣ်နာ်က့ အပျဲၢ်တဲအီၤ, ဒီးသရၣ်မုၣ်, အိၣ်တနံၤနထံၣ်တၢ်အုးကစၢ်န့ၣ်မးနီၤ ပဝဲဒၣ်နပှ့ၤဒုးအီၣ်တကွံသၣ်ဘျီဒီး နမၢအဂ့ၤကရံၣ်ပၠး နဖီဟုအီၤ နအဲၣ်ဒိးအီၤ ဘၣ်ဒီးအဝဲဘျံးန့ၢ်နဖဲတဘိန့ၣ်က့လီၤ. မ့ၢ်ဒ်န့ၣ်ဒီး တၢ်အုးတဒုဒီးအကစၢ်ခံဂၤန့ၣ်ဒီး ကဘၣ်မ့ၢ်တၢ်ဃုာ်တၢ်ဘျၣ်အကစၢ်တီတီလီၤ. မၢဝဲဒၣ်အတၢ်အုးဟးဃုာ်ဒီးခိသးန့ၣ်ဒီး တၢ်ဃိသးန့ၣ်အံၤ အတၢ်အုးန့ၣ်ဟဲဃုာ်န့ၣ်ပဖဲ မ့တမ့ၢ်ဘၣ်ဒုးနီၤ တၢ်အုးတဒုကဘၣ်ဘၣ်ထွဲဝဲဒၣ်ဒီးပှၤပၠးမဲာ်လဲၤဖှဲးတဖှဲးဒၣ်ဟီ, မ့ၢ်ကဲန့ၣ်ဒီး တဲတလီၤဆီဘၣ်လဲၤလဲၤလဲၤ လဲၤလူၤဖီၣ်န့ၢ်တၢ်အုးတဒု, ဖဲတဘိအံၤဒီးကဘၣ်န့ၢ်နီၤ မ့ၢ်တန့ၢ်ဘၣ်ဒီးတညီလၢပဂီၢ်ဘၣ်. ဖဲန့ၣ်ခါန့ၣ်ဒီး လၢအဝဲဒၣ် တၢ်ပိာ်ခွါလၢအသးလီၤပိာ်မုၣ်အဆီမၣ်တဂၤအံၤနာ်က့ဒီး တဲဝဲဒၣ်အပျဲၢ်န့ၣ် လဲၤလဲၤလဲၤ လဲၤလၢတၢ်အုးတဒုန့ၣ်အိၣ်န့ၣ် ယၤန့ၣ်ယကက့ၤအိၣ်ခိးသုလၢကျဲလၢဘူၣ်ချၢအိၣ်ဒီးသ့ၣ်ဖးဒိၣ်ခီၣ်ထံးန့ၣ် နဟါ လၢပပာ်ကါလီၢ်န့ၣ်. ဖဲန့ၣ်ခါန့ၣ်ဒီး တၢ်ပိာ်မုၣ်တဂၤနာ်က့ဒီး အဝဲတဲဝဲဒၣ်အပျဲၢ်ဒ်န့ၣ်လီၤဒီး က့ၤအိၣ်ခိးဝဲဒၣ်လၢတၢ်လီၢ်အဂၤတလိၣ်ယ့ၣ်, တမ့ၢ်တပူၤဃီဒီးအဆီမးတဂၤန့ၣ်ဘၣ်နီၤ. ဖဲန့ၣ်ခါန့ၣ်ဒီး ပှၤအပျဲၢ်လွံၢ်ဂၤန့ၣ် လဲၤထီၣ်ဝဲဒၣ်လၢစ့ၢ်ခိၣ်ဒီး လူၤဖီၣ်ဝဲဒၣ်တၢ်အုးန့ၣ်လီၤနီၤ. လူၤဖီၣ်ဝဲဒၣ်တၢ်အုးဘျီဒီး လၢတၢ်အုးအီၤဒီးထံၣ်ဝဲဒၣ်လၢ ပှၤလွံၢ်ဂၤ ပှၤဃိးဂၤအံၤဟဲလံမုၢ်နၤ, တၢ်အဃိသတးန့ၣ် သးကဘၣ်စံၣ်လီၤ. ဖဲန့ၣ်ခါဒီး တၢ်အုးဖိတဒုန့ၣ် ဟးစံၣ်ခွ့ခွီဖဲစ့ၢ်ခိၣ်န့ၣ်နီၤ. ပှၤ ဒီးပှၤပျဲၢ်လွံၢ်ဂၤ ပှၤပျဲၢ်ဃိးဂၤန့ၣ် လူၤဃိၣ်ပၠးဝဲဒၣ်ဒီးတၢ်အုးဒီး နဖီၣ်ယၤဖီၣ်နၤ လူၤယၤလူၤဘျီဒီး တၢ်စဲအံၤဖိလီၤဒီး ပှၤမ့ၢ်လဲၤစ့ၢ်တဖျၢၣ်န့ၣ် လီၤပှီၢ်ညီပြူၢ်က့လီၤနၤ. တၢ်ပှၤကညီထီၣ်အဂၤအါတလၢဘျီဒီး နညိယၤညိ နညိညၤညိဘျီဒီး စ့ၢ်တဖျၢၣ်န့ၣ် လီၤပှီၢ်ဝဲဒၣ်န့ၣ်နီၤ. ပှၤပၠးမ့ၢ်လဲၤယိၣ်တဖျၢၣ်န့ၣ် လီၤပှီၢ်ဝဲဒၣ်အူ လီၤပှီၢ်ဝဲဒၣ်ဘျီဒုဒီး တၢ်အုးဖိဒုန့ၣ်စံၣ်လီၤဘျီဒီး လဲၤထီၣ်စံၣ်ကဒါဝဲဒၣ်လၢသ့ၣ်ဖဲမုၢ်ဂုၢ် အဝဲဟဲကွၢ်တၢ်တခိၣ်န့ၣ်အခံန့ၣ်ဃဲ. ဖဲန့ၣ်ခါန့ၣ်ဒီး ပှၤပှၤဃိးဂၤန့ၣ် ဟးလူၤဃုတၢ်အုးတဘၣ်လၢၤဘၣ်ဘျီဒီး ထံၣ်လိာ်သးကဒဲဒဲ ဝဲဒၣ်တၢ်ပိာ်မုၣ်အပျဲၢ်လွံၢ်ဂၤန့ၣ်ဒီး ဝဲဒၣ်အဆီမးအပျဲၢ်လွံၢ်ဂၤန့ၣ် တိလိာ်သးဘျီဒီး ကွၢ်လိာ်သးမဲာ်လီၤတဲလိာ်သးကဲ ဆၢကတီၢ်ခဲခါအံၤနီၤ တမ့ၢ်လၢပဟဲထီဒါလီၤပသးဘၣ်. တၢ်အ့ၣ်လိာ်ဆိးက့ၤလၢအိၣ်လီၤဘၣ်သးသ့ၣ်တဖၣ်န့ၣ် အိၣ်ပတုာ်ဆိဖဲ အရ့ဒိၣ်လၢပကဘၣ်လူၤဃိၣ်က့ၤတၢ်အုးတဒုဒီး ဖဲခံဘိန့ၣ်ဟီ. မ့ၢ်လီၤဒီး အဆီမးပျဲၢ်တဖုန့ၣ်တဲဝဲဒၣ် နတၢ်တဲဖျၢၣ်ပတူၢ်လိာ် တၢ်အ့ၣ်လိာ်ဆိးက့ၤန့ၣ်ပာ်တီၢ်အံၤဖဲဖဲအံၤ ပကလူၤဃိၣ်ဆိလၢ အဝဲဒၣ်ပသရၣ်အဖဲအီၤ. စးထီၣ်ဖဲန့ၣ်ဒီး ပှၤဟးလူၤဃိၣ်တၢ်အုး လူၤဃိၣ်လူၤဃိၣ်ဘျီဒုဒီး အဝဲသ့ၣ်ဆိကမိၣ်ဝဲဒၣ်လၢ တၢ်အုးတဒုန့ၣ်အီၤဒုဒီး တၢ်ဘၣ်ထွဲဝဲဒၣ်ဒီးပှၤပၠးမ့ၢ်လဲၤဖိက့ၢ်အဃိသတးန့ၣ်ဒီး အဝဲသ့ၣ်ထုးထီၣ်ဝဲဒၣ်ကျိဘျီဒီး လဲၤဝဲဒၣ်လၢ ဝဲဒၣ်ပှၤပၠးမ့ၢ်လဲၤအခိၣ်အိၣ်န့ၣ် လဲၤတုၤလၢမ့ၢ်လဲၤခိၣ်အိၣ်ဘျီဒီး ကဲကဲကဲ နကိးဃ့နတၢ်အုးတဒုမ့ၢ်ဖျ့တ့ၢ်အီၤ နမ့ၢ်တကိးဘၣ်ဒီးအံၤ နထံအံၤပစုလိၤအံၤအိၣ်ဒီးကျိနီၤ. ဖဲန့ၣ်ခါန့ၣ်မးဒီး မ့ၢ်လဲၤခိၣ်တဂၤန့ၣ်တဲဝဲဒၣ် ဒီးတၢ်အုးတဒုအံၤဒီး နမ့ၢ်သုမ့ၢ်အဲၣ်ဒိးမၤသံမၤသံ တမ့ၢ်ယတၢ်အုးဘၣ်. ဖဲပပၠးမ့ၢ်လဲၤပစံၣ်လီၤကဒါတၢ်လီၢ်ခံခါဒီး အဝဲဟဲထီၣ်လၢတၢ်ဖၢခိၣ်ဒီးဂဲၤကရံၣ်ဒီး ပကွၢ်ဒီးကဲကဲန့ၣ်လီၤ. သုတဲဒၣ်န့ၣ်အမ့ၢ်ဧါ. အမ့ၢ်. မ့မ့ၢ်တဝံၤလီၤ ပကစၢ်ကလူၤဃိၣ်ဒၣ်ဝဲတၢ်အုးဒ် စးထီၣ်ဖဲန့ၣ်ဘျီဒီး အဝဲသ့ၣ်ဟးက့ၤကွၢ်တၢ်လၢ ပၢ်န့ၣ်ဒီးတထံၣ်လၢၤတၢ်အုးဒီး လၢသ့ၣ်တခိၣ်န့ၣ်ခံအီၤဒီး တၢ်အုးတအိၣ်လၢၤက့ဘၣ်. အဃိသတးန့ၣ်ဒီး ပကတဲမးဒီးဖဲန့ၣ်တစ့ဖိဘျီန့ၣ်နီၤ အဝဲဒၣ်ဒ့ၣ်ဖံးနၢ်ဒီးတဲသကိးဒၣ်ဒီးအမုၢ်ဂၤသ့ၣ်မနၤဝံၤ ဝံၤဘျီဒီးဟးက့ၤဂီၤဝဲဒၣ်လၢ အဝဲဒၣ် ထိၣ်ပှၤထူအိၣ်န့ၣ် ဟးက့ၤတုၤလၢထိၣ်ပှၤထူအိၣ်ဘျီဒီး တၢ်အုးတဒုန့ၣ်အီၤဒီး ဟးက့ၤစံၣ်တုၤလၢထိၣ်ပှၤထူအိၣ်လံနီၤ ထိၣ်ပှၤထူအီၣ်ခီနီဝံၤက့လၢ မ့ၢ်ဝံၤလီၤဒီး တၢ်အုးတဒုန့ၣ်ညိထီၣ်လၢအဖံဘၣ်ခိၣ်လိာ်ဃဲ ဒ့ၣ်ဖံးနၢ်ဟးက့ၤတုၤဘျီဒုန့ၣ်ဒီး ဖျီတကိးခွါ နတဲဒၣ်ဒီးနမုၢ်ဂၤဝံၤလံ. ဒ့ၣ်ဖံးနၢ်တဲအီၤ ယတဲဒၣ်လၢယမုၢ်ဂၤဝံၤလံ. အဃိသတးန့ၣ် ကဲကဲကဲ ပကဟးဃုစၢ်ကွၢ်တၢ်ဒီးဟီ. ဖဲန့ၣ်ခါန့ၣ်နီၤ အဝဲသ့ၣ်လဲၤဝဲဒၣ်လၢပှၤဒီဒူၣ်အကျါန့ၣ်နီၤ တကၠိဖိဘျီန့ၣ်နီၤ ဒ်သိးအဝဲဒၣ်အဆီၣ်မၣ်အပျဲၢ်မုၣ်လွံၢ်ဂၤန့ၣ်မး တၢ်ပိာ်ခွါလၢအသးလီၤပိာ်မုၣ်အပျဲၢ်လွံၢ်ဂၤန့ၣ် ဟဲလူၤဃုဝဲဒၣ်အသုဒီးဟးကွၢ်ဝဲဒၣ်လၢပှၤကျါန့ၣ် တၢ်ဒ်သိးတၢ်အုးတဒုန့ၣ်ဒီး ဆ့ၣ်နီၤဝဲဒၣ်လၢထိၣ်ပှၤထူအခိၣ်လိၤဘျီဒီး ပှၤကွၢ်ကၠိဝဲဒၣ်တၢ်ဖးဖီဒီး ပှၤကွၢ်ကၠိဖျါဝဲဒၣ်တၢ်အုးတဒုန့ၣ်နီၤ. ဖဲန့ၣ်ခါဒီး တၢ်အုးတဒုနာ်က့နီၤ ဟးကွၢ်တၢ်လၢလီၢ်ခံတထံၣ် မဲာ်ညါထံတထံၣ်ဘျီဒီး ဖဲလၢအဝဲလံာ်ထီၣ်ဝဲဒၣ်ခံဘိန့ၣ် ပၢနုာ်ဃာ်ဝဲဒၣ်ဖဲအဆ့ကၤဂီၤဂီၤအထၢၣ်ပူၤန့ၣ်ဃဲဘၣ်န့ၣ်. အဃိသတးန့ၣ်ဒီး ဟးကွၢ်တၢ်ယၢ်ခီယၢ်ခီဘျီန့ၣ်နီၤ တၢ်အုးဖိတဒုန့ၣ် ထံၣ်ဝဲဒၣ်လၢအဆီၣ်မၣ်အပျဲၢ်လွံၢ်ဂၤန့ၣ် ဟဲနၤဧၢ လၢလီၢ်ခံတပၤန့ၣ်. ဖဲန့ၣ်ခါန့ၣ်ဒီး ပှၤအဝဲဒၣ်အပျံၤတၢ်လံနၤ တၢ်အုးတဒုန့ၣ် အပျံၤတၢ်ဘျီဒီး အအိၣ်ဝဲဒၣ်လၢထိၣ်ပှၤထူအဖံဘၣ်ခိၣ်လိၤန့ၣ် အဂဲၤပျုၢ်လဲၤလိနၤ. ထိၣ်ပှၤထူအတဲ အဲလၢ် တၢ်အုးဖိဧၢ အိၣ်ဃိကဒိသုနၤ နဘၣ်မနုၤဒုလဲၣ်. ဖဲန့ၣ်ခါဒီး တၢ်အုးဖိဒုန့ၣ်ပျံၤတၢ်လဲၤလိ တၢ်အုးဖိဒုန့ၣ်ကွၢ်ကဒါလီၤဒီး မဲာ်ညါတကပၤဒီး ထံၣ်ဒီးဝဲဒၣ်လၢ အဝဲဒၣ်တၢ်ပိာ်မုၣ်တဂၤန့ၣ် အပျဲၢ်လွံၢ်ဂၤန့ၣ်ဒီး ဖဲန့ၣ်ခါန့ၣ်ဒီး တၢ်အုးဖိတဒုန့ၣ်နၤ ဆ့ၣ်နီၤခံတတုၤလီၤလၢၤဘၣ်နၤ. ပှၢ်နၤ တၢ်အုးဖိဒုန့ၣ်ဂဲၤပျုၢ်လဲၤလိ လၢထိၣ်ပှၤထူအဖံဘၣ်ခိၣ်လိၤန့ၣ် တၢ်အုးဘျီဒီးထိၣ်ပှၤထူတဲ အဲ တၢ်အုး အိၣ်ဃိကဒိတတဲနၤ အိၣ်ဃိကဒိ တၢ်အံၤဘူၣ်ဘူၣ်ဘါဘူၣ် နဂဲၤပျုၢ်လဲၤလိလၢယဖံဘၣ်ခိၣ်လိၤကကလဲၣ်. ပှၢ်နၤ ဖဲန့ၣ်ဒုနီၤ အဝဲဒၣ်တၢ်ပိာ်မုၣ်အပျဲၢ်လွံၢ်ဂၤ ဒီးအဆီၣ်မၣ်အပျဲၢ်လွံၢ်ဂၤန့ၣ် ဟဲဘူးလီၤ ဘူးလီၤ ဘူးလီၤ ဘူးလီၤဘျီဒုန့ၣ်ဒီး ဖဲန့ၣ်ခါန့ၣ်ဒီး ဒ့ၣ်ဖံးနၢ်န့ၣ်တဲဝဲဒၣ် အၢ ထိၣ်ပှၤ လံအဝဲထိအကလိၤဒီဒူၣ်ဒီး ပလဲၤဝဲလီၤစၢ်ကွၢ်စၢ်တဘဲးဧါ. ယဲယပာ်တဘၣ်ဘၣ်အကလိၤ, နပာ်တဘၣ်အဆိဘၣ်နီတမံၤဘၣ် ယကပာ်ဒၣ်ဝဲ. ဖဲမုၢ်ဂုၢ် ယတိလိာ်သးဒီးယမုၢ်ဂၤန့ၣ် ယမုၢ်ဂၤဖ့ၣ်ဒုးအီၣ်ယၤကိၣ်ပှ့ၤတဘျုးဘးညါ တၢ်ဃိသတးန့ၣ်ဒီး ပကဆ့ၣ်နီၤယါအကလိၤတဘျီယါ. ဖဲန့ၣ်ခါန့ၣ်ဒီး အဝဲသ့ၣ်ဆ့ၣ်နီၤဝဲဒၣ်လၢအကလိၤကပၤပြူဘျီဒီး တၢ်ပိာ်မုၣ်အပျဲၢ်လွံၢ်ဂၤန့ၣ်ဒီး အဆီၣ်မၣ်အပျဲၢ်လွံၢ်ဂၤန့ၣ် ကွၢ်ဝဲဒၣ်တထံၣ်လၢတၢ်အုးတဒုဖျါလၢပှၤခိၣ်သၣ်ဃံကျါလၢာ်ဒီး ဖဲန့ၣ်ခါန့ၣ် ဟးဃုဟးဃုဟးဃုတဘၣ်ဒီး လဲၤတလၢက့ၤတလၢဝဲဒၣ်အကလိၤဝဲတဝဲန့ၣ်လီၤနီၤ. ဝါ ဖဲန့ၣ်ခါဒီး ဒ့ၣ်ဖံးနၢ်ဒီးထိၣ်ပှၤထူဒုပာ်အကလိၤလံနၤခံဂၤန့ၣ် ပာ်အကလိၤဘျီဒုဒီး ပှၢ်ထိလီၤဝဲဒၣ်ကဆီ မ့မ့ၢ်ကဆီဒီးကဆီ မ့မ့ၢ်ဘီသိၣ်ဒီးဘီသိၣ် မ့မ့ၢ်ထိၣ်ပှၤဒီးထိၣ်ပှၤ မ့မ့ၢ်နဂါဒီးနဂါ မ့မ့ၢ်ဘီသိၣ်ဒီးဘီသိၣ် ပှၢ်ထိလီၤဝဲဒၣ်အတၢ်ပိာ်ကိးထံၣ်နၤ အကၢ်ဂ့ၤက့နၤ တၢ်ဒၣ်ဖိစၢ်န့ၣ် ထိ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 ယံာ်လီၤ ပှၢ်အဝဲသ့ၣ်အီၣ်ဝဲယ့အါဘျီဒုန့ၣ်နၤ ပှၢ်တဲထီၣ်ဝဲဒၣ် လိာ်ကွဲဘျဲလံနၤ န့ၢ်က့ဒီဒူၣ်ညါ. ပှၤဒ်သိးပှၤခးအကလိၤဒဲးဖိတဖၣ်န့ၣ်ဟီဒုဒီး ဆိကမိၣ်ဝဲပှၤဒူၣ်ဒုအီၣ်ယ့ဒု အီၣ်ပစ့ယဲၢ်ဒု သးမုာ်ဝဲလဲၣ် စံၣ်ဖျိးန့ၢ်ဝဲလဲၣ် ဘၣ်ပာ်တုၤလၢစ့လၢာ်လီၤ. တၢ်ဃိသတးန့ၣ်ဒီး ဖဲပှၤခးဒဲးအကလိၤကစၢ်တဂၤန့ၣ်နီၤ အိၣ်ဒီးခါဆူၣ် မုာ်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  ခါဆူၣ်ဖးထီဖးထီ ဘၣ်ဒုဘၣ်ဒ့ပလးတတီၤဖိယ့ လၢအကပၤန့ၣ် အိၣ်ဝဲဒၣ်ဒီးအပျဲၢ်သၢဂၤက့နီၤ. ဖဲန့ၣ်ခါန့ၣ်ဒီး အကလိၤဒဲး ဝဲဒၣ်ပှၤခးအကလိၤဒဲးကစၢ်တဂၤန့ၣ် တဲဝဲဒၣ် ဖဲလဲၣ်နၤ နသုခံဂၤအံၤ သုလိာ်ကွဲဒီး ပှၤအီၣ်မုာ်ထီၣ်ဒံးဒီး သုကဒ်ဒီးကကလဲၣ် မ့ၢ်သုသးလီၤပိာ်မုၣ်ဟီဧါ သုပျံၤတၢ်ဟီဧါ. ဖဲန့ၣ်ခါန့ၣ်မးဒီး ဒ့ၣ်ဖံးနၢ်အီၤဒုတဲထီၣ်ဝဲဒၣ် ဒီးပပာ်အကလိၤဒီး ပပာ်ဘျဲဒီး ပကဒ်ဧါနၤ, ပာ်အကလိၤသ့ၣ်ဘၣ်ဆဲဒီး သးလီၤပိာ်မုၣ်သးလီၤပိာ်ခွါက့အီၤ. ဖဲန့ၣ်ခါန့ၣ်ဒီး အကလိၤဒဲး အဝဲဒၣ်အကလိၤအကစၢ်တဂၤန့ၣ်မ့ၢ်နီၤ ဖဲအဝဲပှၤခးဒဲးကစၢ်တဂၤန့ၣ် အကလိၤပှၤခးဒဲးကစၢ်တဂၤန့ၣ် တဲထီၣ်ဝဲဒၣ် သုမ့မ့ၢ်ပိာ်မုၣ်ဒီး သုမ့မ့ၢ်ပိာ်ခွါဒီး သုဘၣ်ပာ်ဒံးဒီး ခဲအံၤသုအီၣ်ပယ့သုစံၣ်န့ၢ်ဝဲလဲၣ်နၤ. ဒီးပှၤဟဲပာ်ဒီဒူၣ်ဒီး သုအီၣ်ပှၤယ့အီၤဒီး ပတတဲတၢ်နီတမံၤဒီး အံၤပပာ်သုပအီၣ်ဒီးသုတဲအါတၢ်ကကလဲၣ်. ဟ့ နတၢ်တဲအါသံဒီး သုပာ်မ့ၢ်တပာ်ဘၣ်လဲၣ်. အဝဲခးလီၤဒဲးအကလိၤကစၢ်န့ၣ် တဲထီၣ်ဝဲ သုပာ်မ့ၢ်တပာ်ဘၣ်လဲၣ် သုတၢ်တဲအါသံတဂ့ၤ. တပာ်လၢၤဘၣ်. မ့ၢ်တပာ်လၢၤဘၣ်ဒီး သုထံၣ်ဘၣ်ဒီးရဟီလၢယၤအီၤ. လၢဖဲန့ၣ်ခါန့ၣ်နီၤ အဝဲဒၣ် ပှၤခးဒဲးအကလိၤဒဲးတဂၤန့ၣ်နီၤ မၢလီၤဝဲဒၣ်အပျဲၢ်သၢဂၤန့ၣ် ဟဲလူၤထိဝဲဒၣ်ထိၣ်ပှၤထူဒီးဖးဒ့ၣ်ဖံးနၢ်န့ၣ်နီၤ. ဖဲန့ၣ်ခါန့ၣ်ဒီးတၢ်ဒ်သိး ဒ့ၣ်ဖံးနၢ်ဟီဒုဒီး အဝဲဒၣ်လၢတချုးအဟးထီၣ်ဘၣ်ခါန့ၣ်ဒီး အဖုန့ၣ်မၢလီၤဘၣ်မ့ၢ်နီၤ. မ့တမ့ၢ်လၢ တၢ်အ့ၣ်လီၤလၢအရ့ဒိၣ်ရ့ဒိၣ်လၢသးတမူအဂီၢ်န့ၣ် နတလိၣ်မၤဘၣ်နီၤ. ဒ်သိးဟးအ့ၣ်လီၤကြီသးယဲန့ၣ်မ့ၢ် တလိၣ်ဟးအ့ၣ်လီၤသးဘၣ်. အဃိသတးန့ၣ်လၢ ပှၤမ့ၢ်မၤနၤဘူးလၢ ဒ်သိးမ့ၢ်ဘၣ်နၤလၢကဆါယဲန့ၣ်မးဒီး နဘၣ်မၤဆၢဒီးမၤဆၢယါ. ဖဲန့ၣ်ခါန့ၣ်ဒီး ပှၤခးအကလိၤဒဲးအပျဲၢ်သၢန့ၣ် ဟဲဃီၤလၢဒ့ၣ်ဖံးနၢ်အိၣ်ဘျီဒီး တၢ်ယါဝဲဒၣ်ဒ့ၣ်ဖံးနၢ်န့ၣ်, တၢ်ဒ့ၣ်ဖံးနၢ်ဟီအထိတသ့ဧါ. ဒ့ၣ်ဖံးနၢ်ဟီထိတသ့ဒီး ပှၤယါဝဲဒၣ်ဒ့ၣ်ဖံးနၢ်သးပိၢ်ထီၣ်န့ၣ် တအိၣ်, ဒ့ၣ်ဖံးနၢ်လီၤအီကြးသၢပအိၣ်. ဖဲန့ၣ်ခါဒီး ကွၢ်ဝဲဒၣ်လၢဒ့ၣ်ဖံးနၢ်န့ၣ်လီၤဃံၤဘျီဒီး အဝဲသ့ၣ်သၢန့ၣ် ကဟဲဒီးလၢထိၣ်ပှၤထူအိၣ်နၤ, ဟဲလၢထိၣ်ပှၤထူအိၣ်ဒီး လူၤထိထိၣ်ပှၤထူ, ထိၣ်ပှၤထူပလဲၤညါ စိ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 , ထိၣ်ပှၤထူပလဲၤ ပလဲၤပလဲၤ ဟဲလူၤထိအါထီၣ်အါထီၣ်ဘျီဒီး ဖဲန့ၣ်ခါဒီး လၢအသရၣ်တဂၤန့ၣ် လၢပှၤခးဒဲးအကလိၤသရၣ်တဂၤန့ၣ်, အ့ၣ် ပှၤတဂၤဒီးသုထိတဘၣ်သုအိၣ်သၢဂၤညါဒီး, ဖဲန့ၣ်ခါန့ၣ်နီၤ ပှၤကွၢ်တၢ်ဖိသ့ၣ်တဖၣ်န့ၣ်ဒီး ကိးမးသဲဝ့ဝ့ဝါဝါ ကိးပသူကိးပတီၤကလၢ်နၤ တၢ်ပြၢလံဝဲဒီး, တၢ်ကၠိဘျီဒီး အကလိၤဒဲးတဂၤန့ၣ် ထုးအီၤဒီးဒီဖးထီတဘ့ၣ် ဟဲလူၤကျီဝဲဒၣ်ထိၣ်ပှၤထူန့ၣ်, လၢကျီထိၣ်ပှၤထူဘျီဒီး ထိၣ်ပှၤထူတဲဆိကမိၣ်ထီၣ်ဝဲလၢသးမ့ၢ်နီၤ, တဘျီညါဒုး ယဘၣ်မၤဆၢလီၤ, တမၤဆၢဘၣ်ဒုးတပ့ၢ်လၢၤဘၣ်, ကကျီယၤတဃဲၤလီၤ. ဖဲန့ၣ်ခါဒီးလၢ ဝဲဒၣ်ပှၤခးအကလိၤဒဲးတဂၤန့ၣ် တၢ်ယၤထီၣ်ဃဲၤန့ၣ်နီၤ ထိၣ်ပှၤထူထူဝဲဒီးအခီၣ်န့ၣ်တအိၣ်, လၢဒီလီၤတဲာ်ဘျီဒီး ထိၣ်ပှၤထူဘျံးတဲာ်အခါပၢ်န့ၣ် ဒၣ်ဂၤ, န့ၣ် ပှၤ အကလိၤဒဲးတဂၤန့ၣ် လီၤထံးခံပြၢၤ, ပှၤနၤ ဆိကမိၣ်ဝဲဒၣ်ဒုး တမ့ၢ်ပှၤကလီကလၤဘၣ်မုၢ်နီၤ, အကလိၤဒဲးတဂၤန့ၣ် ဆိကမိၣ်ဝဲဒၣ်, အဟ့ၣ် ပှၤတဂၤအံၤ တမ့ၢ်ပှၤကလီကလၤမုၢ်နၤ, တၢ်ဃိသတးန့ၣ်ဒီး အဝဲကိးဃဲၤအပျဲၢ်တဖၣ်န့ၣ် ကဲကဲကဲ ဟးက့ၤအီၤ ဟးက့ၤအီၤ ဟးက့ၤအီၤ, ခုကု ဘံၣ်ဘၢသဲးမနၤကဟဲဒီး, တၢ်ဒ်သိးတဲတၢ်ဖိစၢ်န့ၣ် ဖဲအဝဲဒၣ်ဘူၣ်ဝံၤဒီး တၢ်ဘံၣ်ဘၢသဲးအိၣ်က့, ဘံၣ်ဘၢဟီဒီး ပမ့ၢ်ကိးလၢပယီၤကျိာ်ဒီး လိၤဆိယ့မ့ၢ်နီၤ, တမ့ၢ်ဘံၣ်ဘၢဒ်သိးလၢဒဲကဝီၤပူၤတၢ်သ့ၣ်တဖၣ်န့ၣ်ဘၣ်. တၢ်ဃိသတးန့ၣ်ဒီး တကၠိဖိဘျီဒီး တၢ်အ့ၣ်လီၤဆီၣ်က့ၤဒီး ဝံၤဒီးဝဲဒၣ်ဖဲန့ၣ်န့ၣ်နီၤ, ဟဲက့ၤလၢကျဲဘျီဒီး ဘၣ်တိၢ်နီၣ်ဝဲဒၣ်ဒီးဘံၣ်ဘၢန့ၣ်လီၤနီၤ. ဖဲန့ၣ်ခါန့ၣ် ထိၣ်ပှၤထူဒီး ဒ့ၣ်ဖံးနၢ်ခံဂၤန့ၣ် ဘၣ်တိၢ်နီၣ်ဝဲဒၣ်ဒီးဘံၣ်ဘၢလီၤ. ဖဲန့ၣ်ခါဒီး ဘံၣ်ဘၢန့ၣ် ဖီၣ်န့ၢ်ဝဲဒၣ်အီၤန့ၣ်, ဘံၣ်ဘၢဖီၣ်န့ၢ်ဝဲဒၣ်အသုခံဂၤန့ၣ်ဘျီဒီး ကဲကဲ နသုခံဂၤအံၤ, ဖဲမုၢ်ဂုၢ်ဖဲပှၤခးလီၤအကလိၤန့ၣ် နသုလဲၤမၤပြူဝဲဒၣ်တမ့ၢ်ဧါ. ပမၤပြူဝဲဒၣ်မ့ၢ် တၢ်မုၢ်ဟီတမ့ၢ်ပမၤပြူဒီးဘၣ်. ဝ့ၢ် နသုတၢ်တဲန့ၣ်ကလဲၣ် မၤပြူဝဲဒၣ်မ့ၢ် တၢ်မုၢ်ဟီတမ့ၢ်သုမၤပြူဘၣ်. လၢပှၤခးအကလိၤဒဲးသၢဂၤလွံၢ်ဂၤန့ၣ် အဝဲသ့ၣ်စးထီၣ်တၢ်ဆိဒီး, ဟ့ စးထီၣ်ဆိ စးထီၣ်ဆါတဂ့ၤ. အဃိသတးန့ၣ် သုမၤပြူဝဲဒၣ်ဒီး သုမၤတၢထီၣ်တၢလီၤဝဲဒၣ်ဒီး ဘၣ်ဖီၣ်သုဒီးဘၣ်ဖီၣ်သုလီၤ. ဖဲန့ၣ်ခါဒီး ပှၤဖီၣ်န့ၢ်အသုခံဂၤန့ၣ်ဒီး ပှၤဟးက့ၤကိးဝဲဒၣ်လၢ ဒ်သိး ပှၤသူၣ်ထီၣ်ဝဲဒၣ်တၢ်ဒ်သိးလၢ ဒ်သိးဘူၣ်ဘၣ်ဒီးလိၤဆိယ့အလီၢ် ပှၤမၤဝဲဒၣ်ဒီးဘံၣ်ဘၢအလီၢ်တီၤမ့ၢ်နီၤ. ပှၤဟးက့ၤကိးနုာ်အီၤလၢတၢ်သူၣ်ထီၣ်တဖျၢၣ်န့ၣ်ပူၤဘျီဒီး ပှၤစံးဝဲဒၣ်အီၤန့ၣ်, နသုခံဂၤအံၤနီၤ, ခီဖျိလၢနသုမၤပြူအသးဃိသတးန့ၣ်ဒီး ပှၤဟးက့ၤကိးသုဖဲဖဲအံၤလီၤ. တမံၤဂ့ၤတမံၤဂ့ၤဒီး ဖဲန့ၣ်ခါန့ၣ်ဒီး ပှၤထိၣ်ပှၤထူအီၤဒီးဃ့ဝံသးစူၤနီၤ, အဝဲဒၣ်ဒီး ဒ့ၣ်ဖံးနၢ်နၤအံၤဃ့ဝံသးစူၤက့, ဒ့ၣ်ဖံးနၢ်တဲဝဲဒၣ် တၢ်ဂ့ၢ်ဝဲန့ၣ် တမ့ၢ်ပစးထီၣ်ဆိဘၣ်, ပထိအကလိၤဒီး ပအီၣ်အသုဘျီဒီးလၢအသုသးတမုာ်ဘၣ်, မိၣ်သးမၤဒၢၣ်ပဃိသတးန့ၣ်ဒီး ဝဲဒၣ်နာ်က့တသ့ဝဲသ့ ပမၤဆၢကဒါကဲကဲန့ၣ်လီၤ. တၢ်ဃိသတးန့ၣ်ဒီး ပှၤထိၣ်ပှၤထူဃ့ဝံသးစူၤ, ဒ့ၣ်ဖံးနၢ်အီၤဒီးဃ့ဝံသးစူၤဝဲဒၣ်ဘံၣ်ဘၢခိၣ်သ့ၣ်တဖၣ်န့ၣ်ဘျီဒီး တတးဝဲဒၣ် တဘၣ်တၢ်နီတမံၤဘၣ်ယၤဒီး ယမ့ၢ်ကွၢ်လၢသုမဲာ်သၣ်ဒီး သုကဲဝဲဒၣ်ပှၤလၢအဂ့ၤအဝါအယိအတီက့လီၤ. တၢ်ဃိသတးန့ၣ် ယတဖီၣ်သုလၢၤဘၣ်နီၤ. ဖဲဘံၣ်ဘၢခိၣ်တဂၤန့ၣ်တဲဝဲဒၣ်အခါန့ၣ်နီၤ, ဘံၣ်ဘၢလၢအခိၣ်ဃၣ်ဃၢၤတဂၤဟးက့ၤဒီးဝဲဒၣ်န့ၣ်, ဟးက့ၤဒီးဘျီဒီး ထံၣ်ဝဲဒၣ်လၢတၢ်အုးဖိတဒုနၤ, ဟ့ လီၢ်ကၢၤဖဲမ့ၢ်လဲၤယိၣ်မုၢ်ဝဲတၢ်ပြူအီၤန့ၣ် တၢ်အုးဖိတဒုအံၤလီၤ, တၢ်အုးဖိတဒုအံၤလီၤ. ကဲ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  ဖဲန့ၣ်ခါန့ၣ်နီၤ ဘံၣ်ဘၢလၢအဟးက့ၤလီၤသီသီတဂၤန့ၣ်တဲဝဲဒၣ်, ကဲ နသုခံဂၤအံၤကဲဝဲဒၣ် တၢ်အုးတဒုအံၤအကစၢ်, မ့ၢ်လီၤ ပကဲဝဲဒၣ်တၢ်အုးတဒုအကစၢ်လီၤ. မ့ၢ်ဒ်န့ၣ်ဒုးဖီၣ်အီၤဖီၣ်အီၤ, ဘံဘၢကျါန့ၣ် ဖီၣ်ကဒါဒီးထိၣ်ပှၤထူဒီးဒ်ဖဲနၤဒီး, ဒီးဘၣ်မနုၤဃိနဖီၣ်ပၢၢ်လဲၣ်. ဖဲမုၢ်ဂုၢ်န့ၣ်နီၤ တချုးဖဲအကလိၤဝဲပူၤ တၢ်ပြူထီၣ်ဒံးဘၣ်ခါန့ၣ် လၢမၠဲၣ်လဲၣ်ယိၣ်န့ၣ် တၢ်ပြူထီၣ်တဘျီလံ. တၢ်ပြူထီၣ်တဘျီအံၤန့ၣ်နီၤ လၢနတၢ်အုးတဒုအဃိလီၤ. နတၢ်အုးတဒုအံၤလဲၤထီၣ်ပ့ၤပိာ်လၢစ့ၢ်ခိၣ်ဘျီဒီး တတၢ်ဖိန့ၣ် မၠဲၣ်လဲၣ်စ့ၢ်တဖျၢၣ်န့ၣ်လီၤပှီၢ်, တၢ်ဃိသတးန့ၣ်ဒုးအံၤ ဘၣ်ဖီၣ်နၤလီၤ. နသုခံဂၤကဲဝဲဒၣ်မၠဲၣ်လဲၣ်ကစၢ်ဃိသတးန့ၣ် ဘၣ်ဖီၣ်သုဒီးဘၣ်ဖီၣ်သုလီၤ. မ့ၢ်ဝံၤဘျီဒီး ပှၤအိၣ်ဒီးကျိဒီးဝၣ်ဃိးဂၤ လဲၤထီၣ်လူၤဃိၣ်ဝဲဒၣ် နတၢ်အုးတဒုလၢစ့ၢ်ခိၣ်, မ့ၢ်ဘၣ်တဲတီနသုခံဂၤအံၤ ဘၣ်ထွဲလိာ်သးဒီးပှၤတပၣ်န့ၣ်က့ဧါ, ဘၣ်ထွဲလိာ်သးဒီးပှၤကၠီၤကျိကၠီၤဝၣ်မုၢ်တပၣ်န့ၣ်က့ဧါ. ဒ်သိးဘူၣ်ဖျၢၣ်အံၤဘၣ်အံၤနီၤ, ဘူၣ်ဘၣ်ဖးဒိၣ်တပှဲၤအံၤန့ၣ် ပှၤဟဲကၠီၤကျိဘၣ်တအဲၣ်ဘၣ်. တၢ်ဃိသတးန့ၣ်အံၤ လၢနတၢ်အုးတဒုအဃိန့ၣ် ပှၤလဲၤဒိးစ့ၢ်ခိၣ်န့ၣ် ပှၤထုးအီၣ်ဒီးကျိဒီးဝၣ်ဃိသတးန့ၣ်, မ့ၢ်ဘၣ်တဲတီနသုခံဂၤအံၤ ဘၣ်ထွဲဝဲဒၣ်ဒီးပှၤအၢပှၤသီသ့ၣ်တဖၣ်န့ၣ်က့ဧါ. အ့ တဘၣ်ထွဲဘၣ် သရၣ်ဖိတဘၣ်ထွဲဘၣ်. တမံၤဂ့ၤတမံၤမ့ၢ်တဘၣ်ထွဲဘၣ်ဒီး တၢ်အုးတဒုအဃိဒီးဘၣ်ဖီၣ်ဃုာ်သုလီၤ. တၢ်နသုကဲတၢ်အုးကစၢ်ဒီး, မၤတသ့မၤတဘၣ်ယၤဒီး ဘၣ်ဖီၣ်ဒီးဖီၣ်ယၤ, ဝၤဖီၣ်ဝဲဒၣ်ထိၣ်ပှၤထူဒီးထိၣ်ပှၤစ့ဒီးဘၣ်အိၣ်ဝဲဒၣ်လၢ ဆိးပူၤန့ၣ်နီၤ, ဖဲဘံၣ်ဘၢတၢ်လီၢ်န့ၣ်လီၤ. ပှၤနၤ ပှၤဖီၣ်ပၢနုာ်သုလၢဆိးဘျီဒီး ပှၤတဲဝဲဒၣ်သုန့ၣ်, သုတရၢၢ်အံၤနီၤ လၢဂီၤမးပကလဲၤဆှၢသုလၢ အဝဲဒၣ်ပှၤဘၣ်မူဘၣ်ဒါစုပူၤ, ခီဖျိလၢသုမၤပြူထီၣ်တၢ်လၢ အဝဲဒၣ်အကလိၤဝဲဝီဒီးပၣ်က့, လၢတၢ်အုးတဒုအီၤဒီးလၢမၠဲၣ်လဲၣ်ယိၣ်ဝီဒီးပၣ်က့, တၢ်အဃိသတးန့ၣ်ဒီး ခဲမုၢ်ဆ့ၣ်မးဘၣ်လဲၤဆှၢသုလၢ အဝဲဒၣ် ပှၤဘၣ်မူဘၣ်ဒါအစုပူၤလီၤ. တၢ်အဃိသတးန့ၣ် တၢ်တဟါညါဒုးမံဆိဖဲနီၤ, ပှၤနၤ ပျၢ်န့ၣ်ဒုးထိၣ်ပှၤထူဒီး ဒ်ဖဲနၤန့ၣ်ကွၢ်လိာ်သးမဲာ်, မၤယဲလီၤအံၤတဘျီညါဒုး, ဒီးမၤဒ်လဲၣ်နၤ တၢ်အုးတဒုဒုးကမၣ်လံဧါလၢအဃိန့ၣ်, တမံၤဂ့ၤတမံၤဒုးမၤတဘၣ်ယါနီၤ, အဝဲဒၣ်ကွၢ်စါ တၢ်ပအိၣ်လၢပှၤစုဒုတီၤဖဲလာ်လံဒီး ပှၤဖီၣ်ဒီးပဘၣ်အိၣ်, ပှၤမ့ၢ်မၢလဲၤဒီးပဘၣ်လဲၤ, ပှၤမ့ၢ်မၢဟးက့ၤဒီးပဘၣ်ဟးက့ၤဧါနီၤ. ဖဲန့ၣ်ခါန့ၣ်နီၤ တစ့ဝံၤလီၤဒီး ပကတဲကဒါလၢ တၢ်ပိာ်မုၣ်လၢအဒိၣ်တၢ်ဂ့ၤတဂၤန့ၣ်ဒီးအဖှဲး, တၢ်ပိာ်မုၣ်ဒၣ်န့ၣ်က့ၤအိၣ်ခိးဝဲဒၣ်အဖှဲးန့ၣ်လၢ အဝဲဒၣ်ကါကပၤန့ၣ်, ဖဲန့ၣ်ခါန့ၣ် အပျဲၢ်ဘၣ်ဒုဘၣ်ဒ့သ့ၣ်တဖၣ်န့ၣ် ဟးက့ၤတုၤဘျီဒုန့ၣ်ဒီး ပှၢ်နၤနီၢ်ဖိဧၢ တၢ်အုးတဒုန့ၣ်ဒုးဖီၣ်တချုးဘၣ်နၤ, တၢ်ဃိသတးန့ၣ်ဒုးမၤတဘၣ်နီတမံၤလၢၤဘၣ်. တစ့ဝံၤဒီးလၢအဆီၣ်မးနာ်က့အဖှဲးတဖၣ်န့ၣ် ဟးက့ၤတုၤက့, အဆီၣ်မးတဖှဲးန့ၣ် အတၢ်ဟးအပျဲၢ်ဟးက့ၤတုၤလီၤဒီး အဝဲတဲဝဲဒၣ်အသရၣ်န့ၣ်, ပှၢ်နၤသရၣ်ဧၢ, ဖီၣ်တချုးဘၣ်နၤ တၢ်အုးတဒုန့ၣ်ဒုး လဲၤစံၣ်ဖဲလဲၣ်မး ဟးဃုတဘၣ်လၢၤဘၣ်, ဟးဃုပသီထုးလၢပှဲၤဝံၤဝးဝးလံ ဃုတဘၣ်နီတတိကျိလၢၤဘၣ်, ဘၣ်ဒီးအတၢ်ဟးထီၣ်အံၤလၢပှဲၤချၢလံဧါသု မၤတသ့မၤတဘၣ်ဝဲယါနီၤ လၢခံတဘျီမးဒီး မ့ၢ်ဘၣ်တိၢ်နီၣ်လီၤမးဒီး ပကဖီၣ်ယါဒီး, ဖဲန့ၣ်ခါဒီး အဝဲသ့ၣ်နီၣ်ထီၣ်ကါထီၣ်ဒီး လဲၤဝဲဒၣ်လၢတဂၤလၢတၢ်လဲၤတၢ်က့ၤ တဂၤလၢတၢ်လဲၤတၢ်က့ၤန့ၣ်လီၤနီၤ. တၢ်မုၢ်ခီန့ၣ်နီၤ အဝဲသ့ၣ်တဲဝဲအသရၣ်န့ၣ် ဖဲမုၢ်ဂုၤန့ၣ် ပတိလိာ်သးဒီး အဝဲဒၣ်တၢ်ပိာ်မုၣ်လွံၢ်ဂၤန့ၣ် အပျဲၢ်အံၤ တၢ်ပိာ်မုၣ်တဂၤန့ၣ် အပျဲၢ်လွံၢ်ဂၤက့, တၢ်ပိာ်မုၣ်တဂၤန့ၣ်ဒီး အပျဲၢ်နာ်က့တဲပၠးအီၤကဲန့ၣ်က့, ဒီးကတိၤအသုနီၤ အဝဲသ့ၣ်နာ်က့ မ့ၢ်ဘၣ်တဲတီအဖဲတဘိန့ၣ်ပာ်က့ဒီး ဝဲဒၣ်နာ်က့ ပဖဲပာ်ဝဲအသရၣ်အီၤဒီး ဖဲပာ်ဘျီဒီး ဘၣ်သ့ၣ်အလူၤဃိၣ်တၢ်အုးဒုဒုကတိၤလိာ်သးဒီးသုဒ်သိးသိးအသု တမံၤတမံၤမၤတဘၣ်နီတမံၤလၢၤဘၣ်, ဘၣ်အိၣ်ခိးကွၢ်အံၤလီၤ ဘၣ်ဟးဃုလၢခံမးဒီး ပမ့ၢ်ထံၣ်လၢ အဝဲဒၣ်တၢ်အုးကစၢ်မး ပကဖီၣ်တံၢ်ဂၤလီၤ ပကစးထံဧါနီၤ. လီၢ်ခၢၣ်တၢ်အုးကစၢ်ခံဂၤန့ၣ် အသိၣ်လိဝဲဒၣ်အတၢ်အုးလၢကဟးအီၣ်ဃုာ်န့ၢ်ပှၤတၢ်ကဲကဲန့ၣ်ဟီမုၢ်နီၤ. မ့ၢ်သ့ၣ်ညါဆိယဲန့ၣ် တီၢ်သံအီၤလၢအိၣ်တနံၤန့ၣ်လံ. ခဲခါအံၤဒီး ဘၣ်ပှ့ၤဒုးအီၣ်ပၠးအီၤ ဘၣ်အဲၣ်ဂၤကွံအီၤ ဘၣ်ပှ့ၤဒုးအီၣ်ပၠးအီၤဒီးတကွံသးသ့ၣ်မနၤ, လီၢ်ခၢၣ်ကဲဝဲဒၣ်တၢ်အုးလၢအီၣ်ဃုာ်တၢ်တဒုမုၢ်နၤ. မၤတသ့မၤတဘၣ်က့ဘၣ်တဲဝဲ. အဃိသတးန့ၣ် အဝဲသ့ၣ်နီၣ်ထီၣ်ကါလီၤလွဲၢ်ဝဲဒၣ်လီၤနီၤ. တုၤလၢမုၢ်ဝါထီၣ်ဘျီန့ၣ်နီၤ ပှၤဘံၣ်ဘၢအပျဲၢ်ခံဂၤ ဟဲကၠီၤဝဲဒၣ်ဒီးတၢ်အီၣ်တၢ်အီတဂၤတစဲးတဂၤတစဲးလီၤဒီး ဟဲဒုးအီၣ်ဝဲဒၣ် ထိၣ်ပှၤထူသဲး ဖးဒ့ၣ်ဖံးနၢ်အဝဲဒၣ် အမံၤန့ၣ်လီၤနီၤ. ဒုးအီၣ်ဒၣ်လီၤဒီးပှၢ်နၤတကိးခွါဧၢ မၤတဘၣ်ဘၣ်. မ့မ့ၢ်လၢတၢ်အုးဖိတဒုန့ၣ်ဒီး ပှၤဟဲကၠီၤန့ၢ်အီၤဒီးတကွံသးခံတိၢ်. အဃိသတးန့ၣ်ဒီး တၢ်အုးဖိတဒုန့ၣ်ဆံးနီၤ အီၣ်ဝဲဒၣ်တကွံသးန့ၣ်လီၤနီၤ. အီၣ်ဝံၤဘျီဒုဒီးပှၢ်တၢ်ကၠိဘျီဒုန့ၣ်နီၤ မ့မ့ၢ်လၢတၢ်ပိာ်မုၣ်လၢအဝဲဒၣ်ဒိၣ်တၢ်ဂ့ၤဒီးအပျဲၢ်လွံၢ်ဂၤန့ၣ်အီၤဒုဒီး လဲၤဃုပှ့ၤအီၣ်ဒၣ်လၢမ့ၤစဲၣ်တဖျၢၣ်က့နၤ. လဲၤဃုပှ့ၤအီၣ်ဒၣ်လၢမ့ၤစဲၣ်တဖျၢၣ်ဘျီဒုန့ၣ်ဒီး ပှၢ်ဝဲဒၣ်ဆံးနီၤ အီၣ်မ့ၤဝဲဒၣ်တကူသ့ၣ်ဘျီဒီး တတးဖိဘျီန့ၣ်နီၤ ပှၤဟးထီၣ်ဟးလီၤဖဲန့ၣ်တဖၣ်န့ၣ် ဟဲပှ့ၤအီၣ်မ့ၤသးအိၣ်က့. ဆံးနီၤအီၣ်မ့ၤဘျီဒီးတဲဝဲဒၣ် မနၤဂၢၢ်ဒီး တၢ်အုးပၠးမ့ၢ်လဲၤဒီးကွၢ်ဖးဂ့ၤလံ. မတၤကဒါဒုတဖှဲးလဲၣ် ဟဲထီၣ်လၢစ့ၢ်ခိၣ်ဘျီဒီး မၤပြူဝဲဒၣ်တၢ်အုးဖိတဒုန့ၣ်ဘၣ်ကံ. အဃိဒီး ကနၢ်ဟူ ပှၤတဲဝဲဒၣ် ဘံၣ်ဘၢဖီၣ်ဃာ်အီၤလံ. အဝဲဒၣ်တၢ်အုးတဒုန့ၣ် ဒီးအကစၢ်ခံဂၤန့ၣ် ပှၤဖီၣ်ပျိးဂၤလံ. ဘၣ်သ့ၣ်သ့ၣ်တၢ်တနံၤညါဒုး ပှၤကလဲၤလီၤဆၢလၢပှၤဘၣ်မူဘၣ်ဒါအစုပူၤလီၤ. နနၢ်ဟူကဲကဲန့ၣ်ဒီး ဖဲန့ၣ်ခါန့ၣ်နီၤ တၢ်ပိာ်မုၣ်လၢဒိၣ်တၢ်ဂ့ၤဂ့ၤအိၣ်ဒီးအပျဲၢ်လွံၢ်ဂၤန့ၣ် ကနၣ်ပှၤတဖၣ်န့ၣ်တဲတၢ်ဘျီဒီး အဝဲသ့ၣ်တဲတကိးလိာ်သး, လီၢ်ခၢၣ် တၢ်အုးဒီးအကစၢ်ခံဂၤန့ၣ် အိၣ်ဖဲဆိးပူၤဒီးလီၤမုၢ်လီၢ်ခၢၣ်, အနာ်က့ဒုးတမံၤက့ၤတမံၤအံၤ ပှၤမ့ၢ်ကလဲၤဆှၢအီၤလၢပှၤဘၣ်မူဘၣ်ဒါအစုပူၤဘျီဒီး ပကဘၣ်လဲၤအိၣ်ခိးလၢကျဲမး, တမံၤတမံၤပကဘၣ်ကူၣ်ဖီၣ်အံၤ ပကဘၣ်ဖီၣ်န့ၢ်ပှၤခံဂၤန့ၣ်မ့ၢ်န့ၣ်ဒီး လၢဘံၣ်ဘၢအစုပူၤန့ၣ်, ပှၢ်နၤ ဖဲန့ၣ်ခါန့ၣ် အဝဲသ့ၣ်အီၣ်ကရီမ့ၤဝံၤလီၤ နီၣ်ထီၣ်ကါထီၣ်လဲၤအိၣ်ခိးဝဲဒၣ်လံနီၤ လၢကျဲန့ၣ် လဲၤအိၣ်ခိးဒၣ်လၢကျဲဘျီဒုန့ၣ်ဒီး ပှၢ်ဒ်သိး မ့မ့ၢ်လၢအပျဲၢ်လွံၢ်ဂၤန့ၣ်အီၤဒုး မၢအတၢ်အိၣ်ခူသူၣ်ဘၣ်စၢၤလၢကပီၤကျါ, အဃိသတးန့ၣ်ဒီး တၢ်ပိာ်မုၣ်ဂၤန့ၣ်အီၤဒုးဒီး ဆဲးရၢအိၣ်ခိးဒၣ်ဖဲကျဲကပၤန့ၣ်ဒီး အကါတခိၣ်, တကၠိဘျီန့ၣ်နီၤ အဝဲဒၣ်ပှၤကိးထီၣ်ဝဲဒၣ်ထိၣ်ပှၤထူဒီးဖးဒ့ၣ်ဖံး ဒ့ၣ်ဖံးနၢ် ဒီးတၢ်အုးတဒုနီၤဒီး ပှၤဟဲနီၤလီၤကါလံနီၤ ပှၤကလဲၤဆှၢအီၤလၢပှၤဘၣ်မူဘၣ်ဒါစုလီၤ ပှၤထံးဂၤစုဒီးလဲၤထံးဘၣ်, ဖဲန့ၣ်ခါဒုးဘံၣ်ဘၢပၣ်ခံဂၤလီၤ ကျိအီၤဒီးတပာ်နီတခိၣ်တၢ်တပာ်နီတမံၤက့ဘၣ် တဲဒၣ်ဖိစၢ်န့ၣ် တၢ်ဃိသတးန့ၣ် ဟဲလီၤနီၤလီၤကါဘူးလၢတၢ်ပိာ်မုၣ်တဂၤန့ၣ်ဘျီန့ၣ်နီၤ တၢ်ပိာ်မုၣ်တဂၤန့ၣ် ကိးပတုာ်ဝဲဒၣ်ဘံၣ်ဘၢခံဂၤန့ၣ်အကါန့ၣ်လီၤနီၤ, အဃိသတးန့ၣ်ဒီး ဘံၣ်ဘၢခံဂၤန့ၣ်တဲဝဲဒၣ် ဝ့ၢ် ဒ့မုၣ် ဘၣ်မနုၤလီၤ နလိၣ်ဘၣ်တၢ်မၤစၢၤတမံၤမံၤဟီဧါ, မ့ၢ်ကၠီ ယလိၣ်ဘၣ်တၢ်မၤစၢၤတမံၤနၤ, ဒီးနလိၣ်ဘၣ်တၢ်မၤစၢၤမနုၤလီၤ, ကဲ ဟဲပၠးယခံလၢတၢ်ခဲကျါအံၤသု, ပှၤနၤ တၢ်ပိာ်မုၣ်ဂၤန့ၣ်တဲဝဲဒၣ်လၢ ဟဲပၠးယခံလၢကပီၤကျါလၢတၢ်ခဲကျါဒီး ဘံၣ်ဘၢခံဂၤန့ၣ်ဒီး ဆိကမိၣ်ဝဲဒၣ် အါ ကဲလံနၤဝဲဒီးကဲလံ တၢ်ပိာ်မုၣ်တဂၤဒီးအကွဲးထီၣ်လံ အတၢ်ကူထီၣ်လံ, မ့ၢ်လၢ ဘံၣ်ဘၢခံဂၤန့ၣ်တဲဝဲဒၣ် ကဲကဲတကိးခွါ, ယၤဒီးယကကၠီၤမုၢ်ဒုဆိနီၤ, နကၠီၤမုၢ်ဒုဆိ ကၠီၤမုၢ်ဒုဆါဘၣ်နီတမံၤဘၣ်, ကွၢ်လၢနၤလီၤ, ဖဲန့ၣ်ခါန့ၣ်ဒီး ပှၤတၢ်ပိာ်မုၣ်ဂၤန့ၣ်လဲၤဝၢ်လီၤဝဲဒၣ်လၢကပီၤကျါန့ၣ်နီၤ, တၢ်ပိာ်မုၣ်ဂၤန့ၣ်လဲၤဝၢ်လီၤလၢကပီၤကျါဘျီဒီး တကၠိဘျီန့ၣ်နီၤ ဘံၣ်ဘၢခံဂၤန့ၣ် စံးလီၤဝဲဒၣ်လၢကါပူၤက့ စံးလီၤဝဲဒၣ်လၢကါပူၤလၢကွၢ်လီၤသးခံဂၤန့ၣ် နံၤပၠးမိၢ်လံ မိၢ်လံ, တဘျီညါဒီး ကၠီၤမုၢ်ဒုဘၣ်တၢ်လံဂီၤ ကၠီၤမုၢ်ဒုဘၣ်တၢ်လံ, ဂဲၤတဘၣ်ကိၢ်ဘၣ် နဘၣ်ဒုးကၠီၤမုၢ်ဒုယၤဆိနီၤ, ဂဲၤယကဒုးကၠီၤမုၢ်ဒုနၤဆိဒၣ်ဝဲ, ဖဲန့ၣ်ခါန့ၣ် လဲၤဝၢ်လီၤလၢကပီၤကျါဒီး တထံၣ်မိၢ်လံၤမိၢ်ပှၢ်ဒီး တၢ်သီၣ်ပူၤပူၤပာ်ပာ်ပူၤပူၤပာ်ပာ်ထံၣ်ဝ့ၢ်ကိး, မၤနၤဆိဒီး မၤယၤဆိတဂ့ၤ မၤနၤဆိတဂ့ၤလံ, ကၠီထီၣ်မဲာ်မးတဖးလၢၤဘၣ်, တၢ်ဝဲယါဖှိၣ်အီၤလွံၢ်ဂၤမးနီၤ ပှၤအိၣ်ဒီးပှၤပျဲၢ်လွံၢ်ဂၤဒီး ဝၢ်လီၤလၢကပီၤကျါ ပှၤပျဲၢ်လွံၢ်ဂၤန့ၣ် သဲးဖှိၣ်ဝဲဒၣ်ဘံၣ်ဘၢခံဂၤန့ၣ် မူၤတဖျ့ဒ့သးပ့ၤနီၣ်သးဖဲသ့ၣ်ခီၣ်ထံးန့ၣ်, ဖဲန့ၣ်ခါဘျီန့ၣ်နီၤ တၢ်ပိာ်မုၣ်တဂၤန့ၣ် ဟးက့ၤထီၣ်ဘျီဒီး ဟဲထီၣ်ဝဲဒၣ်လၢကါပူၤန့ၣ်, ဟဲထီၣ်ဝဲဒၣ်လၢကါဘျီဒီး တဝံၢ်လီၤဝဲဒၣ်ထိၣ်ပှၤထူ ဒီးဒ့ၣ်ဖံးနၢ်, ဖဲန့ၣ်ခါန့ၣ် တၢ်အုးတဒုန့ၣ်ဒီးပာ်က့ၤ, အဃိသတးန့ၣ်ဒီး ဟဲတဝံၢ်လီၤဝဲဒၣ်ဝံၤဘျီဒုဒီး ကဲကဲကဲ ထီၣ်လၢကါပူၤသုခံဂၤအံၤ, ဒီး ဒ့မုၣ်တဂၤအံၤဒီး ဘၣ်မနုၤဃိနဘၣ်ဖီၣ်ပၢၢ်ကဲလဲၣ်နၤ, တၢ်တဲအသံတဂ့ၤ ပၠးထီၣ်ဆိလၢကါပူၤမ့ၢ်ဝံၤမး, ဒီးထီၣ်လၢကါပူၤကဲလဲၣ် ဘီၣ်လီၤန့ၣ်ပစုဒီး အိၣ်ဒီးလဲၤထံးထံၣ်ဧါ, တဲဒၣ်တဂ့ၤ ထီၣ်န့ၣ်ထီၣ် လဲၤမ့ၢ်တုၤလၢတၢ်လီၢ်တတီၤမး ပကဘ့ၣ်လီၤက့ၤနၤ, ဖဲန့ၣ်ခါဒီးတလီၤဆီဘၣ် ထိၣ်ပှၤထူဒီးဒ့ၣ်ဖံးနၢ်ဒီး တၢ်အုးဒုန့ၣ်တဲဝဲ တဲလိာ်သး တလီၤဆီဘၣ် ထီၣ်ဝံၤလီၤ, ထီၣ်ဘျီဒီးပှၤနီၣ်ထီၣ်ကါဒီးပှၤလဲၤဝဲဒၣ်န့ၣ်နီၤ, ပှၤနီၣ်ထီၣ်ကါပှၤလဲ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 ၤဘျီဒီးတုၤဝဲဒၣ်လၢဘုခ့ကျိးတဘ့ၣ်နၤ, ဘုခ့ကျိးဒီးတမ့ၢ်လၢအိၣ်ဒီးဘုခ့လၢၤဘၣ်နီၤ, ဒ်သိးပှၤဘိးဘုခ့ဝံၤလံ ပှၤမိၢ်ဘုခ့သဲးဝံၤလံ အိၣ်ဝဲဒၣ်လၢဘုခ့ဒဲကဲကဲန့ၣ်မး လဲၤတုၤဝဲဒၣ်လၢဘုခ့ဒဲဖျၢၣ်ဘျီဒီး ပှၤလဲၤပာ်ပတုာ်ကါဘျီဒီး ကဲ မုၢ်ဃ့ၢ်လီၤပၠးဖဲန့ၣ် ဘၣ်လၢမုၢ်ဃ့ၢ်လီၤလံမး တဲဒၣ်ဖိစၢ်န့ၣ်, ဖဲန့ၣ်ခါန့ၣ်ဒီး ပှၤနီၣ်စံၣ်လီၤဝဲဒၣ်ထိၣ်ပှၤထူဒီးဒ့ၣ်ဖံးနၢ်န့ၣ် ကဲကဲကဲ ဟဲစံၣ်လီၤသုခံဂၤ ဟဲစံၣ်လီၤ, ဖဲန့ၣ်ခါဒီးဟဲစံၣ်လီၤဝဲဒၣ်န့ၣ်, ဟဲစံၣ်လီၤဘျီဒုန့ၣ်ဒီး ပှၤနီၣ်နုာ်ဝဲအသုလၢဒဲဖိဖျၢၣ်န့ၣ်ပူၤန့ၣ်နီၤ ဖဲဘုခ့ဒဲဖျၢၣ်န့ၣ်ပူၤန့ၣ်, တၢ်ဒ်သိးဘုခ့ဒဲအီၤဒီးဖးဒိၣ်တဖျၢၣ်ညါက့ တဲဒၣ်ဖိစၢ်န့ၣ်, ပှၤနီၣ်လီၤလၢဘုခ့ဒဲဖျၢၣ်န့ၣ်ပူၤဘျီဒုန့ၣ်ဒီး ပှၤဖီၣ်စၢဃာ်သုဝဲသ့ၣ်ခံဂၤန့ၣ် ဒီးလဲၤထံးအိၣ်ပၠးလၢစုလိၤ, ဒီး သုတၢ်အံၤကလဲၣ်နၤ ဃ့ၢ်လီၤန့ၣ်ပလဲၤထံးသု, ဖဲန့ၣ်ခါန့ၣ်ဒီး ဒ့ၣ်ဖံးနၢ်တဲဝဲဒၣ်, အ့ၣ်အ့ၣ်ဒီး တၢ်ပိာ်မုၣ်တဂၤဒီး နဒိၣ်တၢ်ဂ့ၤပသီထုးဒီး တကြၢးနမၤထီၣ်နသးကဲကဲလဲၣ်နၤ, နတၢ်တဲအသံတနီၤ, ဖဲန့ၣ်ခါန့ၣ်ဒီး တၢ်မုၣ်ဂၤန့ၣ် ဒဲမုာ်အမဲာ်သၣ်န့ၣ်ဖးကလး, အံၤအံၤ, ဒဲလၢမဲာ်အီၤကကလီၤ, အိၣ်တၢ်အံၤယကွၢ်နကဲပိာ်မုၣ်သ့ၣ်တၢ်လဲၣ် နမ့ၢ်ကဲပိာ်ခွါဒီး ယကယါဖးဒိၣ်နၤထံၣ်, နတၢ်တဲအသံ ပ့ၤန့ၣ်ကိာ်ပူၤတဆူန့ၣ်, သုတလိၣ်စးယၤတၢ်နီတမံၤဘၣ် ခဲခါန့ၣ် ယကဘၣ်စးသုလီၤ. ဖဲန့ၣ်ခါဒီး ထိၣ်ပှၤထူန့ၣ်တဲဝဲဒၣ် ဒီးနကစးပၢၤမနုၤဒုလဲၣ်, လၢညါဒီး ပမၤစၢၤနၤနီၢ်ဆါဒီး နကါန့ၣ်လိၣ်ဘၣ်ထံခါဒီး ပမၤစၢၤနၤနီၢ်ဆါဒီး ခဲခါအံၤနကစးပၢၤမနုၤဒုလဲၣ်နၤ, မ့ၢ်ဘၣ်တဲတတီၤန့ၣ်ဖဲလဲၣ်, ဖဲလၢအသၣ်အိၣ်ဒီးထိၣ်ပှၤခံဘိန့ၣ် နသ့ၣ်လၢပာ်ဖဲလဲၣ်, ဟ့, ဖဲလၢအသၣ်လီၤဃာ်ထိၣ်ပှၤ တအိၣ်လၢပအိၣ်ဘၣ်, တအိၣ်လၢပအိၣ်ဘၣ်, ဟ့, နသုတဘၣ်လံၣ်တၢ်တဂ့ၤနီၤ, ဖဲန့ၣ်ခါန့ၣ် ပတလံၣ်နၤဘၣ် ထိၣ်ပှၤထူတဲဝဲဒၣ်တၢ်ပိာ်မုၣ်ဂၤန့ၣ် ပတလံၣ်နၤဘၣ် တဲနၤတီတီလီၤ, ဝဲဒၣ်အံၤ မ့တမ့ၢ်ပကစၢ်တၢ်ဖိတၢ်လံၤဘၣ်န့ၣ် တဘျီမးပတဟံးဘၣ်, ဝဲဖဲဝဲဒၣ်ပှၤသမံသမိးပှၤစံးဝဲဒၣ် ထိၣ်ပှၤထူဒီးဒ့ၣ်ဖံးနၢ်ခါန့ၣ်နီၤ တၢ်အုးတဒုန့ၣ်အီၤဒုးဆ့ၣ်နီၤလၢ အဝဲဒၣ် တၢ်ပိာ်မုၣ်တဂၤန့ၣ် အပျဲၢ်ကပၤန့ၣ်နီၤ, ဖဲန့ၣ်ခါန့ၣ်ဒီး တၢ်ပိာ်မုၣ်အပျဲၢ်ဂၤန့ၣ်အီၤဒုးဆ့ၣ်နီၤအီၣ်ပၠးဒီး ပဲလီၢ်ဃဲဃဲ ဆ့ၣ်နီၤအီၣ်ပၠးကိၣ်အံၤန့ၣ်မးနီၤ, ဖဲန့ၣ်ခါဒီး တၢ်အုးဒုးန့ၣ်ထုးထီၣ်ဝဲဒၣ်အဖဲတဘိလီၤန့ၣ်နီၤ တၢ်အုးဒုးန့ၣ်ကွံာ်လီၤဝဲဒၣ်လၢ တၢ်ကမုာ်ဒၢပိန့ၣ်ဃဲ, တၢ်ကမုာ်ဒၢတမ့ၢ်တၢ်ကမုာ်ဒၢပိလၢအဂ့ၤယၤ, ဝဲသိးဘုခ့ဒဲညါလီၤဒီး တၢ်ကမုာ်လၢ တၢ်ကမုာ်လၢပှၤပာ်ဝဲတပူၤတပူၤန့ၣ်မးနီၤ ဝဲလဲၤစၢၤလီၤဝဲဒၣ်ဖဲခံဘိန့ၣ်ဖဲန့ၣ်ဃဲ, တၢ်အိၣ်ဘျီန့ၣ်နီၤ အဝဲဘုးအီၣ်န့ၢ်ဝဲဒၣ် တၢ်ပိာ်မုၣ်တဂၤန့ၣ် အပျဲၢ်အကိၣ်တဘိဃဲလီၤ ပဲနုာ်ဝဲဒၣ်လၢ အကိၣ်အကီထၢၣ်ဒၢအီၤဒီး ပဲနုာ်ဝဲဒၣ်လၢအထၢၣ်အဆ့ဂၤဂီၤဂီၤဘ့ၣ်န့ၣ်ပူၤန့ၣ်ဃဲ, တၢ်အိၣ်ဘျီဒီး ထိၣ်ပှၤထူန့ၣ်တဲ ဝဲဒၣ်ဒီးပတထံၣ်နီတဘျီဘျီဘၣ် နဖဲလၢ နတဲ နဖဲစ့ခံဘိလၢအအိၣ်ဒီးထိၣ်ပှၤအဂီၤန့ၣ် ယတထံၣ်ဘၣ်နီတဘျီဘျီဘၣ်, ဖဲန့ၣ်ခါန့ၣ် နသုတရဲၣ် နသုတဲလံဒၣ်ဖးဘူၣ်နၤ သုကဲပိာ်ခွါဒီး ဒီးပတဲနၤတီတီလဲၣ် ဖဲတကျးန့ၣ် တထံၣ်ဘၣ်နီတဘျီဘျီဘၣ်, ဝဲဒၣ်န့ၣ် ပတဟးဟံးနီၢ်ဆါပှၤတၢ်ကဲကဲန့ၣ်က့ဘၣ်. တမံၤဂ့ၤတမံၤဒုး တဘၣ်ကိၢ်တၢ်နီတမံၤဘၣ်. အဃိသတးန့ၣ်ဒီး ဖဲအဝဲတၢ်ပိာ်မုၣ်တဂၤန့ၣ် တဲဒၣ်ဒ်န့ၣ်ခါန့ၣ်နီၤ, လၢထိၣ်ပှၤထူအကိာ်ဘိလိၤန့ၣ်နီၤ, တၢ်ပိာ်မုၣ်တဂၤန့ၣ် ထံၣ်ဝဲဒၣ်လၢ ဖဲတဘိလၢထိၣ်ပှၤထူအမိၢ်ပာ်တီၢ်န့ၢ်အီၤတဘိန့ၣ်ဟီဒီး, ဖဲန့ၣ်ခါန့ၣ်ဒီး တၢ်ပိာ်မုၣ်တဂၤန့ၣ် ဖီၣ်န့ၢ်ဝဲဒၣ်ဖဲတဘိန့ၣ်လီၤ ထုးတဲာ်ဝဲဒၣ်ထိၣ် အိၣ် နၤနီၢ်ကၢၤ နၤနာ်က့ နဖဲကဲကဲအိၣ်တဘိက့မး, နလဲၤမၤန့ၢ်ဖဲလဲၣ်ဖဲတဘိအံၤ. ဖဲတဘိန့ၣ် တၢ်န့ၣ် ကဲဝဲဒၣ်ကမိၢ်အတၢ်လီၤ. ကမိၢ်ပာ်ဃာ်န့ၢ်ယၤလၢကနီၣ်ဆံးခါလံ. တုၤလၢကမ့ၢ်ဒိၣ်ဒီး ကမ့ၢ်ဟးဃုကမိၢ်န့ၣ် ကမိၢ်ကွၢ်နီၣ်ယၤကဘၣ်အဂီၢ်န့ၣ် ကမိၢ်မ့ၢ်ကလ့ၢ်မး. မ့ၢ်ဘၣ်တဲတတီဒီး နဖဲတဘိဒီး ဖးလီၤဃာ်ပဖဲက့ခံဘိန့ၣ်ယဲ, တၢ်မၤဝဲပဖဲန့ၣ်အကဲက့, နဲနဖဲန့ၣ်အကဲထူ, တၢ်ဃိသတးန့ၣ်ဒီး တမ့ၢ်ပဖဲဘၣ်. အံၤ ပဝဲဒၣ်နာ်က့ မ့တမ့ၢ်ပတၢ်ဘၣ် ပတစံးယဘၣ်, ပကဟံးလၢပကစၢ်တၢ်က့လီၤ. ဖဲန့ၣ်ခါဒီး တၢ်ပိာ်မုၣ်တဂၤန့ၣ် ဟ့ၣ်လီၤက့ၤဝဲဒၣ် ထိၣ်ပှၤထူအဖဲတဘိလီၤဒီး ထိၣ်ပှၤထူတဲအီၤ, ဒီးနထုးတဲာ်ပတၢ်လံ နတကၢထီၣ်ကဒါန့ၢ်ယၤလၢကိာ်ဘိလိၤ ယကလ့ၢ်ထီၣ်ဒ်လဲၣ်, နဖီၣ်ကၢပၠးလၢယစုဒီး, ဖဲန့ၣ်ခါတလီၤဆီဘၣ် တၢ်ပိာ်မုၣ်တဂၤန့ၣ် ကိးဃီၤပျဲၢ်တဂၤ ကဲပျဲၢ်ဖိ ဒုးလ့ၢ်ထီၣ်အံၤပှၤတဂၤအံၤဖဲတဘိဒံး. ဖဲန့ၣ်ခါဒီး ပှၤဒုးလ့ၢ်ထီၣ်အံၤထိၣ်ပှၤထူဖဲဘျီဒီး, တၢ်မုၣ်တဂၤန့ၣ်တဲဝဲဒၣ် ကဲကဲကဲ ပျဲၢ်ဖိသ့ၣ်, သုလဲၤကွၢ်စးလၢတၢ်အုးတဒုန့ၣ်လိၤဒံး, ဘၣ်သ့ၣ်သ့ၣ်ဖဲတဘိန့ၣ် ခံဘိန့ၣ် ကဘၣ်အိၣ်ဖဲတၢ်အုးတဒုန့ၣ်အလိၤဒံးလီၤ. ဖဲန့ၣ်ခါဒီး ပှၤဟးလူၤဃုဘုးဝဲဒၣ်ထိၣ်ပှၤထူအတၢ်အုးတဒုန့ၣ် အထၢၣ်အိၣ်အမနုၤလၢတအိၣ်နီတမံၤ, အိၣ်ဒၣ်လၢကိၣ်ထၢၣ်ဒၢတဖျၢၣ်လီၤ. အဃိသတးန့ၣ် ပှၤတၢ်အကိၣ်ထၢၣ်ဒၢဃဲ, ဖဲန့ၣ်ခါဒီး အပျဲၢ်တဂၤန့ၣ်ဟးက့ၤ သရၣ်မုၣ်, တၢ်တအိၣ်နီတမံၤဘၣ်နၤ, ကဲ မ့ၢ်တအိၣ်နီတမံၤ အဃုဘုးလၢပှၤခံဂၤအံၤအလိၤန့ၣ်, ဖဲန့ၣ်ခါန့ၣ် ပှၤဃုဘုးဒီးဝဲဒၣ်ထိၣ်ပှၤထူဒီး ဒ်ဖံးနၢ်ဆ့ဂၤထၢၣ်အိၣ် ပျီခံထၢၣ်အိၣ် ကအံၤအထၢၣ်အိၣ်န့ၣ် ပှၤဘုးဝဲဒၣ်ခဲလၢာ်န့ၣ်, သရၣ်မုၣ်ဧၢ တအိၣ်က့ဘၣ်နၤနီၢ်ဖိဧၢ, တအိၣ်ဘၣ်ဒီး, တမ့ၢ်ဘၣ် ပှၤခံဂၤဒီး ကဘၣ်မ့ၢ်လၢ ပှၤခံဂၤဒီး ကဘၣ်မ့ၢ်အဝဲ ပာ်ခူသူၣ်ဝဲတတီၤနၤ, ဝဲ တမံၤတမံၤတဘၣ်တၢ်နီတမံၤဧါ, မ့ၢ်ထံၣ်လိာ်သးဒီးအဝဲဒၣ် တၢ်ပိာ်ခွါသးလီၤပိာ်မုၣ်ဂၤန့ၣ်မးယါနီၤ ပကမၢအဝဲသ့ၣ်စံးတဘျီဒီး ဖဲန့ၣ်မးပှၤခံဂၤတိၢ်ကဘၣ်, အဃိသတးန့ၣ် ကဲကဲကဲ ဖီၣ်ကၢဂၤသုလၢ အဝဲဒၣ် ဒဲကိာ်ပူၤန့ၣ် လၢအဝဲဒၣ်ဘုခ့ဒဲကိာ်ပူၤန့ၣ်နီၤ ပှၤ ပ့ၤဂၤအခံမ့ၢ်တ့ၢ်, မ့ၢ်လီၤဒီးနသုအိၣ်ခိးတၢ်ဖဲနီၤ ပှၤ စးထီၣ်ဖဲန့ၣ်လီၤန့ၣ် တၢ်တနၤန့ၣ်အိၣ်ခိးဝဲဒၣ်ထိၣ်ပှၤထူ ဒီးဒ့ၣ်ဖံးနၢ် ဒီးတၢ်အုးဒုန့ၣ်နီၤ အဝဲသ့ၣ်ဖှဲးန့ၣ်, ဖဲန့ၣ်ခါန့ၣ်ဘျီန့ၣ်နီၤ အဝဲသ့ၣ်ပာ်လီၤဝဲဒၣ်ထိၣ်ပှၤထူဒီးဒ့ၣ်ဖံးနၢ်လၢ အဝဲဒၣ်ဒဲကိာ်ပူၤဘျီဒီး ပ့ၤဂၤဝဲဒၣ်အခံလီၤနီၤ, တၢ်မၢခီဒုဒီး အဝဲသ့ၣ်ဘီၣ်လီၤက့ၤန့ၢ်ဝဲဒၣ်ပျံၤလၢ အဖီၣ်ကၢန့ၢ်ဝဲဒၣ်က့နီၤ, မ့ၢ်ဝံၤဒီးလဲၤထံးလၢပှၤထံးအခါန့ၣ် မၤဟးဂီၤန့ၢ်ဝဲဒၣ် ဘီၣ်လီၤန့ၢ်ဝဲဒၣ်ဝံၤလၢာ်ကၠီပျီလီၤ, တၢ်ဒ်သိးဘၣ်ကိၢ်ဝဲဒၣ်လၢမုၢ်နၤခီဒီးအဝဲ ပစိၤတၢ်ဃၣ်မ့ၢ်အ့ၣ်ဒီးဒဲလီၤဝဲတတုၤအီၤမး, တၢ်ဃိသတးန့ၣ်ဒီး ပှၤဘီၣ်လီၤန့ၢ်အသုသ့ၣ် စုသ့ၣ်မနုၤလၢာ်ကၠီပျီဘျီဒီး ပှၤဟးက့ၤမံနီၤအိၣ်ခိးဝဲဒၣ်အသုလၢဒဲကိာ်လၢဒဲန့ၣ်လီၤနီၤ, ပှၤနၤ ဖဲန့ၣ်ခါဒုနၤ ထိၣ်ပှၤထူဒီးဒ့ၣ်ဖံးနၢ်ဒုဆိကမိၣ်ဒၣ်အၢနၤ တကိးခွါဧၢ, တဘျီညါဒုကမၣ်လံဧါဒီးနၤ အဝဲဒၣ်လၢတၢ်အုးတဒုအဃိဒုနီၤ တၢ်ကမၣ်ထီၣ်လံနၤ, တသ့တသ့လၢပှၤကမၤသံဘၣ်ဖုးပၢၤကၢ် အါ တဘၣ်ဆိကမိၣ်တၢ်နီတမံၤဘၣ်, ပမၤတၢ်ဂ့ၤဒု ပကဘၣ်ထံၣ်ဝဲတၢ်ဂ့ၤလီၤသု, အဃိသတးန့ၣ် တမံၤတမံၤဘၣ်ကိၢ်တၢ်နီတမံၤဘၣ်, ကိးကွၢ်စါခဲမုၢ်ဆ့ၣ်မ့ၢ်တၢ်ကမၤအသးဒီးပၢၤကၢ်လဲၣ်, တမံၤဂ့ၤတမံၤဒု ပအိၣ်ခံဂၤညါ အဝဲသ့ၣ်အိၣ်ယဲၢ်ဂၤလီၤဒီး အသုတၢ်ပလီၢ်မ့ၢ်လီၤတိၢ်န့ၣ် ပသဲးဝံၤလီၤယၤ, သဲးမ့ၢ်တပျုၢ်နၤစံၣ်အစံၣ်စံၣ်ဝံၤလီၤ နစံၣ်ဘူးလီၤမ့ၢ်ဧါ, ဘူးဝဲသု, မ့ၢ်ကဘၣ်ဒိးသံလိာ်သးလၢပှၤအၢပှၤသီဖိတဖၣ်အံၤ စူၤတီတီဒီး ယတမၤညီလၢၤဘၣ်, ဖဲန့ၣ်ခါန့ၣ်ဒီး ဖဲအသ့ၣ်ခံဂၤန့ၣ် တဲသကိးတၢ်တံတူတံတူခါန့ၣ်နီၤ ဒ်သိးလၢဒဲအကပၤ အိၣ်ဒီးကြဲးပီးတဆူန့ၣ်နီၤ တၢ်အုးဖိတဒုန့ၣ် ဟဲထီၣ်ရဲၣ်ရဲၣ်ရဲၣ်န့ၣ်, ဟဲထီၣ်တုၤဝဲန့ၣ်ဘျီဒုန့ၣ်ဒီး အဝဲဒၣ် ထိၣ်ပှၤထူဆိကမိၣ်ဝဲအီၤ လီၢ်ခၢၣ်ကျဲအိၣ်လၢန့ၣ်တဆူဝဲ တၢ်အုးတဒုန့ၣ်ဟဲထီၣ်လၢန့ၣ်ဒီး ဖဲန့ၣ်ခါဒီး အဝဲသ့ၣ်နာ်က့ အဝဲနာ်က့ထီၣ်လၢဒဲဖိကၠီၣ်ခိၣ်အံၤနၤ, ထီၣ်လၢတၢ်ဒိၣ်ကပၤဘျီဒီး လဲၤထီၣ်ဝဲဒၣ်လၢတၢ်အုးဖိဟဲထီၣ်ကျဲတၢ်ပူၤတဆူန့ၣ်ဒီး တၢ်ကကြီပှၤကညီတဂၤက့, ဖဲန့ၣ်ခါဒီး အဝဲလဲၤထီၣ်တုၤလၢ အဝဲဒၣ်တၢ်ဖၢခိၣ်ဘျီဒီး စံၣ်လီၤဝဲဒၣ်လၢဒဲအကပၤဘျီဒီး တၢ်ဝဲအကပၤန့ၣ်အိၣ်ဝဲဒၣ်ဒီးသ့ၣ်တခိၣ်မး, အိၣ်ဝဲဒၣ်ဒီးသ့ၣ်တခိၣ်ဘျီဒီး အဝဲညိဝဲဒၣ်လၢသ့ၣ်တခိၣ်န့ၣ်ခံဘျီဒီး စံၣ်လီၤဝဲဒၣ်လၢသ့ၣ်ခီၣ်ထံးဘျီဒီး ကွၢ်ဝဲဒၣ်လၢဒဲဖီလာ်န့ၣ် တၢ်ပိာ်မုၣ်ဂၤန့ၣ်အီၤဒ်မံတဂၤလီၤ. လၢအပျဲၢ်လၢအဘၣ်အိၣ်ခိးက့ၤတဂၤန့ၣ်အီၤဒီး ဆ့ၣ်နီၤဒိလိာ်ကွဲဒီးဖဲဃဲ ဃဲဃဲဃဲတဂၤန့ၣ်, ဖဲန့ၣ်ခါန့ၣ်နီၤ ထိၣ်ပှၤထူန့ၣ်စံၣ်လီၤပျီလၢတၢ်ပိာ်မုၣ်တဂၤန့ၣ်အကပၤလီၤဒီး ကွၢ်ဝဲဒၣ်လၢအဝဲအမံအခိၣ်ဒီန့ၣ် အိၣ်ဘၣ်လၢအကျိဖုၣ်အိၣ်တခိၣ်ဒီး ထိၣ်ပှၤထူန့ၣ်လဲၤဟံးန့ၢ်ဆိဝဲဒၣ်လၢကျိဖုၣ်အိၣ်တခိၣ်န့ၣ်ဘျီဒီး တၢ်ပိာ်မုၣ်တဂၤန့ၣ်နီၣ်ထီၣ်သးဝဲဒၣ်န့ၣ်, တၢ်ပိာ်မုၣ်တဂၤန့ၣ်နီၣ်ထီၣ်သးဘျီဒုန့ၣ်ဒီး ထိၣ်ပှၤထူပညိၣ်ဝဲဒၣ်ဒီးကျိန့ၣ်နီၤ, ကဲနီၤ, နဘၣ်ဆိကမိၣ်ဆံးယၤဘၣ်နီၤ, ယၤအံၤယသ့ခဲလၢာ်လီၤ, ကျိသ့ၣ်ယခးသ့လီၤအံၤ, မ့ၢ်ဘၣ်တဲတတီန့ၣ်, သုသရဲၣ်အံၤနီၤ တမ့ၢ်ပဟံးသုတၢ်ဖိတၢ်လံၤဘၣ်, သုအဲၣ်ဒိးဖီၣ်ပၢၤ, ခါခါအံၤန့ၣ်နီၤ ချုးကဒါသုလံ, သုပျၢ်အံၤပၢၤမ့ၢ်တပျၢ်ဘၣ်လဲၣ်. ဖဲန့ၣ်ခါန့ၣ်မးဒီး တၢ်ပိာ်မုၣ်ဂၤန့ၣ် အပျဲၢ်သ့ၣ်တဖၣ်န့ၣ် ဟဲဃီၤဘျီဒုဒီး ပှၤထိၣ်ပှၤထူဖီၣ်တံၢ်ဝဲဒၣ်တၢ်မုၣ်ဂၤလီၤဒီး နဲၣ်ဝဲဒၣ်တၢ်ပိာ်မုၣ်ဂၤန့ၣ် နၢ်တကံၤထံးဒီးကျိန့ၣ် တဲနပျဲၢ်တဖၣ်န့ၣ် မၢဟဲနီတဂၤတဂ့ၤနီၤ, မ့ၢ်ဟဲဒုဒွးကဘၣ်. ဖဲန့ၣ်ခါန့ၣ်ဒီး ပှၤမ့မ့ၢ်လၢဒဲပူၤအီၤဒုဒီး အိၣ်တီၢ်လၢတၢ်ပိာ်မုၣ်တဂၤန့ၣ် အပျဲၢ်တဂၤက့ဒီး အဟဲက့ၤလီၤစံၣ်သီၣ်ကြီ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 ဘျီဒုန့ၣ်ဒီး ထိၣ်ပာ်ထူတဲတဲပျဲၢ်ယၤန့ၣ် မ့ၢ်အိးထီၣ်အံၤန့ၣ် ယတကိးန့ၢ်ကြဲးဒံး. ဖဲန့ၣ်ခါဒီးတၢ်ပိာ်မုၣ်တဂၤန့ၣ် ဟ့ၣ်လီၤကဒီးတၢ်ကလုၢ်န့ၣ်, တၢ်ပိာ်မုၣ်တဂၤန့ၣ် ဟ့ၣ်လီၤတၢ်ကလုၢ်ဘျီဒုန့ၣ်ဒီး အပျဲၢ်အိးထီၣ်ကျဲၤဘျီဒီး ပှၤဒ့ၣ်ဖံးနၢ်ဟးက့ၤလီၤဝဲဒၣ်န့ၣ်, ဒ့ၣ်ဖံးနၢ်ဟးက့ၤလီၤဘျီဒီးကဲ မ့ၢ်နပျဲၢ်ပာ်လီၤအံၤ တၢ်စုကဝဲၤတဖၣ်န့ၣ်ခဲလၢာ်, စုလိၤအိၣ်လၢဒီဧါ အိၣ်လၢကျိဧါ တၢ်သ့ၣ်တဖၣ်န့ၣ်ပာ်လီၤခဲလၢာ်. ဖဲန့ၣ်ခါန့ၣ်ဒီး ပှၤတၢ်ပိာ်မုၣ်တဂၤန့ၣ် ဘၣ်ပာ်လီၤဝဲဒၣ်အံၤ မ့ၢ်တပာ်လီၤဘၣ်ဒီး တၢ်ဝဲနဲၣ်နၢ်က့ၤထံးဒီးကျိဒီး အနီၢ်ကီၢ်ကီၢ်န့ၣ်နီၤ တၢ်လၢထိၣ်ပာ်ထူန့ၣ် ခးကျိတသ့ဘၣ်. တၢ်မၤခီဒီး ပှၤဝဲဆဲးဒြိသးလၢခးကျိသ့အဃိသတးန့ၣ်ဒီး နဲၣ်ဝဲဒၣ်တၢ်မုၣ်ဂၤန့ၣ်ချုးမး. နီၢ်ကီၢ်န့ၣ် တၢ်ဒ်သိးလၢ အဝဲမၤလိသဲကွဲးသဲမနုၤဒုးလၢညါခါန့ၣ် အဖုတမၤလိအီၤလၢခးကျိ ကျိတအိၣ်. အဃိသတးန့ၣ်ဒီး အဝဲထံၣ်ညီနုၢ်လၢပှၤဖီၣ်ကဲန့ၣ် ပှၤမၤယဲဒီးပညိၣ်ယဲန့ၣ်ဘျီဒုဒီး အဝဲပညိၣ်ဝဲဘၣ်က့ၤ ဖဲန့ၣ်ခါန့ၣ်ဒီး ပှၤတၢ်ပိာ်မုၣ်တဂၤန့ၣ် အပျဲၢ်န့ၣ် ပာ်လီၤဝဲဒၣ်စုကဝဲၤလဲၤကၠီပျီဘျီဒီး ထိၣ်ပာ်ထူအတကိး ဒ့ၣ်ဖံးနၢ်န့ၣ် လဲၤစံန့ၢ်ဝဲဒၣ်တၢ်စုကဝဲၤသ့ၣ်တဖၣ်န့ၣ်ဘျီဒီး စၢၤဝဲဒၣ်လၢတၢ်ချၢန့ၣ်ပြူၤ. ဖဲလီၤန့ၣ်လီၤ ထိၣ်ပာ်ထူန့ၣ်တဲဝဲဒၣ် ကဲ ပကက့ၤကိးနသုသရၣ်မုၣ်လီၤ. နတလိၣ်ဟဲကိးနီတစဲးစဲးဘၣ်နီၤ, နသုတလိၣ်ဟဲက့ၤပၠးထွဲနီတစဲးဘၣ်. သုမ့ၢ်ဟဲဒီး ပကမၤသံနသုသရၣ်မုၣ်လီၤ. ပှၤဖဲန့ၣ်ခါန့ၣ် က့ၤအီၤတုၤလၢကါကပၤလီၤဒီး ထိၣ်ပာ်ထူတဲဝဲဒၣ်တၢ်မုၣ်ဂၤန့ၣ် နီၢ်ထီၣ်နကါ နီၢ်ထီၣ်နကါ. ဖဲန့ၣ်ခါန့ၣ်ဒီး ထိၣ်ပာ်ထူဒီးဒ့ၣ်ဖံးနၢ်ထီၣ်လၢကါဘျီဒီး တၢ်မုၣ်ဂၤန့ၣ် နီၢ်ထီၣ်ကါဘျီလဲၤဝဲဒၣ်န့ၣ်လီၤ. လဲၤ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 တစ့ၢ်ဝဲဘျီဒီး ထိၣ်ပာ်ထူနီၣ်ဘၣ်လၢတၢ်အုးဒုအီၤဒီး မ့ၢ်တၢ်အုးဖိတဒုအပာ်က့ၤဧါ. ဖဲန့ၣ်ခါန့ၣ်ဒီး ထိၣ်ပာ်ထူတဲဝဲဒၣ်တၢ်မုၣ်ဂၤန့ၣ် အိၣ်ပတုာ် အိၣ်ပတုာ်, လၢအိၣ်ပတုာ်ဘျီဒီး တၢ်အုးဖိဒုန့ၣ် စံၣ်သီၣ်လၢကါခိၣ်န့ၣ် ကြီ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 ဘျီဒီး အတၢ်ဟဲစံၣ်န့ၣ်လၢအသုအိၣ်လီၤအီၤ ပာ်လံဟီမး တၢ်အုးပျုၢ် လၢနဃိန့ၣ် ဘၣ်တူၢ်တၢ်ကမၣ်လံအံၤ ဘၣ်ကိၢ်တၢ်လၢနဂီၢ်ဒံး, ကဲ နီၢ်ထီၣ်ကဒါကါဒီး ပှၤထိၣ်ပာ်ထူမၢဝဲဒၣ်တၢ်ပိာ်မုၣ်တဂၤန့ၣ် နီၢ်ထီၣ်ကါလီၤဒီး လဲၤကဒီးဝဲဒၣ်လၢတၢ်လီၢ်အဂၤတလိၣ်န့ၣ်လီၤ. မ့မ့ၢ်လၢတၢ်အုးအဝဲဒၣ် မ့မ့ၢ်လၢအဝဲဒၣ်တၢ်ပိာ်ခွါလၢအသးလီၤပိာ်မုၣ်ကဲအဆီၣ်မးအိၣ်ဒီးအပျဲၢ်လွံၢ်ဂၤန့ၣ်ဟီဒုန့ၣ်နီၤ, ဆိကမိၣ်ထီၣ်ဝဲဒၣ် တၢ်တနံၤညါဒုမ့ၢ်ဘၣ်မၤဒီးကလဲၣ်နၤ တၢ်အံၤ မ့ၢ်ကတိၤလိာ်သးဒီးအဝဲ တၢ်အုးကစၢ်ခံဂၤန့ၣ်ဒံးဧါနၤ, မ့ၢ်တတိၤလိာ်သးဘၣ်ဒုနီၤ ကမၣ်ကၠီနၤ ဝဲဒၣ်ဖဲခံဘိန့ၣ်ဒု မ့ၢ်လီၤမၢ်ဒုနီၤ ဝဲဒၣ်ဒုကျဲကတၢၢ်ဘုသးလၢာ်လံ တၢ်မုၢ်လၢ်ဒုတလၢပှဲၤလၢၤဘၣ်နၤ. အဝဲတဲထီၣ်ဝဲဒၣ်ဒ်န့ၣ် တစ့ၢ်ဝဲဘျီဒုန့ၣ်နီၤ အဝဲဒၣ်တဲဝဲဒၣ် ကဲကဲကဲ ပျဲၢ်ဝဲသ့ၣ် မၤတဘၣ်ဘၣ် ပကဟးကဒါတၢ်လီၢ်လၢဃၣ်ဃၢၤတလိၣ်လီၤယါနီၤ. လဲၤလၢတၢ်လီၢ်ဃၣ်ဃၢၤတလိၣ်ဘျီဒီး တိဝဲဒၣ်လၢပှၤဆါမ့ၤစဲၣ်တဖျၢၣ်က့နၤ အဝဲဒၣ်အဆီၣ်မးဒီးအပျဲၢ်လွံၢ်ဂၤန့ၣ် လဲၤတုၤဝဲဒၣ်လၢတၢ်လီၢ်တတီၤန့ၣ်ဘျီဒုန့ၣ်ဒီး ပှၤလဲၤစံၣ်လီၤအီၣ်ဝဲဒၣ်မ့ၤန့ၣ်နီၤ. အီၣ်မ့ၤလီၤဒီး ဖဲန့ၣ်ခါန့ၣ် ပှၤဟးထီၣ်ဟးလီၤသ့ၣ်တဖၣ်န့ၣ် တဲထီၣ်ဝဲဒၣ် အိၣ်တနံၤနၤ တၢ်အုးတဒုန့ၣ်ဒီးအကစၢ်ခံဂၤန့ၣ် ဘံၣ်ဘၢလဲၤဆှၢအီၤလၢ ပှၤဘၣ်မူဘၣ်ဒါအစုပူၤဒီး တၢ်သီၣ်ထီၣ်တၢ် ဘံၣ်ဘၢခံဂၤန့ၣ် ဟးက့ၤစံၣ်မဲာ်ညီနၢ်ညီ ဘျီဒီးတၢ်အုးကစၢ်မး ပှၤစးဒီးတကျၢၤလၢၤ. အဃိသတးန့ၣ် မ့ၢ်ဘၣ်တဲတီတီဒု မ့ၢ်အလဲၤတၢၢ်အလဲၤပၢၢ်တုၤဖဲလဲၣ်နီၤ တၢ်အုးကစၢ်ခံဂၤန့ၣ်ဒီး အဝဲဒၣ်တၢ်ပိာ်မုၣ်တဂၤန့ၣ် ဒီးတၢ်မုၢ်ဟီၣ်ဘံၣ်ဘၢလၢအမဲာ်ညီနၢ်ညီခံဂၤန့ၣ် တဲဝဲဒၣ်လၢ ပှၤပိာ်မုၣ်တဂၤဒီးအပျဲၢ်လွံၢ်ဂၤဟဲဖီၣ်ဝဲဒၣ်အီၤမုၢ်, တၢ်ဃိသတးန့ၣ် မ့ၢ်တၢ်ပိာ်မုၣ်တဖၣ်န့ၣ်က့ၤကိးလံဧါသု. ကမ့ၢ်ဒၣ်ကဲကဲန့ၣ်ဧါသု, မၤတဘၣ်ဘၣ်. ပှၤခံဂၤန့ၣ်တဲတကိးတၢ်ဝံၤဘျီဒီး မ့မ့ၢ်လၢအဆီၣ်မးဒီးအပျဲၢ်သ့ၣ်တဖၣ်န့ၣ်တဲလိာ်သးကဲ ခါခါအံၤဒု တၢ်အုးအကစၢ်ခံဂၤန့ၣ်ဒီး တၢ်အုးတဒုန့ၣ်ဒု အိၣ်လၢတၢ်ပိာ်မုၣ်ဂၤန့ၣ်အစုပူၤလံ. အဃိသတးန့ၣ် ဝဲဒၣ်နာ်က့ ပကဘၣ်ကူၣ်ထီၣ်တၢ်က့လီၤနီၤ. ပှၤကန့ၣ်ဒု အဝဲသ့ၣ်ကူၣ်ထီၣ်တၢ်လံ. စးထီၣ်ဖဲန့ၣ်ဘျီန့ၣ်နီၤ လၢန့ၣ်ထိၣ်ပှၤထူ ဒီးဒ့ၣ်ဖံးနၢ် ဒီးတၢ်အုးတဒုန့ၣ် ဒီးတၢ်ပိာ်မုၣ်တဂၤန့ၣ်နီၤ နီၣ်ထီၣ်ကါဘျီဒုန့ၣ်ဒီး လဲၤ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 လၢကျဲဘျီန့ၣ် ထိၣ်ပှၤထူန့ၣ် စံးဝဲဒၣ်တၢ်ပိာ်မုၣ်တဂၤအံၤ နဒိၣ်တၢ်ဂ့ၤမးပသီထုးဒီး ဘၣ်မနုၤဃိနမၤတၢ်အၢတၢ်သီ နဘၣ်ကဲပှၤအၢပှၤသီလဲၣ်. ယတကဲတၢ်အၢတၢ်သီဒုတမ့ၢ်က့ဘၣ်. မ့ၢ်ဘၣ်တဲတီတီန့ၣ် တၢ်လၢဖဲခံဘိန့ၣ် ကဲဝဲဒၣ်ယပၢ်န့ၣ်ဟ့ၣ်လီၤပာ်ယၤမး. တၢ်ဃိသတးန့ၣ် တၢ်လၢဖဲဘဲပဟးဃုဘဲန့ၣ် တၢ်အုးစံၣ်ကၠီၤဝဲဒၣ်ခံဘိန့ၣ် တၢ်န့ၣ်ကဲဝဲဒၣ်ယပၢ်န့ၣ် ဖ့ၣ်လီၤဖ့ၣ်ဒုလီၤပာ်ယၤမး. ဒီး နတဲလၢတၢ်အုးစံၣ်ကၠီၤဝဲဒၣ် နဃုလၢတၢ်အုးလိၤတဘၣ်ယံၤဘၣ် မ့ၢ်အမ့ၢ်က့ဧါ. ဒီးတၢ်အုးဒီးမ့ၢ်ဧါတမ့ၢ်ဧါသ့ၣ်ညါ ဖဲအိၣ်တနံၤအပျးမ့ၢ်လဲၤဒု အကၠီၤဖဲခံဘိဒု ပဖဲ ပဖီၣ်လီၤပကိာ်ဘိလိၤဒီး ပဖဲတအိၣ်လၢၤက့ဘၣ်. အဃိသတးန့ၣ်ဒီး ပဆိကမိၣ်လၢနတၢ်အုးတဒုအံၤ ဒီးခဲခါအံၤဒီး သုဟးဃုအီၤဒီးတဘၣ်က့ဘၣ်. မ့ၢ်ဘၣ်တဲတီတီနီၤ ယၤဒီးယတကိးခွါခံဂၤအံၤ ပတကဲဝဲဒၣ်ပှၤအၢပှၤသီဘၣ်, ပတစံးဝဲဒၣ်ပှၤတၢ်အံၤဘၣ်. မ့ၢ်ဝဲလီၤဒီးတၢ်အုးသ့ၣ်မနုၤ ဟဲက့ၤဖ့ၣ်ဒုပတၢ်ဒီးတအိၣ်နီတမံၤက့ဘၣ်. မ့ၢ်ဘၣ်တဲတီတီန့ၣ် တၢ်အုးတဒုအံၤပိာ်လိာ်သးခံလံယၤန့ၣ် မ့ၢ်ကီဒုလီၤ. ယထံၣ်န့ၢ်အီၤလၢကျဲက့လီၤ. ယနီၣ်လဲၤအီၤဒီးအဝဲတက့ၢ်, ယနီၣ်ဟးအီၤဒီးအဝဲတဟး, အဝဲဟးပၠးယခံဃိသတးန့ၣ်ဒီး ယဟးကိးအီၤက့လီၤ. ယမ့ၢ်သ့ၣ်ညါလၢအဝဲကဲတၢ်အုးလၢအဃုာ်ဒၣ်သ့တဒုယဲ ယကပၢရၢဃုာ်အီၤ ယကနၣ်ဃုာ်အီၤဝဲလဲၣ်. ဖဲန့ၣ်ခါဒီးတၢ်ပိာ်မုၣ်တဂၤန့ၣ်ကနၣ်ဒီး ဘၣ်ဒီးပှၤတဂၤအံၤတဲဒၣ်ဒီး အမ့ၢ်အတီနၤ. အဃိသတးန့ၣ်ဒီး ထိၣ်ပှၤထူတဲကဒီး, ဒီးတမံၤတမံၤဒီး နဖဲခံဘိန့ၣ် နတဲလၢ အဝဲလီၤဃာ်ယဖဲတဘိအံၤနီၤ. မ့ၢ်ဘၣ်တဲတီယဲဒၣ်နဟ့ၣ် ယဟးဃုယမိၢ်က့, မ့ၢ်ယမိၢ်ဒီးနဖဲခံဘိန့ၣ် အဘၣ်ထွဲလိာ်သးတလိၣ်လိၣ်က့ဧါ. ယဆိကမိၣ်ဒုတဘၣ်ထွဲဘၣ်, တၢ်ပိာ်မုၣ်တဂၤန့ၣ်တဲဝဲဒၣ်အီၤ နီၢ်ကါတခီခီတဲတခီခီ, ဆိကမိၣ်ဒုတဘၣ်ထွဲဘၣ်. တၢ် ဖဲန့ၣ်ခါန့ၣ် မၤသးဒ်သိးယပၢ်န့ၣ်အိၣ်တဆူၣ်လၢၤဘၣ်မး ဒ်သိးယကတဲပၠးနၤ ယပၢ်အဟ့ၣ်လီၤယၤဖဲတဘိအဂ့ၢ်အကျိၤန့ၣ် နတဲပၠးစါထံၣ် တၢ်လၢယပၢ်န့ၣ် ကဲဝဲဒၣ်ပှၤတၢ်အိၣ်ဖုပှၢ်တဂၤလီၤ. ကဲဝဲဒၣ်ပှၤတဂၤလၢအသးလီဝဲဒၣ်တၢ်ဖိတၢ်လံၤလီၢ်လံၤ ဒ်သိးပျ့ၣ်စံဟီသ့ၣ်တဖၣ်န့ၣ်မးနီၤ. ယပၢ်န့ၣ် အဝဲဟးသးလီတၢ်တဖၣ်န့ၣ်အဃိသတးန့ၣ် အဝဲဟးဃုတၢ်တဖၣ်န့ၣ်လီၤ. အဃိသတးန့ၣ် လၢခံဘျီန့ၣ် အဝဲန့ၢ်ဝဲဒၣ်လၢအမါလၢအသီတဂၤဒီးအမါဖိသၣ်န့ၣ် ယမိၢ်တအိၣ်လၢၤဘၣ်အလီၢ်ခံန့ၣ် ယပၢ်န့ၣ်န့ၢ်ဝဲဒၣ်အမါလၢအသီတဂၤ ယမိၢ်ဖိသၣ်န့ၣ်မးနီၤ ဝဲဒၣ်ကွၢ်ယပၢ်တုၤလၢယပၢ်သံဘျီဒုန့ၣ်ဒီး အဝဲစံၣ်ကၠီၤအံၤ ယပၢ်တၢ်ထူးတၢ်တီၤသဲး ဆါဂ့ၤဝဲဒၣ်စ့ၤလီၢ်ကျီၢ်လီၢ်ပနၢ်လီၢ်သ့ၣ်တဖၣ်န့ၣ် လၢာ်ကၠီပျီဒီးပာ်တီၢ်ဂ့ၤဝဲဒၣ်ယပၢ်န့ၣ်လီၤ. တၢ်မုၢ်ခီဒီး မ့မ့ၢ်လၢယၤဟီဒုဒီး တချုးယပၢ်သံဘၣ်န့ၣ်နီၤ ယပၢ်ကိးဃီၤဝဲဒၣ်ယၤန့ၣ် ယၤန့ၣ်ယအိၣ်ဒီးယကၠီတဂၤက့မး ယပၢ်ကိးဃီၤဝဲဒၣ်ယၤဃီဒုန့ၣ်နီၤ အဝဲတဲဖိမုၣ်သ့ၣ်ဧၢနီၤ ပၢ်ပၢ်ဟ့ၣ်သုဒုတၢ်တအိၣ်တၢ်နီတမံၤဘၣ်. အဃိသတးန့ၣ်ဒီး နသုဒီပုၢ်ဝဲၢ်ခံဂၤအံၤ ပၢ်ကဟ့ၣ်ဒုသုဖဲတဂၤတဘိလီၤနီၤ. ဖဲတဂၤတဘိ ဖဲအကိပူၤန့ၣ် အိၣ်ဝဲဒၣ်ဒီးဟီၣ်ခိၣ်ဂီၤသဲးကကနးနးလီၤ. တၢ်အဃိသတးန့ၣ်ဒီးလၢခံ နသုပာ်ဂၤအီၤမ့ၢ်ကနးနီၤ ကဟုကယာ်အီၤမ့ၢ်ကနး နသုမ့ၢ်လီၤဘၣ်တၢ်နးတၢ်ဖှီၣ်မးဒီးအိးထီၣ်ဖဲတဘိန့ၣ်အသၣ်န့ၣ်နီၤ အကိပူၤန့ၣ်အိၣ်ဒီးဟီၣ်ခိၣ်ဂီၤကကနးနးလီၤ. ဖဲန့ၣ်ခါဒီးအပၢ်သံမး တၢ်ဃိသတးန့ၣ် ယပၢ်ဟ့ၣ်လီၤယၤတၢ်သ့ၣ်တဖၣ်အံၤဝံၤဒီး ပၢၢ်တုၤလၢခါခါအံၤန့ၣ်နီၤ ယပၢ်ဟ့ၣ်လီၤဝဲဒၣ်ယကၠီတဘိ ယပၢ်ဟ့ၣ်လီၤဝဲဒၣ်ယၤတဘိ. အဃိသတးန့ၣ်ဒီး ပၢၢ်တုၤလၢခါခါအံၤဒီး ပဖဲတဘိန့ၣ်အိၣ်လၢပအိၣ်ဒီးလီၤတံၢ်လီၤဆဲး လၢနတၢ်အုးတဒုအဃိန့ၣ် ဖဲတဘိလီၤမၢ်ဘျီဒီး ပတၢ်ကိၢ်တၢ်ဂီၤထီၣ်ဝဲဒၣ်န့ၣ် တၢ်ဃိသတးန့ၣ် မ့ၢ်ဘၣ်တဲနၤတီတီန့ၣ် ယၤန့ၣ် ယတကဲဝဲဒၣ်ပှၤအၢပှၤသီဘၣ်. နတဲဒၣ်န့ၣ်ဒုးမ့ၢ်ဒီးက့နၤ, ယၤန့ၣ်လၢညါယလဲၤခီဖျိဘၣ် ယမၤစၢၤဘၣ်ဝဲဒၣ်ပှၤပိာ်မုၣ်တဂၤက့. အီၤန့ၣ်အကဲယၤတၢ်ပျုၢ်မး, အပၢ်တချုးသံဘၣ် အပၢ်ပာ်တီၢ်န့ၢ်အီၤမုၢ်လၢ တၢ်သူၣ်ထီၣ်တဖျၢၣ်ဒ်သိးလၢကျဲကပၤပှၤဟးအိၣ်ဘှံးအိၣ်သါအလီၢ်ကဲကဲန့ၣ်ဘျီန့ၣ်, လၢခံတနံၤမးဒီး ပထံၣ်န့ၢ်ဝဲဒၣ်တၢ်ထူးတၢ်တီၤလီၤ ပဟ့ၣ်အကစၢ်မး. တၢ်ဃိသတးန့ၣ် ပတဲနၤ မ့မ့ၢ်တမ့ၢ်ပကစၢ်တၢ်ဝဲန့ၣ် လိၣ်ဘၣ်ပတစံးပှၤတၢ်ဘၣ်မး, ကွၢ်ဒ်သိးပမၤစၢၤဝဲဒၣ်တၢ်ပိာ်မုၣ်တဂၤန့ၣ်မး. ဖဲန့ၣ်ခါန့ၣ်ဒီး ဒ့ၣ်ဖံနၢ်တဲဝဲဒၣ်, တၢ်ပိာ်မုၣ်လီၤယလဲၣ် ကစၢ်တၢ်အဲၣ်တီဒီး တဲလၢကစၢ်တၢ်အဲၣ်တီဧၢ, မိၣ်သးဆဲးဖိသၣ်ခွါသးက့, ဟါ နဟးတဲတၢ်ကဲန့ၣ်ဘၣ်လဲၣ်, တၢ်ပကစၢ်တၢ်ဂ့ၢ်တၢ်ကျိၤ ပဟးတဲပၠးပှၤညီတဘူးက့ဘၣ်. ဖဲန့ၣ်ခါန့ၣ်ဒီး တၢ်ပိာ်ဝဲဒၣ်ဒ့ၣ်ဖံနၢ်န့ၣ် တဲဝဲဒၣ်တၢ်ပိာ်မုၣ်တဂၤန့ၣ်, နဒဲကမဲာ်မနၤနနီၣ်ဘၣ်ဒံးဧါ. ယနီၣ်ဘၣ်, နဒဲကမဲာ်အံၤ ယမ့ၢ်ဒဲကဒါနမဲာ်ဒုး နကဘျး. တၢ်မုၢ်ခီဒုး ယဲယကဲပိာ်ခွါလၢ မိၢ်မိၢ်နီၢ်နီၢ်တဂၤယ့, မ့ၢ်ဘျီဒီး မ့ၢ်ဘၣ်တဲတီတီန့ၣ် စးထီၣ်လၢယထံၣ်ဘၣ်နၤတၢတၢတဘျီန့ၣ်လံ ယသးအိၣ်ဘၣ်နၤအဃိသတးန့ၣ် ယမၤဆူးမၤဆါနၤမး ယသးတတိၤဘၣ်. နဲဒၣ်ဟီဒုး နတသ့ၣ်ညါတၢ်နီတမံၤ နဒဲမးယမဲာ်ဖးကျါ နၢ်ကူၣ်လံဆံၣ်. ဖဲန့ၣ်ခါတၢ်မုၣ်ဂၤန့ၣ် တဲသဲလၢာ်ဒီး တၢ်မုၣ်ဂၤန့ၣ် မဲာ်ဆှးလီၤ တၢ်မုၣ်ဂၤန့ၣ် အိၣ်ဘှ့ၣ်ယုၢ်ကျါလီၤ နီၣ်ဝဲဒၣ်ကါန့ၣ်လီၤနီၤ. ဖဲန့ၣ်ခါန့ၣ်ဒီး သ့ၣ်ညါလိာ်သးအဂ့ၢ်ဖဲန့ၣ်တစဲးဘျီဒီး တၢ်ပိာ်မုၣ်တဂၤန့ၣ် ဆိကမိၣ်ဝဲဒၣ် ပှၤတဂၤအံၤကဲ ပှၤသးဂ့ၤကစီဒီတဂၤလီၤမုၢ်လီၤက တမ့ၢ်ကစၢ်တၢ်ဘၣ်တဟံးဘၣ်ဒီး ယနာ်အီၣ်သ့လီၤမုၢ်နီၤ. ကဲဝဲဒၣ်ပှၤတဂၤလၢမၤတၢ်ယိယိသးသးလီၤကဲဒီး အဃိသတးန့ၣ် နီၢ်ကါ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  ယုာ်ထီၣ် ယုာ်ထီၣ်ယုာ်ထီၣ်ဘျီဒီး တုၤဝဲဒၣ်လၢမုၢ်ဟါတတီၤနၤ, တုၤဝဲဒၣ်လၢမုၢ်ဟါတတီၤဘျီဒုန့ၣ်နီၤ ပှၤထိၣ်ပှၤထူ ဒ့ၣ်ဖံနၢ် ဒီးတၢ်ပိာ်မုၣ်တဂၤန့ၣ် ဒီးတၢ်အုးတဒုန့ၣ်နီၤ လဲၤတုၤဝဲဒၣ်လၢစဲၣ်တဖျၢၣ် မုၢ်ဟါလံ. တဲတၢ်ပိၢ်စၢ်န့ၣ် မ့ၢ်စဲၣ်တဖျၢၣ်န့ၣ်ဒီး တဲလၢအဝဲပ့ၤနီၣ်ဆါလံ. တၢ်မုၢ်ခီဒုး အဝဲသ့ၣ်လီၤဘဲအဃိသတးန့ၣ်ဒီး လဲၤဃ့ပှ့ၤအီၣ်ဝဲဒၣ်မ့ၤန့ၣ်လီၤနီၤ. လဲၤတုၤလၢစဲၣ်တဖျၢၣ်န့ၣ်ဘျီဒီး တဲဝဲဒၣ်, ဝ့ၢ်စဲၣ်ကစၢ်, ပှၢ်နၤသုမ့ၤလၢသုကဆါဂီၢ်တအိၣ်လၢၤယါနၤ လၢဘၣ်ဒီးလီၤဘဲဒိၣ်မးနၤ. စဲၣ်ကစၢ်လၢ ကဲဝဲဒၣ်ပှၤဖီတ့ၢ်ဝဲဒၣ်ကစၢ်တဂၤန့ၣ် တဲဝဲဒၣ် မ့ၤဒုးအိၣ်နၤ တၢ်မုၢ်ဟီဒုးတသူဟီၣ်ဘီၣ်ဒုးတအိၣ်လၢၤဘၣ်, တၢ်အီၣ်တၢ်အီအါဃၣ်ဃုာ်ဒုးတအိၣ်ဘၣ်, အိၣ်တၢ်အီၣ်တစဲးတမှဲၤအိၣ်လၢ ဘၣ်သ့ၣ်သုမ့ၢ်အီၣ်ဒုးသုဖုကကးလီၤမုၢ်. ဖဲန့ၣ်ခါန့ၣ်ဒီး ထိၣ်ပှၤထူတဲဝဲဒၣ် အါ တဘၣ်တၢ်နီတမံၤဘၣ်, တဘၣ်တၢ်နီတမံၤဘၣ် ဖဲကအိၣ်. ဖဲန့ၣ်ခါန့ၣ်ဒီး ပှၤဆါမ့ၤဖိတဂၤန့ၣ်ဟီဒုး တဲထီၣ်ဝဲဒၣ်ဒ်န့ၣ်ဘျီဒီး အၢဒီး သုမ့ၢ်အီၣ်ဒုးဒီး ယကမၤန့ၢ်သုယါ. ဖဲန့ၣ်ခါန့ၣ်နီၤ ပှၤဆါမ့ၤဖိအသရၣ်တဂၤန့ၣ် တဲထီၣ်ဝဲဒၣ် ဖဲလဲၣ်ပျဲၢ်ဖိ ဒီးဖဲမုၢ်ဂ့ၤန့ၣ် ထီၣ်ညၣ်အိၣ်ဒံးတကပၤဒံးမ့ၢ်ဧါ. ဖဲန့ၣ်ခါန့ၣ်နီၤ အဝဲဒၣ်ဖဲ ပှၤဆါမ့ၤဖိမၤသးအသရၣ်တဂၤန့ၣ် ကွၢ်ဃီၤဒၣ်လၢထိၣ်ပှၤထူသ့ၣ်အိၣ်ဘျီဒီးတဲဝဲဒၣ်, နသုအီၣ်ထီၣ်ညၣ်လီၤတမ့ၢ်ဧါ. ဖဲန့ၣ်ခါန့ၣ်ဒီး ထိၣ်ပှၤထူသ့ၣ်တဲဝဲဒၣ် ဝဲဒၣ်ပအီၣ်ထီၣ်ညၣ်လီၤ, တဘၣ်ကိၢ်တၢ်နီတမံၤဧါ, မ့ၢ်အိၣ်ထီၣ်ညၣ်န့ၣ်ကဲလံ. ဖဲန့ၣ်ခါန့ၣ်နီၤ ပှၤဆါမ့ၤဖိအသရၣ်တဂၤန့ၣ်တဲဝဲဒၣ် ကဲ, နမၤလီၤန့ၢ်အီၤတၢ်သ့ၣ်တဖၣ်န့ၣ် အိၣ်ဒၣ်ဝဲတၢ်သ့ၣ်တဖၣ်န့ၣ် အီၣ်ဒၣ်ဝဲ. ဖဲန့ၣ်ခါန့ၣ်ဒီး ပှၤဝဲဒၣ်ပှၤဆါမ့ၤဖိအသရၣ်တဂၤန့ၣ် ဆ့ၣ်နီၤဒွးစ့ရဲၣ်ရဲၣ်ရဲၣ်န့ၣ်နီၤ. တတၢ်အိၣ်ဘျီဒီး ပှၤဆါမ့ၤဖိတဂၤန့ၣ် ဟဲလီၤကၠီၤန့ၢ်ဝဲဒၣ်အသုတၢ်အီၣ်တၢ်အီန့ၣ်လီၤနီၤ. ဖဲန့ၣ်ခါန့ၣ်ဒီး ဒ့ၣ်ဖံးနၢ်န့ၣ် အီၣ်ထီၣ်ဝဲဒၣ်မ့ၤတမီၤဝ့ၢ်, မ့ၤတခါလီၤဃာ်လၢနၢဆံၣ်ဘီလံဒီး မ့ၢ်လီၤဒီးတၢ်ပိာ်မုၣ်တဂၤန့ၣ် အီၣ်တဃိးစါကွၢ်သူထံတကွံာ်, ဝ့ၢ်, တသူထံတခါအိၣ်မးသၢဘျါပဲာ်ကလာ် လီၤဃာ်လၢပှၤသ့ဃဲၤစုထံအီၤမုၢ်. ဖဲန့ၣ်ခါန့ၣ်ဒီး ဒ့ၣ်ဖံးနၢ်ဒီး အီၣ်စါကွၢ်လၢထီၣ်ညၣ်တလိၣ်အူ, ထီၣ်ညၣ်တလိၣ်အိၣ်မးသၢဘျါပဲာ် တဝံၣ်တသဲ, တဝံၣ်တသီ, တၢ်မုၢ်ခီဒီး အဝဲတဲဝဲတဘူၣ်ဘၣ်အိၣ်ဃဲ, အလါနၤ သုအီၣ်ဒီးတဲဒိၣ်ဒိၣ်တဂ့ၤသု ပှၤကနၢ်ဟူဘၣ်ဖုးဒီးလၢန့ၣ်. ပှၤဖဲန့ၣ်ခါန့ၣ်ဒီး ပှၤဆါမ့ၤဖိအသရၣ်န့ၣ်တဲထီၣ်ဝဲဒၣ်, ဟ့, အီၣ်ဟီအီၣ်ဟီအီၣ်ဟီနဟူဧါ, မ့ၢ်ဘၣ်တဲတတီ ပှၤသံမး ပှၤဘုၣ်လီၤန့ၢ်အမံၤမးတဝံၣ်ကဲကဲဘၣ်. ဖဲန့ၣ်ခါန့ၣ် အဝဲသ့ၣ်ကၠီၣ်ထံသးကိးဂၤဒဲးသွါနၤ, ဒီးပှၤတဂၤတဲဒၣ်လၢလ့ၣ်ပှၤဆါမ့ၤဖိတဂၤအံၤ, တတးအဃိဘျီန့ၣ်နီၤ ပှၤဆါမ့ၤဖိအသရၣ်တဂၤန့ၣ် နၤက့ဝံၤဘျီဒီး ဟဲစံၣ်လီၤလၢကီၤလၤဒ့ဘျီန့ၣ်နီၤ ဟဲနဲၣ်ဝဲဒၣ် ထိၣ်ပှၤထူ အခိၣ်သၣ်ဃံဒီးကျိန့ၣ်လီၤနီၤ. အဃိသတးန့ၣ်ဒီး အဝဲဟဲနဲၣ်ထိၣ်ပှၤထူအခိၣ်သၣ်ဃံဒီးကျိဘျီဒီး တဲဝဲဒၣ် ဃိးနီတစဲးတဂ့ၤနီၤ, နမ့ၢ်ဃိးဒုးနခိၣ်နူာ်ကဘၣ်ပၢၢ်လီၤ. တတးအဃိဘျီ အဝဲဒဲထီၣ်စုဖးဖးဖးဘျီဒုန့ၣ်နီၤ အပျဲၢ်လွံၢ်ဂၤန့ၣ်ဟဲထီၣ်ဝဲဒၣ်န့ၣ်လီၤနီၤ. အပျဲၢ်လွံၢ်ဂၤန့ၣ်ဟဲထီၣ်ဘျီဒုန့ၣ်ဒီး ထိၣ်ပှၤထူကွၢ်ဝဲဒၣ်ဒီး နသုကဲမတဂၤလဲၣ်, ယတသ့ၣ်ညါသုလဲၣ်နၤ. ဖဲန့ၣ်ခါန့ၣ်မးဒီး အဝဲထုးအခိၣ်ဖျီၣ်မနုၤဒုး မဲာ်သၣ်ခိၣ်သၣ်ခံဆူၣ်တူာ်ဘျီဒုန့ၣ်နီၤ, တၢ်ပိာ်မုၣ်တဂၤန့ၣ်ကွၢ်ဝဲဒၣ် ဟ့, ကၠီ, ဘၣ်လၢနၤဟီမုၢ်, ဆၢကတီၢ်ခါအံၤ နတလိၣ်ကိးယၤလၢကၠီဘၣ်နီၤ, နၤလၢယၤန့ၣ်ဒုၣ်ဒါလီၤ. မ့ၢ်နီၤ ဘၣ်ဝဲဒၣ်လၢအဆီၣ်မၣ်တဂၤန့ၣ်ဟီ, တၢ်အဆီၣ်မၣ်တဂၤန့ၣ်ဒီး တၢ်ပိာ်မုၣ်တဂၤန့ၣ်ဒီပုၢ်ဝဲၢ်မး, အပၢ်ဟ့ၣ်လီၤသုဖဲတဂၤတဘိန့ၣ် ကဲဝဲဒၣ် အဆီၣ်မၣ်တဂၤန့ၣ်တဘိ, မ့ၢ်လီၤဒီးတၢ်ပိာ်မုၣ်တဂၤန့ၣ်တဘိမး. ဖဲန့ၣ်ခါန့ၣ်ဒီး အပျဲၢ်သ့ၣ်တဖၣ်န့ၣ် ဟဲထီၣ်ဘျီဒီး နဲၣ်တ့ၢ်ဝဲဒၣ်ဒ့ၣ်ဖံးနၢ်ကိးဘိလၢဒီ, နဲၣ်ဝဲဒၣ်တၢ်ပိာ်မုၣ်တဂၤန့ၣ်ကိးဘိလၢဒီ, နဲၣ်ဝဲဒၣ်ကိးဂၤဒဲးနီၤ. မ့မ့ၢ်လၢတၢ်အုးဒုး အဝဲတကနၣ်ဃုာ်အီၤနီတဂၤဒီး, တၢ်အုးတဒုန့ၣ်ဟးကွၢ်တၢ်ယၢ်ကီယၢ်ခီဘျီ ဟဲစံၣ်လီၤလၢကီၤလၤဒ့ဘျီဒီး အိၣ်ဒီးဟီၣ်ခိၣ်ကမူၣ်လီၢ်တလိၣ်ဒီး, အဝဲဘုးလီၤအဆ့ကၤထၢၣ်ဘျီဒုဒီး တၢၢ်လီၤဝဲဒၣ်ဖဲတဘိန့ၣ်ဃဲ, တၢၢ်လီၤဝဲဒၣ်ဖဲခံဘိန့ၣ်မး, တၢၢ်လီၤဝဲဒၣ်ဖဲခံဘိန့ၣ် ဖဲဟီၣ်ခိၣ်ကမူၣ်ကျါန့ၣ်ဃဲ, အဃိသတးမ့ၢ်လီၤဒီး အဟဲက့ၤထီၣ်ဆ့ၣ်နီၤဖဲအဆ့ၣ်နီၤလီၢ်န့ၣ်ဃဲ, အီၣ်ဘၣ်တကွံသၣ်ဃဲဃဲဃဲ, တတးအဃိဘျီန့ၣ်နီၤ အဆီၣ်မၣ်တဂၤန့ၣ်တဲဝဲဒၣ် ဖဲလဲၣ် ဖဲခံဘိန့ၣ် သုလဲၤပာ်ဖဲလဲၣ် ဖဲခံဘိန့ၣ်. ဖဲန့ၣ်ခါန့ၣ်မးဒီး ထိၣ်ပှၤထူတဲအၢ ဟဲဒီးလံ ဒီးဖဲခံဘိအံၤတဖှဲး, ဖဲခံဘိန့ၣ် ပတထံၣ်ဘၣ်, တအိၣ်လၢပအိၣ်စ့ၢ်ဘၣ်, တအိၣ်လၢသုအိၣ်ဒ်လဲၣ်, ပနၢ်ဟူတၢ်ပရၢပစၢၢ်လၢာ်ကၠီပျီလံ, နသုခံဂၤအံၤကဲတၢ်အုးသရၣ်, တၢ်အုးတဒုအံၤန့ၣ်ကဲဝဲဒၣ်တၢ်အုးလၢအဃုဒၣ်သ့, တၢ်ဃိသတးန့ၣ်ဒီး အဝဲဃုဝဲဒၣ်ဖဲခံဘိလီၤ အဟးက့ၤဟ့ၣ်ဒုးလီၤသုလီၤတမ့ၢ်ဧါ, သုတဲပၠးမ့ၢ်တတဲပၠးလဲၣ်, မ့ၢ်တတဲပၠးဒီးကမၤသံနၤခဲခါအံၤလီၤ. ဖဲန့ၣ်ခါန့ၣ် အဆီၣ်မၣ်တဒုန့ၣ် အဆီၣ်မၣ်တဂၤန့ၣ် တဲဝဲဒၣ် တၢ်ပိာ်မုၣ်တဂၤန့ၣ်, ကဲ, နၤန့ၣ်နီၤ ယကွၢ်လၢနကဲဒီပုၢ်ဝဲၢ်လၢယၤအဃိသတးလီၤ ယတမၤနၤတၢ်နီတမံၤဘၣ်, ခါခါန့ၣ် နထွဲထီၣ်နခီၣ်န့ၣ်နလဲၤ, ဖဲခံဘိအံၤဒုးကဘၣ်အိၣ်ဖဲပှၤခံဂၤအိၣ်တတီၤလီၤ တၢ်တဲအါသံတဂ့ၤ. ဖဲန့ၣ်ခါန့ၣ်ဒီးပှၢ် အဝဲဒၣ်အဆီၣ်မၣ်တဂၤန့ၣ် မၢလီၤဝဲဒၣ်အပျဲၢ်တဂၤလၢ လဲၤဆှၢက့ၤတၢ်ပိာ်မုၣ်တဂၤန့ၣ်လီၤနီၤ. ဖဲန့ၣ်ခါန့ၣ် တကၢထီၣ်ခံဒီးလွဲၤဝဲဒၣ်န့ၣ်လီၤ. လွဲၤဘျီဒုန့ၣ်ဒီးလၢအိၣ်တီၢ်အံၤဝဲဒၣ်အဆီၣ်မၣ်တဂၤ ဒီးအပျဲၢ်သၢဂၤန့ၣ်နီၤ သမံသမိးသံကွၢ်ဝဲဒၣ်ထိၣ်ပှၤထူဒီးဒ့ၣ်ဖံးနၢ် ဖဲခံဘိန့ၣ်လီၤနီၤ. ဖဲန့ၣ်ခါန့ၣ်ဒီး တၢ်ပိာ်မုၣ်တဂၤန့ၣ်မး တချုးလဲၤဝဲန့ၣ် အဝဲတဲဝဲဒၣ်ထိၣ်ပှၤထူန့ၣ်, ကဲ, ကၠီသ့ၣ်ဧၢနၤ, တမံၤဂ့ၤတမံၤဒုးဃ့ဝံသးစူၤသုလီၤနၤဝဲ လၢယဃိဒုးသုဘၣ်ကဲထီၣ်ကဲလံ, ယၤန့ၣ်ယမၤစၢၤသုတဘၣ်လၢၤက့ဘၣ်. ဖဲန့ၣ်ခါန့ၣ်ဒီးထိၣ်ပှၤထူတဲ တဘၣ်နီတမံၤဘၣ်, ဝဲဒၣ်ရဲၣ်ပမၤတၢ်ဂ့ၤတၢ်ဝါန့ၣ် ပကဘၣ်ထံၣ်တၢ်ဂ့ၤတၢ်ဝါလီၤ. ပှၤ ဖဲန့ၣ်ခါန့ၣ်ဒီး အဆီၣ်မၣ်တဂၤန့ၣ်တဲဝဲဒၣ် အၢ နမၤတၢ်ဂ့ၤတၢ်ဝါ, နကွၢ်လီၤယၤလီၤ နကွၢ်ယၤလီၤဃာ်အဆီၣ်မၣ်နၤနာ်က့နီၤ ယစုသၣ်အံၤ အဝဲတကဲအဆီၣ်မၣ်ဘၣ်နဟူဧါ. ပှၤ ဖဲန့ၣ်ခါန့ၣ် ကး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 ဝဲ ကးဝဲဒၣ်ထိၣ်ပှၤထူဒ်သိး တၢ်ပိာ်မုၣ်ဂၤန့ၣ် ကးဝဲဒၣ်သိးန့ၣ်, တၢ်မၢခီဒုးထိၣ်ပှၤထူတဲအီၤ ဝဲဒၣ်တၢ်ဖိတၢ်လံၤဒုးပစံးဘၣ်, သုမ့ၢ်တနာ်ဘၣ်သုဟးဃု, ဟးဃုမ့ၢ်တဘၣ်သုဃုဘ့ၣ်သုအဲၣ်ဒိးဃုဃု. ဖဲန့ၣ်ခါန့ၣ်ဒီး ပှၤမၢလီၤဝဲဒၣ်ပှၤပျဲၢ်ဟးဃုဝဲဒၣ်ထိၣ်ပှၤထူဒီးဒ့ၣ်ဖဲန့ၣ်န့ၣ် ဃုတဘၣ်ဘၣ်ဘျီဒုးဒီး တဲဝဲဒၣ်လဲၤ လဲၤဃုလၢတၢ်အုးလိၤန့ၣ် တၢ်အုးတဒုအံၤ မ့ၢ်သ့ၣ်ညါလၢအအီၣ်ဃုာ်ဒၣ်သ့ယဲယဲအံၤ ဖီကပီၤအီၣ်အ့ၣ်ခၣ်လါထးလံ. ဖဲန့ၣ်ခါန့ၣ် ပှၤလဲၤဃုဒီးလၢတၢ်အုးတဒုန့ၣ်အိၣ်ဒီး တၢ်တအိၣ်နီတမံၤက့ဘၣ်. တမံၤဂ့ၤတမံၤဒုးမၤတဘၣ်ဘၣ်. တၢ်တအိၣ်နီတမံၤဘၣ်ဒီး ပာ်တီၢ်ဃာ်ဆိယဲယဲအံၤဧါနီၤ. ပှၢ်နၤ ဖဲန့ၣ်ခါန့ၣ်ဒီး အဝဲသ့ၣ်ဖီၣ်စၢဃာ်ဒီးဝဲဒၣ်ထိၣ်ပှၤထူဒီး ဒ့ၣ်ဖံးနၢ်လီၤလံနၤ ဖီၣ်စၢဃာ်ဝဲအစုခံဂၤန့ၣ် စၢတံၢ်ဃာ်ဝဲအစုလီၤဒီး စၢတံၢ်ဃာ်ဝဲဒၣ်ဒီး သ့ၣ်တထူၣ်ဖဲတၢ်ပျီတလိၣ်န့ၣ် မၤသးဖဲန့ၣ်တစဲးဖိဘျီန့ၣ် ကါဟဲတခိၣ်နၤဧၢ ကါဟဲတခိၣ်ဘျီဒုန့ၣ်နီၤ ပှၢ်ဟဲလီၤတုၤဘျီဒီး အိၣ်ပတုာ်ဒီး ဟဲစံၣ်လီၤဝဲဒၣ်န့ၣ်, ဟဲစံၣ်လီၤဘျီဒီး ပာ်ဒီးအပျဲၢ်ဃုဂၤနွံဂၤက့နၤ တဲဒၣ်ဖိစၢ်န့ၣ်, ဟဲထံၣ်ဝဲဒၣ်လၢ ပှၤဖီၣ်စၢတံၢ်ဃာ်ထိၣ်ပှၤထူဒီးဒ့ၣ်ဖံးနၢ်ဘျီဒီး ပှၢ်နၤထုးထီၣ်ကျိ ယၤထုးထီၣ်ကျိ နၤပညိၣ်လိာ်သး ယၤပညိၣ်လိာ်သးလံနၤ ဘၣ်န့ၣ်ဒုး, ဖဲပှၤဟဲတဂၤန့ၣ်လီၤဒီး ဟဲဂီၤတုၤဘျီဒီး ကဲကဲကဲ နသုမၤမနုၤဒုလဲၣ်, မ့ၢ်ဘၣ်တဲတတီန့ၣ် ယၤန့ၣ် ယကဲဝဲဒၣ် ပှၤဘၣ်မူဘၣ်ဒါဖဲတခွံတခွါအံၤလီၤနီၤ, နသုဖီၣ်ပှၤတဂၤအံၤ ဘၣ်မနုၤဃိပသုဖီၣ်ကဲလဲၣ်, သုကၠိလိာ်သးဒီးအိၣ်ဒီးကျိ, မ့ၢ်သုကဲဝဲဒၣ် တမျးဝဲ တၢ်ဃုာ်ကစၢ်ဝဲ, ဖဲန့ၣ်ခါန့ၣ်ဒီး အဆီၣ်မၣ်တဂၤန့ၣ် ပညိၣ်ကဒါဝဲဒၣ်ပှၤတဂၤန့ၣ်ဒီးကျိတဲဝဲဒၣ် ဝဲဒၣ်ဒုးပတကဲတမျးဘၣ်, တၢ်မဟီပှၤတဂၤအံၤ အီၣ်ဃုာ်ဂၤပဖဲခံဘိအဃိသတးန့ၣ်ဒီးအံၤ ပဖီၣ်အီၤချုးဘျီဒီး ပကးက့ၤပဖဲခံဘိန့ၣ် အဂ့ၢ်အကျိၤသ့ၣ်တးလီၤ. ပှၢ်နၤ ဖဲန့ၣ်ခါန့ၣ် ပှၤဘၣ်မူဘၣ်ဒါတဂၤန့ၣ် တဲကွၢ်ထံဝဲဒၣ်ထိၣ်ပှၤထူန့ၣ်, ကွၢ်ထံကွၢ်ထံကွၢ်ထံဝဲလီၤဒီး အဝဲနံၤလီၤ လၢကနၤလီၤမုၢ်, ဖဲန့ၣ်ခါန့ၣ်ဒီး ထိၣ်ပှၤထူကွၢ်ထီၣ်အမဲာ်, ဒီးနၤန့ၣ်မတဂၤလီၤ, ဒီးနကွၢ်ကမဲာ်မ့ၢ်ထံ နတိၢ်နီၣ်ယၤတဘၣ်အီၤ, ထိၣ်ပှၤထူကွၢ်ထံဝဲအမဲာ်ဘျီဒီး အိ လီၢ်ခၢၣ်ဘၣ်လၢနၤဟီမုၢ် ဘၣ်လၢနၤဟီမုၢ်နီၤ ကဲဝဲဒၣ်တဂၤဃီလၢ ညါထိၣ်ပှၤထူဟဲဝဲဒၣ်တၢ်လီၢ်တတီၤဘျီဒီး အဟဲနီလီၤလၢအကါဘျီဒီး ဘိကတဲာ်ဘၣ်ဖိသၣ်ဘျီဒီး ထိၣ်ပှၤထူမၤစၢၤဖိသၣ်တဂၤန့ၣ်ဘျီ ထိၣ်ပှၤထူလဲၤနဲၣ်ဝဲဒၣ်အကိာ်ဘိ ပှၤတၢ်အိၣ်ဖုပှၢ် ကီၤလၤဖုပှၢ်တဂၤန့ၣ်မ့ၢ်နီၤ ဘၣ်ဝဲဒၣ်လၢပှၤတဂၤန့ၣ်ဟီဒီး ဖဲန့ၣ်ခါန့ၣ်မးဒီး ထိၣ်ပှၤထူတဲဝဲဒၣ် အီ လီၢ်ခၢၣ်ဘၣ်လၢနၤမုၢ်နီၤ, ကဲနၤ ခဲခါဒုး ပှၤဖီၣ်စၢဃာ်ယစုလၢလီၢ်ခံလၢာ်လံ မ့ၢ်အဝဲဒၣ် နလိၣ်ဘၣ်သးယကလဲၣ်, နအဲၣ်ဒိးမၤကၣ်က့ၤယၤန့ၣ်ဧါ မၤအီၤ တဘၣ်တၢ်နီတမံၤဘၣ်. ဖဲန့ၣ်ခါန့ၣ်နီၤ ကီၤလၤဖုပှၢ်တထံဖုပှၢ်တဂၤန့ၣ်တဲဝဲဒၣ်, တဘၣ်တၢ်နီတမံၤဘၣ် မ့ၢ်ဘၣ်တဲတတီန့ၣ် နဟဲရၤဘၣ်လၢယတၢ်ပၢပူၤလီၤ. ယကဲဝဲဒၣ်တၢ်လီၢ်တခွံတခွဲ ပှၤဘၣ်မူဘၣ်ဒါလီၤ ပှၤမ့ၢ်ဖီၣ်ချုးတမျးသး ပှၤဟဲဆှၢလၢယစုပူၤလီၤ. ယကဲဝဲဒၣ်ပှၤဘၣ်မူဘၣ်ဒါတဂၤ ယအိၣ်ဒီးယသုးမုၢ်သံၣ်ဘိဒီဒူၣ်ညါ, တၢ်ဃိသးန့ၣ် တမံၤဂ့ၤတမံၤဒုး တမံၤဂ့ၤတမံၤဒုး အဝဲဒၣ်ယတမၤနၤတၢ်နီတမံၤဘၣ်မး လၢအပူၤကွံာ် နၤလၢယၤ တၢ်အ့ၣ်လီၤအိၣ်ဘၣ်တခါန့ၣ် ယပာ်လီၤမၢ်အံၤလၢထးလံ. အဃိသတးန့ၣ် တဘၣ်ကိၢ်တၢ်နီတမံၤဘၣ်. ဒီးမ့ၢ်တဘၣ်ကိၢ်နီတမံၤဘၣ်ဒီး မ့ၢ်ပှၤတပၣ်အံၤပျၢ်က့ၤယၤသု, အလၢသ့ဝဲလဲၣ် သ့ဝဲလဲၣ်, မ့ၢ်ဘၣ်တဲတတီန့ၣ် ယၤနာ်က့ ယဟးလူၤဃုဝဲဒၣ်ဖဲခံဘိန့ၣ် အဂ့ၢ်အကျိၤက့လီၤ. ဟ့ ဟဲဒီးလံနၤတဖှဲးဒီးဖဲခံဘိန့ၣ်, ဒီးယဲ ပှၤဖီၣ်ယၤချုး ပှၤဟးဘုးယထွဲပူၤမနုၤအိၣ်လၢလံ ဖဲခံဘိန့ၣ် တၢ်တအိၣ်နီတမံၤမံၤဘၣ်. ဖဲန့ၣ်ခါန့ၣ်မးဒီး အဆီမါတဂၤန့ၣ် နာ်က့တၢ်တဲအါထီၣ်အံၤလံနၤ, နၤနာ်က့ နဟးဃုဖဲခံဘိအံၤ ဘၣ်မနုၤဃိလဲၣ်. အီ ဖဲခံဘိန့ၣ်အကိာ်ပူၤန့ၣ်မးနီၤ ဖဲန့ၣ် ပှၤဘၣ်မူဘၣ်ဒါဖဲအကဲတထံဖုပှၢ်ကီၤလၤဖုပှၢ်လၢအ့ၣ်လိာ်သးဒီးထိၣ်ပှၤထူလၢညါတဂၤန့ၣ် တဲထီၣ်ဝဲဒၣ် ဖဲခံဘိန့ၣ်ဒုး ယသ့ၣ်ညါပှၤပရၢပစၢၢ်ဖးယံာ်လံ. အကိာ်ပူၤန့ၣ် အိၣ်ဝဲဒၣ်ဒီးမံၤဘိခံက့, မံၤဘိခံက့န့ၣ် ဟီၣ်ခိၣ်ဂီၤခံက့န့ၣ် မ့ၢ်ပာ်ဖှိၣ်ထီၣ်သးန့ၣ်နီၤ ပှၤကနဲၣ်လီၤဝဲဒၣ်ဒ်သိးတၢ်ထူတၢ်တီၤအလီၢ်အိၣ်တတီၤလီၤ. တၢ်ဃိသးန့ၣ် ယလိၣ်ဘၣ်ဖဲခံဘိန့ၣ်က့လီၤ. မ့ၢ်ဘၣ်တဲတတီန့ၣ် ခါခါအံၤန့ၣ် ယနၢ်ဟူဝဲဒၣ်ပရၢပစၢၢ်လၢ ဖဲခံဘိန့ၣ်အိၣ်ဝဲဒၣ်လၢ တၢ်အုးတဒုန့ၣ် အကစၢ်အိၣ်ဃိသးန့ၣ်ဒီး ယဟဲလူၤဃုဝဲဒၣ်တၢ်အုးကစၢ်ဒုဒီး ခါခါအံၤဒီး လၢတၢ်ပလီၢ်သူၣ်ပလီၢ်သးတိပူၤကဲဒီး အကွဲးတံၢ် တနာ်က့ဒုး တမံၤဂ့ၤတမံၤဂ့ၤဒုး ဖဲခံဘိန့ၣ် တမ့ၢ်နတၢ်ဘၣ်နီၤ. အဆီမါတဂၤန့ၣ်တဲဝဲဒၣ် တမံၤဂ့ၤတမံၤဂ့ၤဒုး ဖဲခံဘိန့ၣ် တမ့ၢ်နတၢ်ဘၣ်. ကဲဝဲဒၣ်ယၤဒီးယဒ့မုၣ်အတၢ်လီၤ. တၢ်အဃိသတးန့ၣ်ဒုး တမံၤတမံၤဒုး နကန့ၢ်ဘၣ်အဂီၢ်ဒုး နတလိၣ်မုၢ်လၢ်ဘၣ်မး တဘၣ်ဆဲးလၢၤနၤဘၣ်. ဝဲနၤတဲထံၣ်ယၤတဲထံၣ်လီၤဒုးဒီး တၢ်ပိလီၤတၢ် ကနိလိာ်သးထိလိာ်သးလံနၤဧၢ, ထိလိာ်သးဖဲန့ၣ် အဆီမါဖှဲးဒီး အဝဲဒၣ်ပှၤဘၣ်မူဘၣ်ဒါပှဲၤန့ၣ် ထိလိာ်သးထိထိထိ တစဲးဝံၤလီၤဒီး ကျိသီၣ်ထီၣ်ဒိဒါ ဒိဒါ ခးလိာ်သးလံနၤတဖှဲးန့ၣ်, ခးလီၤဒီး မ့မ့ၢ်လၢထိၣ်ပှၤထူဒီးဒ့ဖဲနၤဒီး တၢ်အုးဒုးနီၤဒုးမၤတဘၣ် အိၣ်ဖဲတၢၢ်တၢၢ်န့ၣ်ခီၣ်ထံးန့ၣ်နီၤ, တၢ်အုးအီၤဒုးပှၤတဖီၣ်စၢဃာ်ဝဲ, ပှၤတဖီၣ်စၢဃာ်ဝဲဘၣ်အဃိသတးန့ၣ်ဒီး အဝဲအိၣ်ဖဲထိၣ်ပှၤထူကပၤန့ၣ် ထိၣ်ပှၤထူတဲဝဲဒၣ် တၢ်အုးဖိ, ဃဲၣ်လီၤန့ၢ်ယပျံၤသု, ဃဲၣ်လီၤန့ၢ်ယပျံၤသု တၢ်အုးဖိဒုးနီၤဒီး တၢ်မ့ၢ်နၢ်ပၢၢ်ဧါတနၢ်ပၢၢ်သ့ၣ်ညါဘၣ် အဝဲလဲၤဃီၤလၢ ပှၤစၢဃာ်ပျံၤလီၤဒီး အဝဲဟးလူၤယိဟးလူၤဃဲၣ်လီၤလဲၤလိာ်, တၢ်မၤဟီအတၢ်န့ၣ်တဘၣ်လၢဃဲၣ်လီၤဒီး ဘၣ်လၢအဝဲစံာ်ထီၣ်ကဒါဟီနၤဧၢ, ဖဲန့ၣ်ခါန့ၣ်ဒီး ထိၣ်ပှၤထူတဲတၢ်အုးပျုၢ်, မ့ၢ်လၢနဟးအီၣ်ဃုာ်ဒီး နမၤထီၣ်တၢ်ကမၣ်အီၤဒ်န့ၣ် နမၤဘၣ်က့ၤမးနီၤ, ဘၣ်ဃဲၣ်လီၤက့ၤပျံၤအီၤန့ၣ် နဃဲၣ်လီၤတဘၣ်ဘၣ် တၢ်အုးပျုၢ်, ဖဲန့ၣ်ခါန့ၣ်ဒီး ပှၤ ထိၣ်ပှၤထူ နစိလီၤခိၣ် နအ့ၣ်ယၤယစုဒံး, ဒီးပအ့ၣ်ကန့ၢ်ဝဲလဲၣ် နကွၢ်အံၤလၢနချၢဃ့ဝဲဖီၣ်စၢယ့ၣ်ဒီး, မၤတသ့မၤတဘၣ်လီၤဒီး ဖဲန့ၣ်ခါန့ၣ်ဒီး ဒ့ဖံးနၢ်န့ၣ်တဲဝဲဒၣ် တၢ်အုးဖိ, ဟဲဃဲၣ်လီၤပျံၤဒံးနီၤ, ပအဲၣ်ဒိးနၤဖးဒိၣ်ဖးဒိၣ်လီၤ, ပှၤတၢ်အုးဖိဒုးန့ၣ် ပှၤမၢလီၤလၢပာ်ဒီးဝဲလဲၤလီၤနၤ, အဝဲဟးယိပျံၤယိပြးယိပျံၤယိပြးဒီး အတၢ်ဘၣ်လၢဃဲၣ်လီၤသးဘျီဒုးန့ၣ် ပှၤ ဒ့ဖံးနၢ်အပျံၤဃဲၣ်လီၤသးအံၤနၤ, ဒ့ဖံးနၢ်အပျံၤဃဲၣ်လီၤသးဘျီဒုးဒီး အဝဲကရီဃဲၣ်လီၤကဒါဒီးထိၣ်ပှၤထူန့ၣ်နီၤ, ဃဲၣ်လီၤထိၣ်ပှၤထူဝံၤဘျီဒုးဒီး ပှၤတဖှဲးန့ၣ် ပိာ်ထီၣ်လိာ်သးခံဘျီဒီး လဲၤလူၤမၤဒၢၣ်ဝဲဒၣ်ပှၤဘၣ်မူဘၣ်ဒါဖှဲးန့ၣ်လီၤ. လဲၤလူၤထိလိာ်သးအံၤလံ. ဝဲဒၣ်ဒ့ဖံးနၢ်န့ၣ်တၢ် ဒ့ဖံးနၢ်ဝဲလဲၤထိၣ်ပှၤထူန့ၣ် ကဲပှၤထိသ့တဂၤက့, တၢ်ဃိသးန့ၣ်ဒီး အဝဲအိၣ်ဒီးထီဖးအဒီဖးထီတဘိလူၤကျီလိာ်သးဒီး ပှၤဘၣ်မူဘၣ်ဒါဖှဲးဘျီဒီး တကၠိဘျီန့ၣ် ပှၤဘၣ်မူဘၣ်ဒါဖှဲးန့ၣ် အတသံနီတဂၤက့ဘၣ်. တၢ်မုၢ်ခီဒ်ပကတဲလၢအချ့ဒီး ဒုးလိာ်သးထိလိာ်သးဖဲန့ၣ် တၢ်စးအ့ၣ် ကျိသီၣ်ညါပပူၤပပာ်တစးအ့ၣ်ဘျီဒုန့ၣ်ဒီး ပှၤဘၣ်မူဘၣ်ဒါဖှဲးန့ၣ် စံးက့ၤဝဲဒၣ်န့ၣ်လီၤနီၤ. အိၣ်တီၢ်က့ၤဝဲဒၣ်လၢ အဝဲဒၣ်အဆီမါ, အဆီမါဘျီဒီး အဆီမါန့ၣ် တဲဝဲဒၣ်ထိၣ်ပှၤထူန့ၣ်, တၢ်ဂ့ၢ်ဝဲဒီး မ့ၢ်ဘၣ်တဲတတီဒီး နၤနာ်က့ ဖဲခံဘိန့ၣ်န့ၣ် တဃုာ်ပတၢ်ဘၣ်ဒီး ယသ့ၣ်ညါလံ. တၢ်ဃိသးန့ၣ် တမံၤဂ့ၤတမံၤဂ့ၤနီၤ ဖဲခံဘိဒီးကလဲၤအိၣ်ဖဲလဲၣ်, ယၤနာ်က့ ယတဲတဘၣ်က့ဘၣ်. ဖဲအဝဲသ့ၣ်တဲသကိးတၢ်ခါန့ၣ်နီၤ လၢဖဲခံဘိန့ၣ် တၢ်အုးဖိစံးလီၤဂာ်လၢဟီၣ်ခိၣ်ကမူၣ်ကျါန့ၣ်နီၤ, အဝဲဒၣ် တၢ်အုးဖိဒ်န့ၣ် ထၢထီၣ်ဝဲလီၤပဲနုာ်ကဒါလၢထၢၣ်ပူၤဃဲ, တၢ်ဝဲစံးကွၢ်အီၤ ပှၤသမံသမိးဝံၤလံ တအိၣ်ဘၣ်အဃိသတးန့ၣ် ထၢထီၣ်လီၤပဲနုာ်ကဒါလီၤဒီး ပှၤတနီၤဘၣ်လၢၤဘၣ် ပှၤတလဲၤစံးကွၢ်အီၤတဘျီတဘၣ်န့ၣ်, တတၢ်အုးဖိဘျီန့ၣ်နီၤ အဝဲဒၣ်တၢ်ပိာ်မုၣ်လၢမၤအီၣ်သးဒိၣ်တၢ်ဂ့ၤဂ့ၤဒီး အပျဲၢ်လွံၢ်ဂၤန့ၣ် ဒၢးထီၣ်ကါဟးက့ၤတုၤအီၤဖဲတၢ်ကျိသီၣ်လီၢ်တလီၢ်န့ၣ်နီၤ, ဟးက့ၤအီၤတုၤဘျီဒီးကိးဝဲဒၣ်ကၠီ, ယနၢ်ဟူကျိသီၣ်အဃိသတးန့ၣ်ဒီး အဝဲ ယဟးက့ၤမၤစၢၤကဒါသုဝဲ. ဖဲန့ၣ်ခါန့ၣ်မးဒီး အဆီမါတဂၤန့ၣ်တဲဝဲဒၣ် ဒ့မုၣ်ဧၢနၤ, တမံၤဂ့ၤတမံၤအံၤ နသူၣ်ကိၢ်သးကိၢ်တၢ်လၢကၠီဂီၢ်ယဲဒီး ကၠီသးမုာ်ဒိၣ်မးလီၤ. ခဲခါအံၤနီၤ မ့ၢ်ဘၣ်တဲတီပှၤဟဲမုၢ်ဝံတဖှဲးန့ၣ် ကိးလီၤသးလၢပှၤဘၣ်မူဘၣ်ဒါက့လီၤ အိၣ်ဒီးကျိလၢဝၣ်ကကးနနၤလီၤ ခးလီၤသးလၢကၠီသ့ၣ်ဖှဲးမး, အဝဲသ့ၣ်နာ်က့လိၣ်ဘၣ်ဝဲဒၣ်ဖဲခံဘိန့ၣ်က့လီၤ. ဒ့မုၣ်ဧၢနီၤ ဖဲခံဘိအံၤလၢပပၢ်ပာ်တီၢ်အံၤနၤ မ့ၢ်အအၢတၢ်လံနၤ တဘၢဘၢအံၤ, ဖဲန့ၣ်အဝဲသ့ၣ်တဲသကိးတၢ်ခါန့ၣ်မးဒီး အဝဲသ့ၣ်မုာ်လီၤကဒါသးလံမ့ၢ်နီၤ, ပကတဲလဲၣ် တၢ်အဆီၣ်မၣ်တဂၤလၢ အဝဲဒၣ်တၢ်ပိာ်မုၣ်လၢအလီၤအဲၣ်တဂၤန့ၣ် ခံဂၤန့ၣ်မုာ်လီၤကဒါသးလံမ့ၢ်, မုာ်လီၤကဒါသးဘျီဒုန့ၣ် တဲသကိးတၢ် နတဲသကိး ယတဲသကိးလီၤဒီး ထိၣ်ပှၤထူန့ၣ်တဲဝဲဒၣ် နီၢ်ကီၢ်ကီၢ်န့ၣ် နသုပၢ်ပာ်တီၢ်န့ၢ်သုဖဲတဘိန့ၣ်ဒုး ဖဲခံဘိန့ၣ်ဒုး အိၣ်ဒီးဟီၣ်ခိၣ်ဂီၤ, သုမ့ၢ်ပာ်ဖှိၣ်အသးဟးဃုဒီးသုကန့ၢ်ဝဲ, န့ၢ်ဘျီဒီးန့ၢ်ဘၣ်ဒၣ်ဂ့ၤဂ့ၤဝါဝါဒီး ဟံးတဂၤတနီၤတဂၤတနီၤ, ဟံးမ့ၢ်တမုာ်ဘၣ်ဒီး မၤဘူၣ်မၤဘါသ့ၣ်မနုၤဒီး သုသးကအိၣ်ထီၣ်ယဲၢ်, အံၤ ထိၣ်နဲၣ်ဖဲခံဘိန့ၣ်အဃိန့ၣ် နသုဟးမၤလီၤသးကဲန့ၣ် တၢ်လၢတကြၢးသံဘၣ်ဒီးဘၣ်သံ, လၢတၢ်ဘၢၣ်စၢၤန့ၣ် ယၤန့ၣ် ဘိကပၣ်ဃုာ်လၢပှၤကျါအီၤ. ဖဲန့ၣ်အခါန့ၣ် ဒ့ၣ်ဖံးနၢ်နၢ်အံၤတဲဝဲဒၣ် ယၤက့ၤ မၢ်တကးဒံးဘၣ် လၢအိၣ်တနၤန့ၣ် ဒ့မုၣ်ဒဲပသီၣ်ထုးကမဲာ်သၣ်နါကွံာ်လံဆံၣ်. ဖဲန့ၣ်အခါန့ၣ်မးဒီး အသုဒီပုၢ်ဝဲၢ်ခံဂၤန့ၣ် ပီၢ်ယၢ်လီၤအသးဘျီဒီးတဲထီၣ်ဝဲဒၣ် မၤတဘၣ်ဘၣ်နၤ တၢ်အံၤဒုး ဖဲခံဘိဒုး ကလဲၤအိၣ်ဒီးဝဲဒၣ်ဖဲလဲၣ်, ပဃုလၢတၢ်အုးလိၤဒီး ပဃုတဘၣ်လၢၤ, ဃုလၢသုအိၣ်ဒီးတအိၣ်, နာ်က့ဒုး ပနာ်အီၣ်သုလီၤမ့ၢ်နီၤ တအိၣ်ဘၣ်, လၢနသုခံဂၤအိၣ်ဒုးတအိၣ်ဘၣ်န့ၣ် ပနာ်အီၣ်သုတပၣ်ကတၢၢ်လီၤ. ဖဲအဝဲသ့ၣ်ခံခီ အသးဒီပုၢ်ဝဲၢ်ခံဂၤန့ၣ်အီၤဒီးမုာ်လီၤသး, မ့ၢ်လီၤဒီး အဝဲသ့ၣ်နာ်အီၣ်ဝဲဒၣ်ထိၣ်ပှၤထူလၢ အဝဲဒၣ်သ့ၣ်ညါဝဲဒၣ်လၢထိၣ်ပှၤထူဒီး အဒီးကိးခံဂၤအံၤ တအီၣ်ဃုာ်တၢ်ဘၣ်အဃိသတးန့ၣ်ဒီး တၢ်အုးတဒုန့ၣ်ဟဲလီၤဝဲဒၣ်လၢကီၢ်လၤဒ့န့ၣ်လီၤနီၤ. တၢ်အုးတဒုန့ၣ်ဟဲလီၤဖဲ အသုသ့ၣ်အိၣ်န့ၣ်လီၤဒီး တၢ်အုးတဒုန့ၣ်ထုးထီၣ်ဝဲဒၣ်ဖဲခံဘိန့ၣ်လီၤ ဘၣ်န့ၣ်. တၢ်အုးတဒုန့ၣ်ထုးထီၣ်ဝဲဒၣ်ဖဲခံဘိလီၤဒီး တၢ်ပိာ်မုၣ်တဂၤန့ၣ်ဒီး အကၠီမ့ၢ်မစးတဂၤန့ၣ် အဆီၣ်မၣ်တဂၤန့ၣ်ဒီး ထံၣ်လီၤဝဲဒၣ်ဖဲခံဘိလီၤဒီး ဒီးအတၢ်အိၣ်မးလၢတၢ်အုးအိၣ်အံၤလီၤမုၢ်. ဘၣ်ဒီးတၢ်အုးတဒုအံၤနီၤ ဆၢမုၢ်လၢ်ဝဲဒၣ်လၢပဒီပုၢ်ဝဲၢ်ခံဂၤအံၤ ပကအိၣ်ဃုာ်ဘျီဒုန့ၣ်နီၤ ကအဲၣ်လိာ်သးကွံလိာ်သး ကဃူဃူဖိးဖိးဘျီဒီး ဟဲပာ်ဖျါထီၣ်က့ၤဝဲဒၣ်ဖဲခံဘိယၤသုနီၤ. ဖဲန့ၣ်အခါန့ၣ်ဒီး တၢ်အုးတဒုန့ၣ်နီၤ အဝဲလဲၤဟ့ၣ်လီၤဝဲဒၣ်တၢ်ပိာ်မုၣ်တဂၤန့ၣ်ဖဲတပျံၤ ဒီးလၢအဝဲဒၣ်အဆီၣ်မၣ်တဂၤန့ၣ်ဖဲတပျံၤဘျီဒီး ဟဲက့ၤဖုထီၣ်ကဒါလၢထိၣ်ပှၤထူအဖံဘၣ်ခိၣ်လိၤန့ၣ်ဃဲဘၣ်န့ၣ်. ဖဲန့ၣ်အခါန့ၣ်မးဒီးကဲ ခါခါအံၤသုဖဲအီၤဒီးသုန့ၢ်ဘၣ်လံနီၤ. တမံၤဂ့ၤတမံၤဒုး သုမ့ၢ်တလိၣ်ဘၣ်ယၤလၢၤဘၣ်ဒီး ယၤဒီးယတကိးခံဂၤယၤန့ၣ် ယကလဲၤက့ၤလီၤ ယကဘၣ်ဟးဃုဝဲဒၣ်ယမိၢ်ဒံးနဟါ. ဖဲန့ၣ်အခါန့ၣ်ဒီး တၢ်ပိာ်မုၣ်တဂၤန့ၣ်တဲဝဲဒၣ် လဲၤတဂ့ၤသုနီၤ. အံၤခါခါအံၤ ပကဘၣ်လဲၤဃု ပကကွၢ်လီၤဟီၣ်ခိၣ်ဂီၤလီၤဒီး ပကဘၣ်လဲၤတၢ်လီၢ်တလီၢ်ဒီး ပကလဲၤလၢသုဒ်သိးသိးယၤဒီး တမံၤဂ့ၤတမံၤဂ့ၤ မၤစၢၤပယၤနီၤ တသ့ဖဲအသ့. မ့ၢ်ဝံၤလီၤဒီး ပဟးဃုခူၣ်ထီၣ်တၢ်ထူးတၢ်တီၤသ့ၣ်တဖၣ်အံၤမ့ၢ်ဝံၤလီၤဒီး ပကဟ့ၣ်ဒုးသုတနီၤယၤ သုစံမ့ၢ်မုာ်ဒီးစံ, စံမ့ၢ်တမုာ်ဘၣ်ဒီး သုမၤဘူၣ်လၢဃိၣ်မၤဘူၣ်လၢဝၣ်ယၤဒီး ဖဲန့ၣ်အခါန့ၣ်ဒီး ထိၣ်ပှၤထူဒီး ဒ့ၣ်ဖံးနၢ်န့ၣ်တဲဝဲဒၣ် အၢ ကီး အမ့ၢ်ဒီး နာ်က့တမံၤဂ့ၤတမံၤဒုး စးထီၣ်ဖဲဖဲဒုး နမ့ၢ်လဲၤနာ်က့ ယတပျးနခံလၢၤဘၣ်. ဒီးထိၣ်ပှၤထူတဲအီၤ နတပျးယခံဘၣ်မနုၤလီၤ. နသ့ၣ်ညါလံယၤန့ၣ်. အီ ယသ့ၣ်ညါလံ ယသ့ၣ်ညါလံ. မ့ၢ်ယန့ၣ် ယတလဲၤတဒၣ်နၤဘၣ်နဟါ ယကလဲၤဝဲဒ်သိးသိးက့လီၤ. စးထီၣ်ဖဲနီၤန့ၣ်နီၤ အဝဲသ့ၣ်သၢဖှဲးန့ၣ် မုာ်လီၤဂ့ၤသးလီၤဒီး ပိာ်ထီၣ်လိာ်သးအခံတဖှဲးဃီဘျီဒုဒီး နီၣ်ထီၣ်ကါဘျီဒီး လဲၤဝဲဒၣ်န့ၣ်နီၤ ကွၢ်လီၤဝဲဒၣ်မံၤဘိန့ၣ်, ကွၢ်လီၤဝဲဒၣ်မံၤဘိန့ၣ်နီၤ အဝဲဒၣ်လၢမ့ၢ်ဝဲဒၣ်အပၢ်ပာ်တီၢ်န့ၢ်အီၤဟီၣ်ခိၣ်ဂီၤခံက့အလိၤန့ၣ်နီၤ ကွဲးလီၤဃာ်ဝဲဒၣ်ဒီးလံာ်မးနီၤ. သုမ့ၢ် သုခံဂၤအံၤနီၤ သုမ့ၢ်ထံၣ်လိာ်သးန့ၣ် ပာ်ဖှိၣ်ထီၣ်ဟီၣ်ခိၣ်ဂီၤတခါဘျီန့ၣ် လဲၤလၢအဝဲဒၣ် ပှၤနွံမုၣ်ကစၢၢ်န့ၣ်နီၤ လဲၤလၢပှၤနွံမုၣ်ကစၢၢ်န့ၣ် မ့ၢ်တုၤလၢဃိာ်ခိၣ်န့ၣ်နီၤ ဃိာ်ခိၣ်အကပၤ အိၣ်ဒီးသ့ၣ်ဖးဒိၣ်တခိၣ်န့ၣ် အခီၣ်ထံးန့ၣ် လဲၤခူၣ်န့ၢ်ဖဲဖဲန့ၣ်နီၤ အိၣ်ဒီးလံာ်သ့ၣ်မနုၤ ကွဲးလီၤဝဲဒၣ်ကကနးနးလီၤ. တၢ်အဃိသတးန့ၣ်ဒီး အဝဲသ့ၣ်ဖှဲးန့ၣ်နီၤ ပာ်ဖှိၣ်ထီၣ်သးဘျီဒီး နကမၤစၢၤလိာ်သး ယၤကမၤစၢၤလိာ်သး တၢ်ဒီပုၢ်ဝဲၢ်ခံဂၤန့ၣ်အီၤဒီး မုာ်လီၤကဒါလိာ်သးဘျီဒီး ဒၢးထီၣ်ကါဘျီဒီး လဲၤဝဲဒၣ်လၢပှၤနွံမုၣ်ကစၢၢ်န့ၣ်လီၤ. ပှၢ်နၤ စးထီၣ်ဖဲအဝဲသ့ၣ်လဲၤတုၤဖဲပှၤနွံမုၣ်ကစၢၢ်အခီၣ်ထံးန့ၣ်နီၤ အိၣ်ဝဲဒၣ်ဒီးတဝီတဖျၢၣ်က့. အဝဲသ့ၣ်လဲၤတုၤဘျီဒုန့ၣ်ဒီး မုၢ်ဟါဝဲဒၣ်န့ၣ်နီၤ မုၢ်ဟါဘျီဒီး ဃုန့ၢ်တၢ်လီၢ်တၢ်ကျဲဖဲလီၤဒီး အဝဲသ့ၣ်တဖၣ်န့ၣ် မံအိၣ်သကိးဝဲဒၣ်န့ၣ်နီၤ. မံဘျီဒုန့ၣ်ဒီး ပှၢ်ဒ်သိးမိၣ်သးအီလုၢ်ထံအီလုၢ်နိ တၢ်ဒ်သိးမုၢ်နၤတၢ်ခံးတအီလုၢ်ထံဘၣ်ဘျုးသီလံဒီး အဃိသတးန့ၣ်ဒီး လဲၤတုၤဝဲဒၣ်ဖဲတဝီတဖျၢၣ်န့ၣ်ဘျီဒီး ဟးဃုစးဝဲဒၣ်နီၤ မ့ၢ်ထံအိၣ်ဖဲလဲၣ်ဖဲလဲၣ်. ဖဲန့ၣ်ခါန့ၣ်ဒီး တဝီတဖျၢၣ်န့ၣ်ဒီးတဲဝဲဒၣ် ပှၤတဝီဖိသ့ၣ်တဖၣ်န့ၣ်တဲဝဲဒၣ် ပတဝီအံၤထံကၤနိကၤပျ့ၤမးနဟါ, ပမ့ၢ်ကလဲၤဒၢၣ်ထံန့ၣ် ပဘၣ်လဲၤညါဖးယံၤကံညါ ထံကမျၢၢ်ဒီးတအိၣ်ဘၣ် ထံလီၤသ့းဘၣ်ဒီးတၢ်ကိၢ်ပှ့ၤလံကံ ထံလီၤသ့းဘၣ်လၢာ်လံ. အဃိသတးန့ၣ်ဒီး တမံၤဂ့ၤတမံၤဒီး ဝဲဒၣ်ပဘၣ်အိၣ်ဒီးတၢ်နးတၢ်ဖှီၣ်လၢတၢ်ထံကၤနိကၤတခါအံၤနီၤ. ဘၣ်သ့ၣ်သ့ၣ်ဒီး ပမ့ၢ်န့ၢ်ဘၣ်ဖုးလၢ ပှၤလၢမၤဘူၣ်မၤဘါန့ၢ်ပထံစဲးနီတဖျၢၣ်ဒုဒီး ပကမၤန့ၢ်ထံသ့ၣ်မနုၤဒီဒိၣ် ပှၤမၤဘူၣ်ပမ့ၢ်အိၣ်ယဲန့ၣ်တဖှဲးဒု ဘၣ်ဒီးပသးကမုာ်ဖးဒိၣ်ညါ. အဃိသတးန့ၣ် သုဟဲဃုထံဒုနီၤ မ့မ့ၢ်လၢအီလုၢ်အဂီၢ်ဒုတအိၣ်ဘၣ်နီၤ, မ့မ့ၢ်လၢအီဂီၢ် ပျၢ်မဲာ်ပျၢ်နါအဂီၢ်ဒု ပဟ့ၣ်လီၤသုသ့လီၤ. ဖဲန့ၣ်ခါန့ၣ်ဒီး ပှၤတဝီဖိသ့ၣ်တဖၣ်န့ၣ် ဟဲကၠီၤန့ၢ်ဝဲဒၣ်ထံဂၤဖိဂၤဖိဒီး ပှၤတဝီဖိတဖၣ်န့ၣ်မုာ်လၢအသုဂ့ၤမးနီၤ. တၢ်ဒ်သိးတဝီဖဲန့ၣ်ဟီဒု ပကတဲလဲၣ် ပှၤတမှံၤလၢတသ့ၣ်ညါဘၣ်နာ်က့ အဝဲသ့ၣ်အဲၣ်တူၢ်အဲၣ်ကီၤတူၢ်လိာ်တမှံၤကကနနးလီၤ. အဃိသတးန့ၣ်ဒီး မ့ၢ်န့ၢ်ဖဲအီဒီးပျၢ်မဲာ်ပျၢ်နါန့ၣ်ကဲလံ, တၢ်ဒ်သိးဟးဒၢးကါဟးနီၣ်ကါဟီၣ်ခိၣ်ကမုၣ်ခုၣ်မဲာ်ကမုၣ်ခုၣ်ဒီး မ့ၢ်ပျၢ်ဘၣ်မဲာ်သ့ၣ်မနုၤတကခုၣ်လီၤ ကဘၣ်လီၤဖးဒိၣ်ညါက့. တၢ်အဃိသတးန့ၣ်ဒီး ပှၤတဝီဖိသ့ၣ်တဖၣ်န့ၣ် ဟဲကၠီၤဝဲဒၣ်ဒၢးတဖျၢၣ်ထံဖိတဖိ ဒၢးတဖျၢၣ်ထံဖိတဖျၢၣ် တဖျၢၣ်တဖျၢၣ်လီၤဒီး အဝဲသ့ၣ်အီဝဲပျၢ်မဲာ်ပျၢ်နါဘျီဒီး တၢ်တနၤန့ၣ်မံဝဲဒၣ်ဖဲတဝီတဖျၢၣ်န့ၣ်လီၤနီၤ. တုၤလၢဂဲၤထၢၣ်ဂီၤဂီၤသီသီဘျီန့ၣ်နီၤ အဝဲသ့ၣ်တဖှဲးန့ၣ်နီၤ ကဲဝဲဒၣ်အဆီၣ်မၣ်ဖှဲး, အဆီၣ်မၣ်ဖှဲး ဒီးအဝဲဒၣ်တၢ်ပိာ်မုၣ်တဂၤန့ၣ်ဖှဲး, မ့ၢ်ဝံၤလီၤဒီးပာ်ဃုာ်ဝဲဒၣ်ဒီး ထိၣ်ပှၤထူ, မ့ၢ်ဝံၤလီၤဒီးပာ်ဃုာ်ဝဲဒၣ်ဒီး ဒ့ၣ်ဖံးနၢ်ဘျီဒီး အဝဲသ့ၣ်တဖှဲးန့ၣ် လဲၤထီၣ်ဝဲဒၣ်လၢပှၤနွံမုၣ်ကစၢၢ်ခိၣ်န့ၣ်လီၤ. လဲၤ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 တုၤဝဲဒၣ်လၢပှၤနွံမုၣ်ကစၢၢ်ခိၣ်ဘျီဒီး အဝဲထံၣ်ဝဲဒၣ်လၢဃိၣ်လီၢ်လံၤတဖျၢၣ်, ထံၣ်ဝဲဒၣ်လၢဃိၣ်လီၢ်လံၤတဖျၢၣ်လီၤဒီး ဒ်သိးအပၢ်သ့ၣ်တဲဝဲဒၣ်န့ၣ် အိၣ်ဒီးသ့ၣ်ဖးဒိၣ်တခိၣ်န့ၣ်ခီၣ်ထံးန့ၣ်နီၤ ကဘၣ်တူကဘၣ်ခူၣ်ကဘၣ်ခွဲးအဃိသတးန့ၣ်ဒီး အဝဲသ့ၣ်လဲၤတုၤဘျီဒီးခူၣ်ဝဲဒၣ်ခွဲးဝဲဒၣ်ဘျီဒီးန့ၢ်ဝဲဒၣ်လၢ အဝဲဒၣ်ဒ်သိးတၢ်ထူးတၢ်တီၤလၢသ့ၣ်တၢ်ဖးဒိၣ်တဖျၢၣ်အပူၤန့ၣ်နီၤ ပှၤအိးထီၣ်ကွၢ်ဝဲဒၣ်အခိၣ်ဘျီန့ၣ် နၤဖျါညါကပြုၢ်ကပြီၤနၤ ထူဖိလွဲဖိလဲၤလဲၤ တၢ်ထူးတၢ်တီၤလၢအပၢ်ပာ်တီၢ်ဃာ်န့ၢ်အသုလဲၤလဲၤလီၤ. ပှၤနၤ ဖဲန့ၣ်ခါန့ၣ်ဒီး အဝဲသ့ၣ်ထံၣ်လီၤဝဲဒၣ်တၢ်ထူးတၢ်တီၤလီၤန့ၣ်နီၤ တၢ်ပိာ်မုၣ်တဂၤန့ၣ်ဒီးအဆီၣ်မၣ်တဂၤန့ၣ်တဲလိာ်သး ကၠီဧၢ, တဘျီညါဒုးနီၤ ပပၢ်ပာ်တီၢ်န့ၢ်ပတၢ်တဖၣ်အံၤဒုး ပထံၣ်ဂ့ၤပန့ၢ်ဂ့ၤလံနၤ. ကဲကၠီ နဲနကမၤကကလဲၣ်နီၤ ပကခွဲးလီၤတဂၤတဝၤဒီး ပစံတဂၤတဝၤယၤ ဒ့မုၣ်ဧၢ. ဟံးတဂၤတဝၤန့ၣ်မ့ၢ်လံကၠီ, နဲဒၣ်မၢ် နဟံးမ့ၢ်ဝံၤလီၤန့ၣ် နကမၤကကလီၤ. ဒီးဒ့မုၣ်ဧၢ ကၠီဝဲဒၣ်ကၠီဟံးမ့ၢ်ဝံၤဘျီဒုးဒီး ကၠီကမၤလၢကၠီကလုၢ်အီၣ်သးတမူအဂီၢ်လီၤယၤ. နဲဒၣ်ဒီး နကမ့ၢ်ဟံးမ့ၢ်ဝံၤ နကမၤမနုၤလဲၣ် ဒ့မုၣ်ဧၢ. အါ ကၠီဧၢ, မ့ၢ်ဘၣ်တဲတီတီဒီးယၤဒုး ယကမၤဘူၣ်မၤဘါလီၤနၤ. ဖဲအဝဲတဲဒၣ်မၤဘူၣ်မၤဘါအခါန့ၣ်နီၤ အဆီၣ်မၣ်အပျဲၢ်လွံၢ်ဂၤန့ၣ် ဒီးတၢ်ပိာ်မုၣ်တဂၤန့ၣ် အပျဲၢ်လွံၢ်ဂၤန့ၣ်နီၤ ထုးထီၣ်ကျိထုးထီၣ်ဒီဘျီဒီး နဲၣ်တံၢ်ဝဲဒၣ်အသုသ့ၣ်လဲၤဒီန့ၣ်လီၤနီၤ. ဘျီဒုးဒီးနံၤထီၣ်ဝဲဒၣ် တဘျီညါဒုးနီၤ သုတၢ်လဲၤတၢ်ကျဲၤဒုးကကတၢၢ်ဝဲဒၣ်ဖဲဖဲအံၤလီၤ. ဖဲန့ၣ်ခါန့ၣ်မးဒီး တၢ်ပိာ်မုၣ်တဂၤန့ၣ်ကွၢ်ဃီၤတၢ်လၢအပျဲၢ်အိၣ်, ကၢ်လီၤ, သုကဲန့ၢ်ယပျဲၢ်ဒီး ယပာ်သုလၢယနာ်အီၤသုဒီး ခဲခါသုမၤပၢၤကဲကဲအီၤကဲလဲၣ်. တဘၣ်ကိၢ်တၢ်နီတမံၤ အိၣ်ခိးတကၠိၢ်ဝဲန့ၣ် ပသရၣ်ဟဲတုၤက့လီၤ. မ့မ့ၢ်လၢအဆီၣ်မၣ်တဂၤနာ်က့ အဝဲတဲဝဲဒၣ်အပျဲၢ်ပၢ်န့ၣ်ကဲန့ၣ်က့, ဒီးနသုမၤပၢၤကဲကဲဘၣ်လဲၣ်. ပငါသုကကနးနးဒီး သုကဲန့ၢ်ပပျဲၢ်န့ၣ်, အါလၢ တဘၣ်ကိၢ်တၢ်နီတမံၤတဂ့ၤ တတးဝဲန့ၣ် ပသရၣ်ဟဲတုၤလီၤ. ဖဲန့ၣ်ခါန့ၣ် အဝဲသ့ၣ်အိၣ်တကၠိၢ်ဖိဘျီန့ၣ်နီၤ, လၢကပီၤကျါန့ၣ်နီၤ ပှၤဟဲထီၣ်ဝဲဒၣ်တဖှဲးန့ၣ်လီၤနီၤ. ပှၤဟဲထီၣ်တတၢတဖှဲးန့ၣ်နီၤ ဘၣ်ဝဲဒၣ်လၢ ဒ်သိးဖဲမုၢ်ဂ့ၤ အဘၣ်မူဘၣ်ဒါ ဖဲတထ့ဖုပှၢ်အကဲကီၤလၤတဂၤန့ၣ်မ့ၢ်နီၤ, ဘၣ်လၢပှၤတဖှဲးန့ၣ်ဟီဒီး ဖဲန့ၣ်ခါန့ၣ်ဒီး ထိၣ်ပှၤထူထံၣ်ဝဲဒၣ် ဟၢ ဒီးပှၤဘၣ်မူဘၣ်ဒါဒီး တထ့ဖုပှၢ် ကီၤလၤတထ့ဖုပှၢ်တဖှဲး ပီၢ်ထီၣ်ဒီးလ့ၣ်စ့ၢ်လီၤ. ဖဲန့ၣ်ခါန့ၣ်မးဒီး တထ့ဖုပှၢ်တဂၤန့ၣ်တဲဝဲဒၣ် ယတဲသုဝံၤလံတမ့ၢ်ဧါ, ယဟးဃုဝဲဒၣ်ဖဲခံဘိန့ၣ်က့ၤ, ခဲခါအံၤနီၤ, ယပျၢ်လီၤဝဲဒၣ်ယပျဲၢ်လွံၢ်ဂၤအံၤလၢသုအိၣ်န့ၣ် ခဲခါအံၤ အဝဲသ့ၣ်ဆဲးကျိးလၢပဝံၤလံ, တဲကျၢပဝံၤလံ. တၢ်အဃိသတးန့ၣ်ဒီး သုကဟဲခူၣ်ထုးထီၣ်ဝဲဒၣ်တၢ်ထူးတၢ်တီၤသ့ၣ်တၢ်တဖျၢၣ်အဃိသတးန့ၣ်ဒီး ပဟဲထီၣ်လူၤပိာ်ကၠိသုန့ၣ်လီၤ. တကၠိဘျီဒီး ဟဲထီၣ်ဒီးလၢကပီၤကျါအဂၤတဖှဲးဒီး ဘၣ်ဝဲဒၣ်လၢတမျၢ်ခိၣ်ဖးခ့ယုၢ်ဟီဒီး, တမျၢ်ခိၣ်ဖးခ့ယုၢ်န့ၣ် သုသ့ၣ်ညါလီၤတမ့ၢ်ဧါနီၤ, လၢအကူာ်တၢ ဖဲအိၣ်ဒီး ထိၣ်ပှၤထူလဲၤအီၣ်မ့ၤလၢပှၤဒီပုၢ်ဝဲၢ်မုၣ်သၢဂၤန့ၣ်အဒၢးန့ၣ်မ့ၢ်နီၤ, တမျၢ်ခိၣ်ဝဲဒၣ် တမျၢ်ခိၣ်ဖးခ့ယုၢ်ဟဲပၢၢ်ထီၣ်ဘျီဒုန့ၣ်ထံၣ်ဧါနီၤ, အဝဲသ့ၣ် ထိၣ်ပှၤထူမၤစၢၤဝဲဒၣ်သုဒီပုၢ်ဝဲၢ်မုၣ်သၢဂၤဖဲန့ၣ် ဘၣ်ဝဲဒၣ်လၢတမျၢ်ခိၣ်တဂၤန့ၣ်ဟီဒီး, ဖဲန့ၣ်ခါန့ၣ်ဒီး ထိၣ်ပှၤထူထံၣ်ဒီးလၢတမျၢ်ခိၣ်တဂၤန့ၣ်ဘျီဒီး ဟ့ ဘၣ်ဒီးလၢတမျၢ်ခိၣ်ဖးခ့ယုၢ်ဖှဲးဒီးဟီမုၢ်, အိ လီၢ်ခၢၣ်နကွၢ်နီၣ်ယၤဘၣ်ဒံးမၢနီၤ, အိၣ်တနၤန့ၣ် ဆိကမိၣ်သးလၢနကွၢ်နီၣ်ယၤတဘၣ်လၢၤဘၣ်ဟီဒီး, ဘၣ်ဝဲ, နမဲာ်သၣ်န့ၣ်ဒၣ် ထံၣ်လၢနမဲာ်သၣ်န့ၣ်တဲရ့ၣ် ထံၣ်လၢနခီၣ်လီၢ်မးကွၢ်နီၣ်နၤဘၣ်ဒံး ထိၣ်ပှၤထူတဲအီၤ နကွၢ်နီၣ်ဒၣ်မ့ၢ်ဘၣ်ကဲန့ၣ်ဒုး သးခုစၢၤနၤဖးဒိၣ်ညါ, လၢညါတဘျီန့ၣ် တၢ်ပလီၢ်လီၤတိၢ်သ့ၣ်တၢ်လီၤ, ယဆိကမိၣ်သးလၢပှၤဒီပုၢ်ဝဲၢ်မုၣ်ခံဂၤန့ၣ် အဖါတံၢ်တအိၣ်ဘၣ်ဒီး ယကလဲၤတမျၢ်တၢ်ဒီး, လီၢ်ခၢၣ်အိၣ်လၢနၤတဂၤအဃိသတးန့ၣ် တၢ်ပလီၢ်လီၤတိၢ်ပဖဲန့ၣ်ထံၣ်ဒ် မဲအ့ဘၣ်ပျံၤဘျီဒုးနချုးယၤမၢ်, အခါခါအံၤဒုး ယချုးကဒါနၤလံ လၢအဝဲဒၣ်အဆီၣ်မၣ်ပျဲၢ်လွံၢ်ဂၤန့ၣ်မၢ်နီၤ တဲဝဲဒၣ်, ကဲ, သုအဲၣ်ဒိးထံၣ်မ့ၢ်ဧါ တၢ်န့ၣ်ယသရၣ်လီၤန့ၣ် ယသရၣ်ဖးခ့ယုၢ် တမျၢ်ခိၣ်ဖးခ့ယုၢ်လီၤ. ဖဲန့ၣ်ခါန့ၣ်မးဒီး တမျၢ်ခိၣ်ဖးခ့ယုၢ်ဟဲထီၣ်ဘျီဒီး တိလိာ်သးဒီးတထ့ဖုပှၢ်ဖဲအကိးလိာ်သးလၢပှၤဘၣ်မူဘၣ်ဒါအိၣ်ဒီးသုးမုၢ်သံၣ်ဘိတဂၤန့ၣ်, ကဲနၤတကိးခွါဧၢ, တမံၤဂ့ၤတမံၤဂ့ၤဒီး ပတၢ်မုၢ်လၢ်ဒုးလၢပှဲၤထီၣ်အံၤနၤ တဘျီညါဒုး, ဝဲဒၣ်တၢ်ထူးတၢ်တီၤဒုး ဒ်သိးပတဲဘၣ်လိာ်သးန့ၣ် တဂၤတပူၣ်နီၤအံၤ, ဂဲ တဂၤဒီးတပူၣ်ဒီးတဂၤတပူၣ်ယၤ, ဘၣ်တီလၢတၢ်အၢၣ်လီၤနီၤ, မၤဒၢၣ်လိာ်သးန့ၢ်ဘၣ် အ့ၣ်လိာ်သးန့ၢ်ဘၣ်နီၤ, ဂဲ တဂၤတပူၣ်မ့ၢ်န့ၢ်နကဲလံ, ကဟးလူၤဃုပရၢပစၢၢ်ဝဲဒၣ်တၢ်ထူးတၢ်တီၤတပူၣ်အံၤဖးယံာ်လံ. ဖဲန့ၣ်ခါန့ၣ် တမျၢ်ခိၣ်ဖးခ့ယုၢ်န့ၣ်တဲထီၣ်ဝဲဒၣ်, ယၤနာ်ဂ့ၢ် ယဟးဃုဖးယံာ်က့လံ. တၢ်ဃိသတးန့ၣ် တမံၤဂ့ၤတမံၤဂ့ၤဒုး တဘျီညါဒုးပန့ၢ်လံမး, ပကဘၣ်မၤဝံၤတၢ်ဖံးတၢ်မၤဖဲဖဲလီၤ. ဖဲအဝဲသ့ၣ်တဲထီၣ်ဝဲဒၣ်ဒ်န့ၣ်ဝံၤဘျီန့ၣ်နီၤ တမျၢ်ခိၣ်ဖးခ့ယုၢ်န့ၣ် တဲဝဲဒၣ်အဆီၣ်မၣ်ပျဲၢ်လွံၢ်ဂၤန့ၣ်မးနီၤ, အဆီၣ်မၣ်ပျဲၢ်လွံၢ်ဂၤန့ၣ်ဒ်န့ၣ် ကဲဝဲဒၣ်တမျၢ်ခိၣ်ဖးခ့ယုၢ်အပျဲၢ်, မ့မ့ၢ်လၢအဝဲဒၣ်တၢ်ပိာ်မုၣ်တဂၤန့ၣ် အပျဲၢ်လွံၢ်ဂၤန့ၣ်နီၤ ကဲဝဲဒၣ်လၢအဝဲ ပှၤဘၣ်မူဘၣ်ဒါ ပှၤတၢ်အိၣ်တဂၤန့ၣ် ကီၤလၤဖုပှၢ်တဂၤန့ၣ်အပျဲၢ်, တၢ်ဃိသတးန့ၣ်ဒီး ကဲပျဲၢ်ဖိသ့ၣ်, ပှၤလၢတဘၣ်ဆဲးဘၣ်ဒိၣ်အံၤ သုမၤဝံၤက့ၤတၢ်ဖံးတၢ်မၤဝံၤလီၤ, သုမၤသံက့ၤ, ကွၢ်လၢသုအဲၣ်ဒိးမၤဝံၤလီၤ, အပိာ်မုၣ်တဂၤကွၢ်လၢသုအဲၣ်ဒိးမၤဝံၤလီၤ. ဖဲန့ၣ်ခါန့ၣ် ဒ့ၣ်ဖံးနၢ်တဲဝဲဒၣ် ဟဲ ဟဲ ဟဲ, မ့မ့ၢ်လၢအပိာ်ခွါဒုး သုမ့ၢ်အဲၣ်ဒိးမၤမၤန့ၣ်လီၤ, မ့မ့ၢ်လၢအပိာ်မုၣ်အမၤတၢ်နီတမံၤတဂ့ၤ, မ့ၢ်ဘၣ်တဲတီပှၤတဂၤအံၤ အကဲပှၤလၢယအဲၣ်ဘၣ်အီၤတဂၤလီၤနီၤ, သုမၤနီတစဲးဒံး, သုမ့ၢ်မၤဒ်ယကဟ့ၣ်လီၤဒီးယသးသမူဒီတဖျၢၣ်လီၤ. ဝဲနၤ ဖဲန့ၣ်ခါန့ၣ် တၢ်ပိာ်မုၣ်လၢဒိၣ်တၢ်ဂ့ၤဂၤန့ၣ် ကွၢ်ဃီၤဒၣ်လၢဒ့ၣ်ဖံးနၢ်အိၣ်ဘျီဒီး အ့ အ့ ဒီး တၢ်ပိာ်ခွါတဂၤအံၤ အအဲၣ်ဘၣ်ယၤဒီးတုၤလၢ ကတြီတဒၢတၢ်ကီတၢ်ခဲဒီးယၤညါမုၢ်နၤ, တၢ်မုၢ်ခီဒုးမၤတဘၣ်ဘၣ်, နအဲၣ်ဘၣ်ယၤနာ်က့ဒုး တၢ်တနံၤညါဒုး နနာ်က့နကဘၣ်ဒါနၢ်အံၤလီၤ, ယၤနာ်က့ယကဘၣ်ဒါနၢ်အံၤလီၤ, တလီၤဆီလၢၤဘၣ်, အဲၣ်လိာ်သးနာ်က့မၤတဘၣ်လၢၤဘၣ်. ဖဲန့ၣ်ခါန့ၣ်ဒီး ကဲ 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 ကဲ, တဲဝဲဒၣ်တၢ်မျးခိၣ်ဖးက့ယုၢ်န့ၣ် တဲဝဲဒၣ်, ကဲ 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 နသုမၤယုာ်သုသးဒီး တၢ်ဖံးအိၣ်တၢ်မၤအိၣ်န့ၣ်မၤမ့ၢ်ဖျဲၣ်. ဖဲန့ၣ်ခါန့ၣ်နီၤ တမျးခိၣ်အပျဲၢ်တဖၣ်န့ၣ်နီၤ ထုးထီၣ်ဝဲဒၣ်ဒီလၢ ကကျီသံဝဲဒၣ် ထိၣ်ပှၤထူ မ့ၢ်ဝံၤလီၤဒီးဒ့ၣ်ဖံးနၢ် ဒီးတၢ်အုးတဒုန့ၣ် ဒီးတၢ်ပိာ်မုၣ်တဂၤန့ၣ် ဒီးအဆီမါတဂၤန့ၣ်ခါန့ၣ်နီၤ လၢတၢ်တပလီၢ်သူၣ်တပလီၢ်သးန့ၣ်နီၤ ပျၢ်တကျါန့ၣ် ဟဲလီၤဝဲဒၣ် ဆွံ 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 ဘၣ်ဝဲဒၣ်တမျးခိၣ်တကျါန့ၣ် အပျဲၢ်န့ၣ် ကၠိကၠိကၠိ ဘၣ်ဒီးဝဲဒၣ် ပှၤတၢ်အိၣ်ကီၤလၤဖုပှၢ်တဂၤန့ၣ် အပျဲၢ်န့ၣ် ကၠိကၠိကၠိ ဘၣ်ကၠိကၠိကၠၢ်လီၤဒီး ဝ့ၢ် ပှၤခးပျၢ်တကျါအံၤ မတဂၤလဲၣ်နၤ. ဖဲန့ၣ်ခါန့ၣ် အဝဲသ့ၣ်ထုးထီၣ်ကျိနၤ, ထုးထီၣ်ကျိနာ်က့ လူၤခးကြီလဲၣ်လဲၣ် ဒီ ဒီ ခးနာ်က့တဘၣ်လိာ် အသီဒီးတုၤ ဖဲန့ၣ်ခါန့ၣ် ထိၣ်ပှၤထူအီၤဒုးကဲဝဲဒၣ်ပှၤလၢခိၣ်နူာ်လဲၣ် ပှၤလၢအဖျဲးတဂၤက့, တၢ်အဃိသတးန့ၣ်ဒီး ပျ့ၢ်န့ၢ်ဝဲဒၣ်တမျးခိၣ်ဖးခ့ယုၢ် အကျိဘျီဒီး ထိလိာ်သးဒုးလိာ်သးဖဲန့ၣ်ဒီး ဝ့ၢ်နၤ ယါလိာ်သးယၤ ယါလိာ်သးယၤလံနၤ. ဖဲန့ၣ်ခါန့ၣ် အဆီမါတဂၤနာ်က့တၢ်ထိသ့က့, တၢ်ပိာ်မုၣ်တဂၤနာ်က့ထိသ့က့, မ့မ့ၢ်လၢထိၣ်ပှၤထူဒုးလိၣ်တဲအလီၢ်တအိၣ်လၢၤဘၣ်မး, န့ၣ်ထိလိာ်သးဒုးလိာ်သးဖဲန့ၣ် လၢလီၤပျီတဖၣ်န့ၣ်ဟီဒီး ပျၢ်တဖၣ်န့ၣ်ဘၣ်ဝဲဒၣ် တမျးတဖၣ်န့ၣ် ပကတဲမးသးဒုးလိာ်သးဖဲန့ၣ် တၢ်စဲဖိတၢ်သီၣ်မး ဒူဒူဒါဒါ ဒူဒူဒါ ထိၣ်ပှၤထူသ့ၣ်ထိမးတမျးတဖၣ်န့ၣ် တဂၤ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  တတးဖိဘျီဒီး တမျးတဖၣ်န့ၣ် လီၤဃံၤတနီၤလီၤဃံၤ ဘၣ်လၢပျၢ်သံတနီၤဒီးသံ ခးလၢကျိတချုးနီတထံၣ်ဒီး ဖဲန့ၣ်ခါန့ၣ်ဒီး အဝဲဒၣ်ထိၣ်ပှၤထူဆိကမိၣ်ထီၣ်ဝဲဒၣ် အိၣ်ဒီးကျိနာ်က့လီၢ်ခၢၣ် တနၢၤပျၢ်မး တၢ်တလံၤတပျၢ်တီၢ်ပူၤ တၢ်ကိၢ်တၢ်ဂီၤတီၢ်ပူၤ ခးပှၤညီတချုးနီတထံၣ်မး ညါရ့းလီၤလၢာ်ကၠီပျီမး. ဖဲန့ၣ်ဝဲရ့းလီၤဝဲဒၣ်တဂၤတဂၤတဂၤ ပှၤဘၣ်ဒိဝဲဒၣ်နီၤ ဘၣ်ဒိနီၤ လၢသံတနီၤဒီးသံဝဲဒၣ်န့ၣ် ဖဲန့ၣ်ခါန့ၣ်မးဒီး မ့မ့ၢ်လၢဒ့ၣ်ဖံးနၢ်ဟီဒုဒီး မၤထီၣ်ဒီးပျံၤတဘိဒီး လဲၤဖီၣ်ကၢတ့ၢ်ဝဲဒၣ် ပှၤတၢ်အိၣ်ဖုပှၢ်ဖဲကီၤလၤ ကဲဝဲဒၣ်ပှၤဘၣ်မူဘၣ်ဒါတဂၤန့ၣ်ဃဲး, မ့ၢ်လီၤဒီးကိးဃီၤန့ၢ်ဝဲဒၣ်ဒီးတမျးခိၣ်ဖးက့ယုၢ်လီၤဒီး ဖီၣ်ကၢဃုာ်ဝဲဒၣ်ခံဂၤန့ၣ်တပူၤခီဃဲးနၤ, တတးဖိဘျီန့ၣ်နီၤ ထိၣ်ပှၤထူတဲဝဲဒၣ် ကဲ ကဲ ကဲ, ခဲခါအံၤဒုနီၤ တမျးသ့ၣ်တဖၣ်အံၤ ပှၤအၢပှၤသီသ့ၣ်တဖၣ်ဒုလီၤလၢာ်လံ, အခိၣ်ခံဂၤသ့ၣ်ဖီၣ်ချုးလံ, လၢပျၢ်ခးတၢ်တဖၣ်န့ၣ် ကဲဝဲဒၣ်မတဂၤသ့ၣ်လဲၣ်နၤ, မိၣ်သးထံၣ်ဆါကစၢ်တဘျဲးနၤ. ဖဲန့ၣ်ခါန့ၣ်ဒီး ထိၣ်ပှၤထူန့ၣ်ကိးပသူထီၣ်ဝဲဒၣ်, ကဲနီၤ, ပျၢ်ကစၢ်သ့ၣ်ဧၢနီၤ, ဝဲဒၣ်တမံၤဂ့ၤတမံၤဒီး နသုမၤစၢၤပၢၤဒု ပသးခုဒိၣ်မးလီၤနီၤ. အဃိသတးန့ၣ်ဒီး မ့ၢ်သ့မ့ၢ်ဘၣ်ဒီး ပာ်ဖျါထီၣ်သုမဲာ်သုနါဒံးမးနီၤ. တစ့ဖိဘျီန့ၣ်နီၤ, ဟဲထီၣ်ဝဲဒၣ်လၢကပီၤကျါန့ၣ်လၢမိၤဆိတဂၤဟီဒီး ဟဲထီၣ်ဝဲဒၣ်လၢမိၤဆိတဂၤဘျီဒီး ဟဲတုၤဃီၤလၢထိၣ်ပှၤထူကပၤလီၤဒီး တဲဝဲဒၣ်, တမံၤဂ့ၤတမံၤဂ့ၤဒီး ယက့ၤမၤစၢၤဘၣ်ကဒါနၤယဲ ယသးခုဒိၣ်မးလီၤ ထိၣ်ပှၤထူ. ဟ့, ဒီးနလဲၤသ့ၣ်ညါယမံၤယါလီၤတံၢ်. သ့ၣ်ညါဝဲသု, သ့ၣ်ညါဝဲသု, မ့ၢ်ဘၣ်တဲတီတီန့ၣ် လၢအိၣ်တနံၤန့ၣ် နလဲၤမၤစၢၤဝဲဒၣ်ယဖိဒိၣ်မုၣ်သၢဂၤန့ၣ် လၢမ့ၤစဲန့ၣ် နတနီၣ်ဘၣ်လၢၤယၤ. အိ, လီၢ်ခၢၣ်ဝဲမ့ၢ်ဝဲယၤ, လီၢ်ခၢၣ်တၢ်ပိာ်မုၣ်သၢဂၤန့ၣ် တဲဝဲဒၣ်အအိၣ်ဒီးအဖါတံၢ်တဂၤ, အဖါတံၢ်တဂၤန့ၣ် နၢ်ဟူဒၣ်လၢပှၤတဲဝဲဒၣ်တၢ်ထူး တၢ်ဖိတၢ်လံၤအိၣ်လီၢ်ဒီး နလဲၤဃုခးတၢ်ဧဲ. အဃိဒီးဖဲနအိၣ်အလီၢ်ခံန့ၣ် ယလဲၤတုၤဧဲ. အဃိသတးန့ၣ်ဒီး ယတိလိာ်သးဒီးတမျးခိၣ်ဖးခ့ယုၢ်သ့ၣ်ဖှဲးဖဲလီၤဒီး ယမၤစၢၤဂ့ၤနဖိဒိၣ်မုၣ်သ့ၣ်တဖၣ်န့ၣ်မး. တၢ်အဃိသတးန့ၣ် လၢခံယဟးက့ၤဘျီဒီး ယဖိဒိၣ်မုၣ်သၢဂၤန့ၣ် တဲပျးယၤလၢ ဒီးတၢ်ပိာ်ခွါဖိတဂၤဟဲအိၣ်လၢၤဘၣ်ဖဲအံၤ, ဖဲန့ၣ်ခါန့ၣ်ဒီး တမျးခိၣ်ဖးခ့ယုၢ်ဟဲဘျီဒုန့ၣ်ဒီး အဝဲမၤစၢၤပၢၤလၢဖးခ့ယုၢ် တၢ်စုတီၤလိၤဖၢလၢ်အဃိသတးန့ၣ်ဒီး ပပူၤဖျဲးဝဲဒၣ်ဒီးတၢ်အၢတၢ်သီမး. ဒီးမ့ၢ်ယဲနဟးဃုယၤဘၣ်ကလီၤတံၢ်, ဒီးတၢ်ယဖိဒိၣ်မုၣ်တဲပျးယၤမး နကိာ်ဘိလိၤန့ၣ် အိၣ်ဝဲဒၣ်ဒီးဖဲတဘိ, မ့ၢ်ဘျီဒီး နမံၤဝဲဒၣ်လၢထိၣ်ပှၤထူဒီး ခဲခါအံၤဒီး နသုဟဲတုၤဖဲတၢ်လီၢ်တလီၢ်အံၤဒီး တၢ်သီၣ်ပူလုပလၢ်ပူလုပလၢ်ဒီး ယလဲၤဆီကွၢ်ဒီး ဘၣ်လၢပှၤကိးပျးနမံၤလၢထိၣ်ပှၤထူ, ထိၣ်ပှၤထူဒီး ယဆိကမိၣ်ဒုးပှၤတဂၤအံၤလီၤ လၢမၤစၢၤယဖိဒိၣ်မုၣ်န့ၣ်, တၢ်ဃိသတးန့ၣ်ဒီး ယဟဲမၤစၢၤကၣ်ဂ့ၤသုန့ၣ်လီၤ. အိ တၢ်ဘျုးဒိၣ်မးလီၤ ဖါတံၢ်ဧၢ လၢနဟဲက့ၤမၤစၢၤကဒါပှၤအံၤ, ပှၢ်နမ့ၢ်တမၤစၢၤယၤဘၣ်ဒီး ပကသံတၢ်တနံၤဃီအံၤဖဲဖဲအံၤန့ၣ်လီၤ. ဒီးတမံၤဂ့ၤတမံၤဒီး ခဲခါအံၤတံၢ်ဟဲက့ၤလီၤဂ့ၤဝဲဒၣ်နကမၣ်ဝံၤလံနီၤ. အ့ တံၢ်ဧၢ ယဲဒၣ်ဒုး ယတပာ်ပနီၣ်လၢကမၣ်ဘၣ်, တၢ်မုၢ်ခီဒုး နဟဲက့ၤမၤစၢၤယၤဒုး ယသးခုနၤဖးဒိၣ်ဒံး. တဘၣ်နီတမံၤဘၣ်, နဲဒၣ်နာ်က့ဒီး နတၢ်ဖံးတၢ်မၤအိၣ်မးသ့, ဖါတံၢ်နာ်ဖါတံၢ်ကက့ၤက့ၢ်လီၤနဟူဧါ. ဒီးတံၢ် မ့ၢ်ယဲနသ့ၣ်ညါယဲယဲဒီးလၢအဝဲဒၣ် တၢ်ကဲထီၣ်သးဖဲဖဲအံၤန့ၣ်, ယသ့ၣ်ညါဒုးတမ့ၢ်က့ၢ်ဘၣ် ဒ်သိးအိၣ်တနံၤန့ၣ် တမျးခိၣ်ဒီးအဖှဲးသ့ၣ်တဖၣ်အံၤတဲဝဲဒၣ်လၢအသုကဟဲဖဲဖဲအံၤနီၤ, နၢ်ဟူဝဲဒၣ်ပရၢပစၢၢ်လၢပှၤဟဲဒီး ယဲဒၣ်နာ်က့ဒီး ဘၣ်လၢယဟဲဃုခးတၢ်ဖဲဖဲအံၤဒီး ယဟဲဒီးဘၣ်န့ၢ်ဝဲဒၣ်အတီၤကဲကဲန့ၣ်လီၤ. မ့ၢ်ကဲန့ၣ်တံၤဧၢ နမ့ၢ်လဲၤဒီးလဲၤယါနီၤ တၢ်ဘျုးနၤဖးဒိၣ်ကံ လၢခံဒီးတၢ်ခွဲးတၢ်ယာ်မ့ၢ်အိၣ်မးဒီး ယကလဲၤဟးအိၣ်တကိးနၤယါနီၤ ကွၢ်လၢနၤလီၤ ကွၢ်လၢနၤလီၤ. ဖဲန့ၣ်အခါန့ၣ်ဒီး အဝဲဒၣ်မိၤဆိဖုပှၢ်လၢတၢ်ပိာ်မုၣ်သၢဂၤန့ၣ် အဖါတံၢ်န့ၣ်က့ၤဝဲန့ၣ်လီၤနီၤ. အိၣ်တီၢ်က့ၤဝဲဒၣ်အသုသ့ၣ်တဖှဲးန့ၣ်လီၤနီၤ. အိၣ်တီၢ်က့ၤဝဲဒၣ်အသုသ့ၣ်တဖှဲးန့ၣ်ဘျီဒုဒီး ပှၢ်နၤခွဲလီၤတၢ်ထူးတၢ်တီၤ ယၤခွဲလီၤတၢ်ထူးတၢ်တီၤ ဟံးဝဲဒၣ်တဂၤတပူၤဘျီဒုဒီး ကဲဒ့မုၣ်, နဲနဟံးဝဲဒၣ်တၢ်ထူးတၢ်တီၤသ့ၣ်တဖၣ်အံၤ နကမၤကကလဲၣ်. ကၠီဧၢ, ယၤဒုးယတမၤတၢ်နီတမံၤဘၣ်. တၢ်ထူးတၢ်တီၤခါအံၤလၢယန့ၢ်ဘၣ်တပူၤအံၤမ့ၢ်နီၤ, ယတဟံးနီတမံၤမံၤဘၣ်. ယကက့ၤလီၤလၢတဝီဖဲအိၣ်ဒီးပှၤနွံမုၣ်ကစၢၢ်ခီၣ်ထံး ပဟဲမံဝဲဒၣ်အိၣ်တနၤန့ၣ်ထံၣ်ဧါ. အဝဲသ့ၣ်န့ၣ်လိၣ်ဘၣ်ဝဲဒၣ်တၢ်မၤစၢၤတမ့ၢ်ဧါ, လၢအထံကၤနိကၤလိၣ်ဘၣ်ဒၣ်လၢပှၤမၤဘူၣ်ဒၣ်ဒ်သိးပှၤကမၤန့ၢ်ဝဲဒၣ်စဲးထံစဲးတဖျၢၣ်ဧါ. တၢ်ဃိသတးန့ၣ်ဒီး ယဲယတၢ်ထူးတၢ်တီၤလၢအိၣ်လၢယၤသ့ၣ်တဖၣ်အံၤ ယကမၤဘူၣ်လီၤဖဲန့ၣ်ခဲလၢာ်လီၤမးကၠီဧၢ. တၢ်ဒ်သိးပပၢ်ပာ်တီၢ်န့ၢ်ပှၤဟီဒီး ဆၢမုၢ်လၢ်ဝဲဒၣ်လၢ ပကဂ့ၤထီၣ်ဂ့ၤထီၣ် ပကဂ့ၤထီၣ်လဲၤထီၣ်လဲၤထီအဂီၢ်လီၤ. အဃိသတးန့ၣ် ယဲဒၣ်ဟီဒုဒီး ယတၢ်အိၣ်ပာ်ဒီဒိၣ်လံဧါ, တၢ်တဖၣ်အံၤဒီး ယမ့ၢ်တန့ၢ်ဘၣ်ဘၣ်န့ၣ် တဘၣ်နီတမံၤဘၣ်. ယမ့ၢ်မၤဘူၣ်လီၤလၢတဝီပူၤဒီး လၢခံဒီး ပှၤမ့ၢ်စံးဘျုးစံးဖှိၣ်ဝဲဒီး ပပၢ်လၢအတအိၣ်လၢၤဘၣ်နာ်က့ဒီး အဝဲကန့ၢ်ဘၣ်ဝဲဒၣ်အဘူးဝဲဒၣ်တၢ်ဘျုးတၢ်ဖှိၣ်အဘူးအလဲလၢပျုၤကီၢ်တကပၤက့ဧါနၤ. ပှၤအဆီမါတဂၤန့ၣ် နၢ်ဟူဝဲဒၣ်အဒ့မုၣ်တဲဝဲဒၣ်ဒ်န့ၣ်ဘျီဒုဒီး ဒ့မုၣ်, မ့ၢ်ကဲနာ်က့ကၠီနာ်က့ကၠီတသိနီတဘၣ်ဘၣ်လၢၤက့ဘၣ်, ကၠီကဟ့ၣ်လီၤမၤဘူၣ်ဝဲဒၣ်ဖဲတဝီတဖျၢၣ်အံၤခဲလၢာ်ခဲဆ့လီၤ. ဒီးကၠီ, ယနၢ်ဟူဘၣ်ဝဲဒၣ်နတၢ်ကတိၤယဲဒီး ယသးခုဒိၣ်မးလီၤကၠီဧၢ. ကဲဒ့မုၣ် တမံၤတမံၤ ပက့ၤလီၤကဒါလၢတဝီပူၤလီၤဒီး ပကက့ၤတၢၣ်ပီၣ်တၢၣ်ပီဒီး တဝီသူၣ်က့သးပှၢ်သ့ၣ်မနၤခဲလၢာ်ခဲဆ့ယၤ. ဖဲန့ၣ်အခါန့ၣ် ထိၣ်ပှၤထူတဲထီၣ်ဝဲဒၣ် သုဝဲဒၣ်ဒီးသုဒီပုၢ်ဝဲၢ်ခံဂၤဒီး သုက့ၤမုာ်လီၤကဒါသးလံနီၤ, လၢသုကမၤဘူၣ်ပၠးလၢတဝီတဖျၢၣ်အဂီၢ်ဒီး ယဲယသးမုာ်ဒိၣ်မးလီၤ. တၢ်မုာ်ခီဒီး ယသးတမုာ်ဘၣ်တမံၤဒုးအိၣ်ဒံးနၤ. ဒီးဖဲန့ၣ်အခါန့ၣ်ဒီး အဆီမါတဂၤန့ၣ်တဲဝဲဒၣ် ဒီးနသးတမုာ်ဘၣ်ဒ်လဲၣ်ခီလဲၣ်. ယကဘၣ်ဟးဃုယမိၢ်ဒံးနီၤ, မ့ၢ်ယမိၢ်တဂၤအံၤအသးတမူအိၣ်ဒံးဧါ. မ့ၢ်အတိဒီးယဖါတံၢ်, ယဖါတံၢ်မၤသံဘၣ်ဖုးအီၤလံဧါမး ယတဲတဘၣ်ဘၣ်. ဒီးမ့ၢ်ယဲ နၤန့ၣ်နဟးဃုနမိၢ်န့ၣ် မ့ၢ်သ့ဘၣ်နတဲပၠးစီၤပနမိၢ်အဂ့ၢ်အကျိၤတကဲးဒီးနဖါတံၢ်န့ၣ်. ဖဲန့ၣ်အခါဒီး ထိၣ်ပှၤထူတဲပၠးဝဲဒၣ်တၢ်ဂ့ၢ်တၢ်ကျိၤခဲလၢာ်ခဲဆ့ဝံၤဘျီဒီး အိ တၢ်ပိာ်မုၣ်တဂၤန့ၣ်အီၤဒီးလီၤကမၢကမၣ်, တၢ်ပိာ်မုၣ်တဂၤန့ၣ် အကၠီလၢအကဲအဆီမါတဂၤန့ၣ်အီၤဒီးလီၤကမၢကမၣ်လီၤဒီးတဲထီၣ်ဝဲဒၣ် နၤနာ်က့တမျိုးယ့ၢ်လီၤမုၢ်နီၤ, တၢ်မုာ်ခီဒီးတမံၤဂ့ၤတမျိုး, လၢပတသ့ၣ်ညါလၢနသုကဲပှၤဒ့းပှၤဂ့ၤပှၤဝါဘၣ်နီၤ, ပဆိကမိၣ်ကမၣ်လၢ မ့ၢ်နသုအီၣ်ဃုာ်ပဖဲဧါ, မ့ၢ်တၢ်အုးအီၣ်ဃုာ်ပဖဲဧါဒီး ပမၤကမၣ်ဘၣ်သုဒီးအိၣ်က့, ပျၢ်ပတၢ်ကမၣ်ယါဒီး, တဘၣ်နီတမံၤဘၣ်, ယပျၢ်သုတၢ်ကမၣ်လီၤကဲ, ဒ်သိးဝဲဒၣ်နသုကမၤဘူၣ်ဝဲဒၣ်ထံဖဲတဝီတဖျၢၣ်ဒီး ယၤနာ်က့ဒီး တမံၤတမျိုးတသ့ဖဲသ့ဒီး ယကမၤပၠးထွဲသုခံယါနီၤ, ယကန့ၢ်ဝဲဒၣ်ဝဲဘူၣ်တနီၤက့ယါ, လၢနၤမ့ၢ်ဒ်ဖံးနၤ, ယၤနာ်က့ဒီး ပှၤလၢယကွၢ်ဂ့ၤ ယအဲၣ်ဒိၣ်တဂၤဒီး မၤဝဲလီၤဒီး ယဘၣ်မၤပၠးဝဲဒၣ်အခံက့, ဖဲန့ၣ်ခါန့ၣ်ဒီး တၢ်ပိာ်မုၣ်တဂၤန့ၣ်တဲဒၣ် ဟ့ၣ် နဘၣ်တဲဒၣ်ကဲန့ၣ်ဘၣ်နီၤ, ယကမၢယကၠီယါနၤ, အါ ဒ့မုၣ်ကၠီတယါဘၣ်, ကၠီတယါဘၣ်, ကၠီအသးဆီလဲသးလၢကၠီ ပျီလံခဲခါအံၤ ကၠီကကဲအံၤလၢပှၤဂ့ၤပှၤဝါတဂၤလီၤ. တၢ်ပိာ်ခွါတဂၤကွၢ်နၤမ့ၢ်ဂ့ၤဒီး နကွၢ်မ့ၢ်ဂ့ၤဒီး နမ့ၢ်အဲၣ်ဒိးအဲၣ်ဒီးအဲၣ် ကၠီတတဲနၤတၢ်နီတမံၤလၢၤဘၣ်ယါ, ယအဲၣ်အီၤကဲဝဲလၢအလၤအၢသံ, နကနၣ်ကွၢ်လၢအမံၤန့ၣ် လၢဒ့ၣ်ဖံးနၢ်အီၤ ဒ့ၣ်ဖံးနၢ်ဒီး ဒ့ၣ်ဖံးနၢ်ယါ, ဒ့မုၣ်ဧၢ ဒ့ၣ်ဖံးနၢ်နၤအဲၣ်ဒၣ်သ့ကံလီၤ ကၠီတဲ, တမံၤတမံၤမး ယမၤနီၢ်သးတက့ၢ် ကၠီ ပကက့ၤလီၤလၢတဝီပူၤအီၤ. အဃိသတးန့ၣ်ဒီး အဝဲသ့ၣ်တဖၣ်န့ၣ်နီၤ ကိးထီၣ်လီၤသးဘျီဒီး က့ၤဝဲလီၤဝဲဒၣ်လၢတဝီပူၤန့ၣ်နီၤ, က့ၤဝဲလီၤဝဲဒၣ်လၢတဝီပူၤဘျီဒုန့ၣ်ဒီး ပှၤလဲၤဝဲဒၣ်လၢတဝီသးပှၢ်ဒၢးန့ၣ်လီၤနီၤ. လဲၤတုၤဝဲဒၣ်လၢတဝီသးပှၢ်ဝဲဒၣ်ဒီး အဝဲသ့ၣ်တဲပၠးဝဲဒၣ်တဝီသးပှၢ်လၢ အကမၤဘူၣ်မၤဘါဝဲဒၣ်ထံအဃိသတးန့ၣ်ဒီး ဒုးနဲၣ်လီၤဒီးဟ့ၣ်လီၤဝဲဒၣ်ဒီးတၢ်ထူးတၢ်တီၤသ့ၣ်တဖၣ်အံၤခဲလၢာ်ခဲဆ့န့ၣ်နီၤ. ပကတဲမးဖဲန့ၣ် အဝဲလဲၤအိၣ် အဝဲသ့ၣ်န့ၣ်နီၤ လဲၤအိၣ်ဝဲဒၣ်ဖဲတဝီတဖျၢၣ်န့ၣ်ပူၤန့ၣ် တနွံန့ၣ် တၢ်တနွံအတီၢ်ပူၤန့ၣ်နီၤ အဝဲသ့ၣ်ဆါလီၤဝဲက့ၤတၢ်ထူးတၢ်တီၤဘျီဒီး အပှ့ၤန့ၢ်တၢ်ပီးတၢ်လီ ဒ်သိးလၢထံကဟဲတုၤဖဲတဝီတဖျၢၣ်အံၤအဂီၢ်န့ၣ်ဒီး မၤဝဲဒၣ်တၢ်တနွံခံနွံအတီၢ်ပူၤန့ၣ်ဒီး ဝံၤဝဲဒၣ်ဝံၤလၢကၠီပျီဒီး တဝီတဖျၢၣ်န့ၣ်ပူၤသ့ၣ် ပှၤဒိးန့ၢ်ဘၣ်ဝဲဒၣ်ထံကးကးနးနးနၤ. ဖဲန့ၣ်ခါန့ၣ်မးဒီးကဲနၤ တမံၤတမံၤဂ့ၤနီၤ နသုတဝီသးပှၢ်န့ၣ်တဲထီၣ်ဝဲဒၣ်မးနီၤ ကဲ တမံၤတမံၤဂ့ၤနီၤ နသုတဖၣ်အံၤနီၤ ကဲဝဲဒၣ်ပှၤလၢသူၣ်ဂ့ၤသးဝါအဃိသတးန့ၣ်ဒီး ခဲခါအံၤ နသုမၤဘူၣ်မၤဘါတၢ်ညါတၢ်ဒီဒူၣ် မးတကးဘၣ်အံၤ ဟံၣ်တဖျၢၣ်ဒီးထံဟဲတုၤ ဟံၣ်ခံဖျၢၣ်ဒီးထံဟဲတုၤ ဟံၣ်သၢဖျၢၣ်ဒီးထံဟဲတုၤဒီးသးခုဒိၣ်မးလီၤ. အံၤ တၢ်ထူးတၢ်တီၤလၢအပိၢ်ဒုးအိၣ်ဝဲဒၣ်ဒီဒူၣ်ဒံးအဃိသတးန့ၣ် ပကမၤဘူၣ်မၤဘါ ပကပျံၤအီၤဒီးဃိၣ် ပကပာ်လၢဃိၣ်သးဝံၤယါနီၤ ပကဖျီၣ်ဃိၣ်တဒၢသဲး ပကမၤကးကးနးနးယါနီၤ. အဝဲသ့ၣ်စဲးအိၣ်ဒီးဖဲန့ၣ်တလါဘျီဒုန့ၣ်နီၤ တ့ထီၣ်ဝဲဒၣ်ဒီးဃိၣ်တဖျၢၣ်သ့ၣ်မနၤဝံၤလၢကၠီပျီဘျီဒီး ကမၤဘူၣ်ထီၣ်ဝဲဒၣ်ဃိၣ် ကမၤဘူၣ်ဝဲဒၣ်ဘူၣ်ဖးဒိၣ်တဘူၣ်မးနီၤ. ဖဲန့ၣ်ခါဒီး အဝဲသ့ၣ်တဲဝဲဒၣ်ဒီး ဃိၣ်သ့ၣ်မနၤအိၣ်လံ တၢ်မၤခီဒီးသီခါဖၠၣ်ဒု သီခါဒုတအိၣ်ဒံးဘၣ်ယါ. တမံၤဂ့ၤတမံၤဂ့ၤဒီး ပကလဲၤဃုဖံးန့ၢ်သီခါတပၤယါ လၢကဟဲအီၣ်ဖၠၣ်ဖဲပတဝီအံၤ, အဃိသတးန့ၣ်ဒီး စးထီၣ်ဖဲန့ၣ်ဘျီန့ၣ်နီၤ ပှၤဟးဃုဖံးဝဲဒၣ်သီခါန့ၣ်နီၤ ပှၤတ့ထီၣ်ဝဲဒၣ်ဒီးဖၠၣ်တဖျၢၣ် ဖဲဃိၣ်တဖျၢၣ်န့ၣ်ခီၣ်ထံးန့ၣ်, လၢခံဒီး ပှၤဟးဃုဖံးဝဲဒၣ်သီခါဒီးန့ၢ်ဝဲဒၣ်တပၤယဲၢ်လီၤနီၤ, သီခါတပၤန့ၣ်ဒီးအသးနံၣ်န့ၣ် ကအိၣ်ဝဲဒၣ်လၢ 60 ဘျဲၣ်ဘျဲၣ်လံ. အဃိသတးန့ၣ်ဒီးတုၤလၢသီခါဟဲတုၤလီၤဒီး အဝဲသ့ၣ်မၤဘူၣ်မၤဘါတစဲးဖိဘျီဒီး တၢ်တနံၤန့ၣ် ပှၤကဘါလီၤဝဲဒၣ်သီခါလီၤနီၤ, ပှၤကဘါသီခါဘျီဒီး ပှၤဟဲဝဲဒၣ်လၢဖၠၣ်ပူၤဒီဒူၣ်, ဖဲန့ၣ်ခါန့ၣ်နီၤ ထိၣ်ပှၤထူ ဒီးဝဲဒၣ်ဒ့ၣ်ဖံးနၢ် ဒီးတၢ်ပိာ်မုၣ်တဂၤန့ၣ် ဒီးအကၠီ ပာ်ဖှိၣ်သးတဖှဲးန့ၣ် ဟဲထီၣ်ဘါဝဲဒၣ်ဃိၣ်ခဲလၢာ် ပာ်ဝဲဒၣ်ဒီးတၢ်အုးတဒုန့ၣ်ယဲၢ် အိၣ်ဝဲဒၣ်လၢထိၣ်ပှၤထူအဖံဘၣ်ခိၣ်လိၤန့ၣ်, လဲၤထီၣ်တုၤလၢဖၠၣ်ပူၤဘျီဒုဒီး တၢ်အုးတဒုန့ၣ်နီၤ ဖဲအဝဲထံၣ်န့ၣ် အဝဲထံၣ်သီခါတဘျီဃီန့ၣ်နီၤ, ဟ့ၣ်အ့ၣ် မၤသးဒ်သိးအဝဲသးခုတၢ်မးန့ၣ်နီၤ အဝဲဂ့ၤကရံၣ်ပၣ်ကဝံၤဘျီဒီး လဲၤစံၣ်ညါလၢဖုသီခါဝဲန့ၣ် လဲၤစံၣ်လဲၤစံၣ်လဲၤစံၣ်လီၤဒီး ဖုထီၣ်ဝဲဒၣ်လၢဖုသီခါလိၤလီၤဒီး အဖိးဟုဝဲဒၣ်ဖုသီခါလီၤန့ၣ်နီၤ အမၤထီၣ်သးဒ်သိးအဟီၣ်က့နီၤ အသးခုဒိၣ်လၢအဟီၣ်မးနီၤ အကိးပၠးဝဲဒၣ်ကွ့ၢ်ကွ့ၢ်ကွၢ်ကွၢ် ကွ့ၢ်ကွ့ၢ်ကွၢ်ကွၢ်ဘျီဒီး ဖုသီခါတဲဝဲဒၣ် ဟ့ၣ် တၢ်တ့ဖိ တၢ်တ့ဖိ အ့ၣ်အ့ၣ်ဒီး နလီၤမၢ်တဒၣ်ယၤအံၤ ဖးယံာ်လံဒီး ကစၢ်ဧၢ ဆိကမိၣ်သးလၢနၤတဂၤအံၤ ပှၤတီၢ်သံနၤ ပှၤအီၣ်နညၣ်လၢာ်လံဒီး အ့ၣ်အ့ၣ် တၢ်တ့ဖိ တၢ်တ့ဖိ ဟဲက့ၤတုၤ ဖဲန့ၣ်ခါန့ၣ်မးဒီး ထိၣ်ပှၤထူတဲဝဲဒၣ် အ့ၣ် လီၢ်ခၢၣ်ဖုသီခါဒီး ဖုသီခါတပၤအံၤဒီး တၢ်အုးတဒုအံၤအသ့ၣ်ညါလိာ်သးဧဲ အဃိသတးန့ၣ်ဒီး ဒီးတၢ်အံၤ ကဲဝဲဒၣ်တၢ်ဘျုးတၢ်ဖှိၣ်လၢတၢ်အုးဖိတဒုအဂီၢ်က့ၢ်လီၤမ့ၢ်နၤ တမံၤဂ့ၤတမံၤဂ့ၤ အဝဲထံၣ်လီၤက့ၤဒၣ်ဒီးအကစၢ် ဖဲန့ၣ်ခါန့ၣ်မးဒီး ထိၣ်ပှၤထူန့ၣ်လဲၤစံးဝဲဒၣ် ဖုသီခါ ဒီးတၢ်အုးတဒုအံၤဒီး နၤန့ၣ်သ့ၣ်ညါလိာ်သးကလဲၣ်နၤ မ့ၢ်ဘၣ်တဲတတီန့ၣ် လၢညါခါန့ၣ် ဖုလဲၤအါထိးဝဲဒၣ်လၢပှၢ်တပှၢ်ပူၤန့ၣ် တၢ်အုးဖိတဒုအံၤမုာ်လၢဖုဂ့ၤမး မုာ်လၢဖုဂ့ၤမး ကိးနံၤကိးနံၤန့ၣ်နီၤ ဟးက့ၤကၠီၤန့ၢ်ဝဲဒၣ်ဖုတၢ်အီၣ်တၢ်အီတၢ်သူတၢ်သၣ်ကိးနံၤဒဲးလီၤ. လၢခံဒီးဖုဟးအါထိးဝဲဒၣ် အနံၤအသီမုၢ်နံၤမုၢ်သီဘၣ်ဘျီန့ၣ်နီၤ ဖုကဟးက့ၤန့ၣ်နီၤ အဝဲတဟးဖးလၢဖုလၢၤဘၣ်. ဟဲက့ၤပၠးဝဲဒၣ်ဖုခံလဲၤလိၤ ဟဲက့ၤပၠးဝဲဒၣ်ဖုခံလီၤဒီးတလီၤဆီဘၣ် ဖုနာ်က့ဒီးတူၢ်လိာ်ဝဲဒၣ်အီၤ ပာ်ကဲဝဲဒၣ်အီၤလၢတဝါဖၠၣ်တဂၤက့ၢ်လီၤ. တၢ်ဃိသတးန့ၣ်ဒီး ဖုယုၢ်န့ၢ်ဝဲဒၣ်အမံၤလၢတၢ်တ့ဖိမး အမံၤလၢတၢ်တ့ဖိဧါ. ဖဲန့ၣ်ခါန့ၣ်မးဒီး တၢ်အုးတဒုန့ၣ်နီၤ တဟဲလၢထိၣ်ပှၤထူအိၣ်လၢၤဘၣ်နီၤ အိၣ်ဝဲဒၣ်လၢသီခါအခီၣ်ထံးန့ၣ်နီၤ တုၤလၢပှၤမၤဘူၣ်ပှၤဘါပှၤဘါသီခါမ့ၢ်ဝံၤဘျီန့ၣ်နီၤ ဒ်သိးပှၤဟးဖံးဝဲဒၣ်ဒီးဖံသူဖံဝါသဲးအိၣ်က့ တၢ်ဆၢကတီၢ်ဖဲန့ၣ် ပှၤဟးဖံးဝဲဒၣ်ဒီးဖံသူဖံဝါဒ်သိးလၢကဟဲမၤဘူၣ်တကိးဘါတကိးက့နီၤ တုၤလၢသီခါဘါတၢ်ဝံၤဘျီဒီးလၢခံဒီတနံၤဘျီန့ၣ်နီၤ ဘၣ်ဝဲဒၣ်လၢဖံသူဒီး ဘၣ်ဝဲဒၣ်လၢဖံသူသ့ၣ်တဖၣ်န့ၣ်နီၤ ဒ်သိးဟဲဟီတရါ ဒ်သိးဟဲမၤဝဲဒၣ်အနးဒၣ်စဲးကၠးမနုၤတၢ်သ့ၣ်တဖၣ်န့ၣ် ဟဲရိးဒၣ်လၢကၠီဒီဒူၣ်ဒီထၢဘျီဒီး လၢခံဘျီဒီး ထိၣ်ပှၤထူနာ်က့နီၤ ဟံးထီၣ်ဝဲဒၣ်ဒီးစ့ လၢလံာ်ဒၢပူၤတဖျၢၣ်တဖျၢၣ်တဖျၢၣ်လၢကလဲၤမၤဘူၣ်ဝဲဒၣ်ဖံသူဖံဝါအဂီၢ်နီၤ တၢ်ဃိသတးန့ၣ်ဒီး အဝဲလဲၤထီၣ်ဝဲဒၣ်လၢ အဝဲဒၣ် တၢ်သူၣ်ထီၣ်တဖျၢၣ်ပူၤ မၤထီၣ်ဒ်သိးဖဲပှၤပာ်ဝဲဒၣ်ဖံသူဖံဝါအလီၢ်န့ၣ် လဲၤဘျီဒီးဘါလီၤဝဲဒၣ်ဖံသူဖံဝါတဖၣ်န့ၣ် တၢ်ဒ်သိးအညါပှၢ်န့ၢ်အီၤလဲၤလဲၤလီၤ တၢ်ဃိသတးန့ၣ်ဘါလီၤဝဲဒၣ် အဝဲဟ့ၣ်လီၤဝဲဒၣ်စ့မးနီၤ ဟ့ၣ်လီၤဝဲဒၣ်စ့ဖဲလံာ်ဒၢပူၤန့ၣ် တဂၤတဘိၣ်တဂၤတဘိၣ်တဂၤတဘိၣ်လီၤဒီး ဖံသူသ့ၣ်တဖၣ်န့ၣ် ထူကဖၣ်သၣ်ကမဲာ်န့ၢ်အီၤဝံၤဘျီဒီး အဝဲဘါလီၤဝဲဒၣ်ဖံသူန့ၣ်လီၤနီၤ. မၤသးဒ်သိးဖဲန့ၣ်အကျါန့ၣ်နီၤ ဖံသူတဂၤက့နီၤ လၢအညါပှၢ်လၢကတၢၢ်န့ၣ် အခိၣ်သၣ်ခံဆူၣ်ဝါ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  ဖဲထိၣ်ပှၤထူဘါလီၤအခါန့ၣ်နီၤ မၤသးဒ်သိးထိၣ်ပှၤထူဖဲတဘိန့ၣ် အဟဲလီၤစဲၤလီၤဒီး အတၢ်လီၤစဲၤလၢအကိာ်ဘိလိၤ ဖဲန့ၣ်ခါန့ၣ်ဒီး ဖံသူဖဲအသးပှၢ်ပှၢ်တဂၤန့ၣ်တဲဝဲဒၣ် ဟ့ ကဲဝဲဒၣ်ယဖိခွါလီၤမုၢ် ပှၤတဂၤအံၤ, ဟ့ၣ် ဟ့ၣ် ယဖိခွါဧၢနီၤ ထံၣ်လီၤက့ၤလၢသးလံမုၢ်နီၤ ထံၣ်လီၤက့ၤသးလၢနၤလံမုၢ်နၤ. ဖဲန့ၣ်ခါန့ၣ်ဒီး ထိၣ်ပှၤထူတဲဝဲဒၣ် ဒီးဖံ ယကဲန့ၢ်နဖိခွါအီၤ ဒီးနသ့ၣ်ညါယၤလီၤ. ဒီးယသ့ၣ်ညါဝဲ နကဲန့ၢ်ဝဲဒၣ်ဖံဖိခွါတီတီလီၤ. နကိာ်ဘိလိၤဖဲတဘိန့ၣ် ဖံကွၢ်နီၣ်ဘၣ်ဝဲ လၢညါခါနနီၢ်ဆံးခါန့ၣ် ဖံ ဟးသဒၣ်နၤခါန့ၣ် ဖံပာ်တီၢ်အံၤနၤဒီး ဖဲတဘိအံၤမၢ်နီၤ. မ့ၢ်ကဲန့ၣ်နကဲဝဲဒၣ်ယမိၢ်လီၤမုၢ်နီၤ. မ့ၢ်ကဲလၢနအိၣ်န့ၣ်ဖဲတခါအံၤ ကဘၣ်အိၣ်တဘိအံၤမ့ၢ်ဧါ. ထိၣ်ပှၤထူစံးဝဲဒၣ်. ဖဲန့ၣ်ခါန့ၣ်မးဒီး ဖံသူန့ၣ် ထုးထီၣ်နဲၣ်ပၠးဝဲဒၣ်အံၤမၢ် တဘိအိၣ်ဝဲဒၣ်လၢယအိၣ်တဘိက့နၤ. ဖဲန့ၣ်ခါန့ၣ်ဒီး ပှၤဒီဖိမိၢ်ခံဂၤန့ၣ် ထံၣ်လိာ်သးဘျီဒီး ဖီဟုလိာ်သးန့ၣ်နီၤ. ဖီဟုလိာ်သးတခီခီနီၤ မ့မ့ၢ်လၢထိၣ်ပှၤထူဒုဒီးမဲာ်ထံလီၤနၤ. ဘျီဒီးမဲာ်ထံလီၤတခီခီဒီးတဲထီၣ်ဝဲဒၣ် မိၢ်ဧၢနၤ, ဘၣ်မနုၤဃိနတဟးက့ၤလၢယအိၣ်လဲၣ်. ဒီးမိၢ်ကဟးက့ၤလၢနအိၣ်ယါ ဖိခွါဧၢ, မိၢ်ဆၢတဲာ်လီၤသးမၢ်နီၤ, နသးနံၣ်မ့ၢ်ပှဲၤထီၣ်ဝဲဒၣ်အနံၣ် 20 န့ၣ် မိၢ်ကဟးက့ၤလၢနအိၣ်. တၢ်မုၢ်ခီဒုမိၢ်လၢနနီၢ်ဆံးခါန့ၣ်နီၤ မိၢ်မ့ၢ်တဟးသဒၣ်နၤဘၣ်န့ၣ်, ဘၣ်ယိၣ်လၢနဖါတံၢ်ကၠီၤလၢၢ်သူတဂၤန့ၣ်ဒီး မ့ၢ်ထံၣ်ဘၣ်ဖုးမိၢ်လၢဟးက့ၤလၢနအိၣ်ဒီး ကမၤအၢမၤသီဘၣ်ဖုးဒီးနၤသ့ၣ်မနုၤန့ၣ်ဒီး မိၢ်ဟးက့ၤတဘူၣ်ဘၣ်မၢ်. တၢ်ဃိသတးန့ၣ်ဒီး မိၢ်ဆှၢဂၤနၤလၢ ဖုဖဲအကွၢ်ထွဲနၤတဂၤန့ၣ်အအိၣ်န့ၣ်, ဒ်သိးကမၤလိနၤတၢ်သ့တၢ်ဘၣ်သ့ၣ်မနုၤလၢလၢပှဲၤပှဲၤ, ဒ်သိးနမ့ၢ်သ့ထီၣ်တၢ်သ့တၢ်ဘၣ်တၢ်ထိတၢ်ကျီတၢ်ကနိတၢ်အ့ၣ်ကိာ်ဘိတၢ်သ့ၣ်တဖၣ်န့ၣ်မးဒီး နဒုးဒီးနဖါတံၢ်ကနၢၤအဃိသတးန့ၣ်ဒီး မိၢ်ပာ်တီၢ်ဆိနၤကဲကဲန့ၣ်မၢ်နီၤ. ဖဲဒီဖိမိၢ်ခံဂၤန့ၣ် တဲထီၣ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဘျီဒီး ဖုသီခါတပၤန့ၣ်ဟဲလီၤဒီး ဖုသီခါတဲထီၣ်ဝဲဒၣ် ကဲနီၤ ဝဲဒၣ်တဂၤမုၣ်ဧၢနီၤ, တၢ်အၢတၢ်သီသ့ၣ်တဖၣ်န့ၣ် နတလိၣ်ကိၢ်လၢၤဘၣ် နတလိၣ်ပျံၤလၢၤဘၣ်, အလဲၤပူၤဂ့ၤ အပူၤဖျဲးဂ့ၤလၢနၤလၢာ်ကၠီပျီလံနီၤ. ဖဲန့ၣ်တခါန့ၣ်မးဒီး ထိၣ်ပှၤထူအမိၢ်န့ၣ် ကွၢ်ထီၣ်ဝဲဒၣ်ဖုသီခါတပၤန့ၣ်အမဲာ်သၣ်ဘျီဒီး ကွၢ်ထံဝဲဒၣ်လီၤဒီး ဘၣ်ဝဲဒၣ်လၢ ယကၠီကၠီၤလၢၢ်သူအီၤမုၢ်နီၤ, ဒ့မုၣ်ဧၢနီၤ တဂၤမုၣ်ဧၢ, မ့ၢ်ဘၣ်တဲတတီၤန့ၣ် နကဲန့ၢ်က့ၤဒ့မုၣ်လီၤနီၤဝဲ, ကၠီနာ်ဂ့ၢ်လၢအပူၤကွံာ်န့ၣ် ကၠီသးဒိၣ်တလၢအဃိသးန့ၣ်ဒီး လၢခံကၠီတိၢ်နီၣ်ဒီးဖုယသ့ၣ်တဂၤဘျီဒီး ဖုယသ့ၣ်တဂၤန့ၣ်သိၣ်ဂ့ၤဝဲဒၣ်ကၠီဘျီဒီး ကၠီနာ်ဂ့ၢ်မၤဂ့ၤဝဲဒၣ်လၢ ဖယါတယါတပၤလီၤဒီး ကၠီကးထီၣ်ဂ့ၤတၢ်ဘီဘျီဒီး ပတုၤလၢခဲခါအံၤ ကၠီတမၤဒီးတၢ်အၢတၢ်သီနီတဘျီဘျီလၢၤဘၣ်. အဃိသတးန့ၣ်ဒီး ကၠီတဲနၤမး တၢ်အၢတၢ်ဘၣ်ယိၣ်ဘၣ်ဘှီတၢ်ကီတၢ်ခဲလၢအိၣ်လၢနၤသ့ၣ်တဖၣ်န့ၣ် နတလိၣ်ကိၢ်လၢၤဘၣ်, လဲၤပူၤဖျဲးဂ့ၤဒီးနၤလၢာ်လံနၤ. ပှၤတမံၤဂ့ၤတမံၤဂ့ၤဒီး ထံၣ်လီၤဂ့ၤသးဒီးအမိၢ်ဒီးမ့ၢ်က့ၤ, ဘျီဒီးအမိၢ်ဒီးအကၠီဒီး တၢ်အ့ၣ်လိာ်ဆိးက့ၤ တၢ်အဘၣ်ပျံၤဝဲဒၣ်အကၠီဒီးတအိၣ်လၢၤဘၣ်. တၢ်အကၠီဒီးကဲထီၣ်သီခါဒီး ဖဲန့ၣ်ထိၣ်ပှၤထူန့ၣ်သးခုဒိၣ်ထီၣ်ဒီးတစဲးဒီး ပှၤနၤသးခုယၤသးခုဒီးတကၠိဖိဘျီန့ၣ်နီၤ. ဖဲန့ၣ်ခါန့ၣ် ကသံၣ်သရၣ်ဟဲဝဲဒၣ်တဂၤလီၤနီၤ. ကသံၣ်သရၣ်ဟဲဝဲဒၣ်တဂၤန့ၣ် ပာ်ဃုာ်ဝဲဒၣ်ဒီးတၢ်အပိာ်မုၣ်လၢဒိၣ်တၢ်ဂ့ၤဂ့ၤတဂၤန့ၣ်လီၤနီၤ. ဖဲန့ၣ်ခါန့ၣ်နီၤ ကသံၣ်သရၣ်န့ၣ်ဟဲတုၤလၢဖုသီခါအိၣ်ဘျီဒီး ဘါလီၤဝဲဒၣ်ဖုသီခါဘျီဒီး တၢ်ပိာ်မုၣ်ဖဲဟဲပာ်ပၠးထွဲအခံတဂၤန့ၣ် ဘါလီၤဝဲဒၣ်ဖုသီခါက့ၤ, ဘါလီၤဖုသီခါဘျီဒီး တဲဝဲဒၣ် ကသံၣ်သရၣ်န့ၣ်တဲဝဲဒၣ် ဖုသီခါဧၢ, ကစၢ်ပျဲၢ်နၢ်ဟူဝဲဒၣ်လၢနကဟဲက့ၤအီၣ်ဖၠၣ်ဖဲဒီး တၢ်တနံၤညါန့ၣ် ကစၢ်ပျဲၢ်ဟဲဟးဝဲဒၣ်လၢနအိၣ်န့ၣ်လီၤ. ဖဲန့ၣ်ခါန့ၣ်မးဒီး ထိၣ်ပှၤထူကွၢ်ဝဲဒၣ်ကသံၣ်သရၣ်တဂၤန့ၣ် ကွၢ်ဝဲဒၣ်လၢတၢ်ပိာ်မုၣ်တဂၤန့ၣ်ဘျီဒီး ဟ့ ကသံၣ်သရၣ်ဖါတံၢ်ပဲာ်ဆၣ်နမ့ၢ်ယၤနၤန့ၣ်, ဖဲန့ၣ်ခါဒီး ဖါတံၢ်ပဲာ်ဆၣ်ကွၢ်ဃီၤတၢ်ဘျီဒီး နၤန့ၣ်ထိၣ်ပှၤထူတမ့ၢ်ယၤ, လၢပှၤယၢၤထီၣ်ထိၣ်ပှၤထူမံၤဘၣ်ဃီန့ၣ်နီၤ တၢ်ပိာ်မုၣ်လၢအပာ်ပၠးဖါတံၢ်ပဲာ်ဆၣ်တဂၤန့ၣ်ခံန့ၣ် ကွၢ်ဃီၤတၢ်လၢထိၣ်ပှၤထူအိၣ်ဘျီဒီး ကၠီထိၣ်ပှၤထူ, ဖဲန့ၣ်ခါန့ၣ်မးဒီး ထိၣ်ပှၤထူကွၢ်ဃီၤလၢတၢ်ပိာ်မုၣ်တဂၤန့ၣ်အိၣ်ဒီး ဘၣ်ဝဲဒၣ်လၢ အဝဲဒၣ်နီၣ်ဂ့ၤဂ့ၤအီၤ, နီၣ်ဂ့ၤဂ့ၤ, ကစၢ်ကစၢ်ဧၢနၤ တၢ်တနံၤညါမ့ၢ်တၢ်လီၤဆီတၢ်လံနၤ, ထံၣ်ဘၣ်က့ၤဒီးဆွေမျိုးဒီးထံၣ်ဘၣ်က့ၤယ့, ထံၣ်ဘၣ်က့ၤဒီးမိၢ်ဒီးပၢ်အီၤဒီးထံၣ်ဘၣ်က့ၤယ့, ထံၣ်ဘၣ်က့ၤဒီးဖါတံၢ်အီၤဒီးထံၣ်ဘၣ်က့ၤက့, မ့ၢ်လီၤဒီးထံၣ်ဘၣ်ဃုာ်ဒီးတရူးသရၣ်အီၤဒီးထံၣ်ဘၣ်က့ၤ, ထံၣ်ဘၣ်ဃုာ်ဒီးကစၢ်တၢ်အဲၣ်တီမုၣ်ဒီးသးခုဒိၣ်မးလံနၤ, ဖဲန့ၣ်ခါန့ၣ်မးဒီး ထိၣ်ပှၤထူတဲထီၣ်ဝဲဒၣ် ဖုသီခါဒီးအမိၢ်န့ၣ်, ကဲနၤ ဖုသီခါဧၢ, တၢ်တဂၤအံၤဒုးကဲဝဲဒၣ်ယတၢ်အဲၣ်တီမုၣ်လီၤ. မိၢ်ဧၢ, တၢ်တဂၤအံၤဒုးကဲဝဲဒၣ်ယတၢ်အဲၣ်တီမုၣ်လီၤ. ဒီးမ့ၢ်ကဲ သုဟဲဖဲဖဲအံၤဒီး တၢ်အံၤတၢ်တသ့တဘၣ်ဒီး မ့ၢ်အဘၣ်ထွဲလိာ်သးယါလဲၣ်နီၤ, တၢ်ပိၢ်ထီၣ်တၢ်လၢထံၣ်လိာ်သးမးဒီဒူၣ်ဒီထၢဒီးသးမုာ်ဒိၣ်မးလဲၣ်နၤ. ဖဲန့ၣ်ခါန့ၣ်မးဒီး အဆီၣ်မၣ်တဂၤန့ၣ်ဒီး အဒ့မုၣ်န့ၣ်ဟဲဃီၤဘျီဒီး တဲဝဲဒၣ်ထိၣ်ပှၤထူ, ထိၣ်ပှၤထူဧၢနီၤ မ့ၢ်ဘၣ်တဲတတီ ခီဖျိလၢပတၢ်ဘူၣ်တၢ်ဘါ ပတၢ်ဂ့ၤတၢ်ဝါအဃိ မၤတကးဒံးဘၣ် လၢနဃိလီၤ. ပဒီပုၢ်ဝဲၢ်ခံဂၤသ့ၣ်ဘၣ်က့ၤကဲထီၣ်ကဒါသ့ပှၤလၢအမုာ်လိာ်သး, တၢ်ဃိသတးန့ၣ်ဒီး လၢနဃိနဘျုးနဖှိၣ်ဃိဒီး ခဲခါနာ်ဂ့ၤဒီး နဲနၤအံၤနမၤဘျုးမၤဖှိၣ်ပၢၤအဃိ နမၤတၢ်ဂ့ၤအဃိဒီး နက့ၤထံၣ်ကဒါတၢ်ဂ့ၤက့နီၤ. နထံၣ်ဘၣ်ဒီးနမိၢ်အီၤဒီးနထံၣ်ဘၣ်က့, နထံၣ်ဘၣ်ဒီးနဖါတံၢ်အီၤဒီးနထံၣ်ဘၣ်က့, အံၤနထံၣ်ဘၣ်ကဒါဒီးနတၢ်အဲၣ်တီမုၣ်အီၤဒီးနတၢ်ထံၣ်ဘၣ်က့နၤ. တမံၤဂ့ၤတမံၤဂ့ၤဒုး သူၣ်မုာ်သးမုာ်စၢၤနၤဖးဒိၣ်က့လီၤနၤ. ဖဲန့ၣ်ခါန့ၣ်မးဒီး တၢ်ပိာ်မုၣ်တဂၤန့ၣ်တဲထီၣ်ဝဲဒၣ် ကဲကၠီ, ခဲခါအံၤဒီး ကၠီထိၣ်ပှၤထူသ့ၣ်မနုၤဟီဒီး ထံၣ်ဘၣ်က့ၤဒီးအဆွေမျိုးဒီး တၢ်အဲၣ်တီမုၣ်မနုၤဒီး သူၣ်ခုသးခုမုာ်သူၣ်မုာ်သးဒိၣ်မးက့လီၤ. ဝဲဒၣ်နာ်ဂ့ၤဒီး ကဲ ပဒီပုၢ်ဝဲၢ်ခံဂၤ ပအိၣ်ဘၣ်ဃူဃူဖိးဖိးလံအဃိသတးန့ၣ်ဒီး ပကက့ၤလၢပတၢ်လီၢ်တၢ်ကျဲလၢပအိၣ်ပဆိးအလီၢ်လီၤယၤနၤ. ဖဲန့ၣ်ခါန့ၣ်မးဒီး ဒ့ၣ်ဖံးနၢ် နအ့ၣ်ယွၤလံနီၤ, ဒ့ၣ်ဖံးနၢ်ယမၤသီၣ်ထီၣ်နၤဒ့ၣ်ခံ, နကက့ၤတဒၣ်ယၤ ဒီပှၢ်တၢၢ်လၢဟါ. ဖဲန့ၣ်ခါန့ၣ်မးဒီး တၢ်ပိာ်မုၣ်တဂၤန့ၣ်တဲဝဲ, ဒီးယဘၣ်က့ၤတဒၣ်နၤဝဲ, ယမ့ၢ်တက့ၤဘၣ်သ့ဝဲလဲၣ်, ဒီး နတသ့ၣ်ညါနီတစဲးအီၤ ယသးအိၣ်နညါဖးဒိၣ်ညါ, နကက့ၤတဒၣ်ယၤ နသးတအိၣ်ညီလၢ်. ဖဲန့ၣ်ခါန့ၣ် တၢ်ပိာ်မုၣ်တဂၤန့ၣ်တဲဝဲဒၣ်, ယတဲလၢယကက့ၤတဒၣ်နၤလီၤ, တၢ်မ့ၢ်ယကက့ၤလၢမတဂၤမတဂၤ ယတဲတဲနၤဒ်, ဟ့, မ့ၢ်ကဲနကက့ၤလၢမတဂၤလီၤ, ဒီးယကက့ၤဒီးယကၠီယၤ, မ့ၢ်ကဲမ့မ့ၢ်လၢယၤမး, ဒီးနၤသ့ၣ်ဒီး နတဲအီၤဒ်နအဲၣ်ယၤဒီး နကဘၣ်ပျးယခံလီၤတမ့ၢ်အီၤ, ဟ့, မ့ၢ်ကဲယမ့ၢ်ပျးနခံဒ်နဘၣ်အဲၣ်ယၤလီၤသု နမ့ၢ်တသ့ၣ်ညါဘၣ်ဆိ ယတဲပျးနၤတကဲဘၣ်. ဖဲန့ၣ်ခါဒီး တၢ်ပိာ်မုၣ်တဂၤန့ၣ် စံၣ်လီၤလၢတၢ်မဲာ်ညါဘျီ လဲၤစံၣ်လီၤလၢညါဘျီဒီး တၢ်ပိာ်မုၣ်တဂၤန့ၣ် အကၠီန့ၣ်တဲထီၣ်ဝဲဒၣ် ဒ့ၣ်ဖံးနၢ်န့ၣ်, ဒ့ၣ်ဖံးနၢ်, နဖးနၤသံညါ, ယဒ့မုၣ်မ့ၢ်တအဲၣ်နၤဘၣ် အကတဲနၤကဲကဲဝဲလဲၣ်, မ့ၢ်အီၤကၠီ, ကဲ ထိၣ်ပှၤထူ မ့ၢ်ဒ်န့ၣ် ယကလဲၤလူၤပိာ်ကၠိယတၢ်အဲၣ်တီမုၣ်ယဲလီၤနီၤ, အါ လဲၤဟီလဲၤဟီတကိးခွါ, ပှၤနၤနာ်ဂ့ၤ ကနၤအံၤလီၤနၤတဘျီညါ ဖဲန့ၣ်ခါန့ၣ်မးဒီး ပကတဲမးဒ်လဲၣ်, ထိၣ်ပှၤထူအီၤဒီး အဲၣ်ဘၣ်က့ၤဒီး အတၢ်အဲၣ်တီမုၣ် တိၢ်လီၤက့ၤသးဒီး အတၢ်အဲၣ်တီမုၣ်, မ့မ့ၢ်လၢ အဝဲဒၣ်ဒ့ၣ်ဖံးနၢ်အီၤဒီး အဲၣ်ဘၣ်က့ၤဝဲဒၣ်ဒီးတၢ်အပိာ်မုၣ်လၢ ဒိၣ်တၢ်ဂ့ၤဂ့ၤတဂၤန့ၣ်ဘျီဒီး ပကတဲမးလဲၤစးထီၣ်ဖဲန့ၣ်ဘျီန့ၣ်နီၤ, အဝဲသ့ၣ်သ့ၣ်တဖၣ်န့ၣ်ဒီး တၢ်အဲၣ်တၢ်ကွံအီၤဒီး လၢပှဲၤဝဲဒၣ်ဒီးတၢ်အဲၣ်တၢ်ကွံနီၤ, တၢ်ကီတၢ်ခဲတၢ်အ့ၣ်လိာ်ဆိးက့လိာ်သးဒီး တအိၣ်လၢၤဘၣ်ဘျီဒီး စးထီၣ်ဖဲန့ၣ်ဘျီန့ၣ်နီၤ, အဝဲသ့ၣ်တပှဲၤန့ၣ် ဖဲတဝီတဖျၢၣ်န့ၣ်ပူၤန့ၣ်နီၤ, အိၣ်မုာ်ဆိးပၢၤဘျီဒီး ကတၢၢ်ဝဲဒၣ်ဖဲဘၣ်အံၤန့ၣ်လီၤနီၤ. ကဲနီၤ, အဝဲအံၤမ့ၢ်ဝဲဒၣ်ထိၣ်ပှၤထူဒီးဖါတံၢ်ကၠီၤလၢၢ်သူပူ အကူးသၢ အလီၢ်ခံကတၢၢ်တကူးန့ၣ်လီၤနီၤ. ယဆၢမုၢ်လၢ်လၢသုကနၣ်ကမုာ်က့နၤ, ပှၢ်တမံၤတမံၤဒီး ယကလုၢ်ဘ့ၣ်ဘၣ်ယဲအံၤ ယတဲတၢ်တအါတိၢ်တအါယၤက့ဘၣ်နီၤ, အဃိသတးန့ၣ်ဒီး အဲၣ်ဒိးဆၢဂ့ၤဆၢဝါသုကိးဂၤဒဲး စးထီၣ်လၢသုကနၣ်လၢအကူးတၢတုၤလၢအလီၢ်ခံကတၢၢ်တကူးအံၤန့ၣ်နီၤ, စံးဘျုးစံးဖှိၣ်သုကိးဂၤဒဲးလီၤ. ဒ်သိးယတဲတ့ၢ်သုလၢညါအသိးန့ၣ်နီၤ, ကဲ ကိးဂၤဒဲးအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ ပူၤဒုၣ်ပူၤဒါနီၤ, ယွၤဆိၣ်ဂ့ၤသီခါမၤစၢၤ တၢ်ဘျုးဖးဒိၣ်.